နံၤဟါလၢအဂ့ၤ ဒီပုၢ်ဝဲၢ် ဒ့မုၣ်ဒုးခွါနီၢ်ကၠီသ့ၣ်တဖၣ်ကိးဒံနီၢ်ဂၤဒဲးနီၤ, ပှၤပှၤတၢ်တနံၤညါအံၤဒုး စီၤဟ့ၣ် Karen Story ဟဲက့ၤလီၤကဒါဒီးလံနီၤ. ဒီးတချုးလၢယလဲၤလၢတၢ်လၢပျၢၤတဖၣ်န့ၣ် ယအဲၣ်ဒိးဟ့ၣ်ဝဲဒၣ်တၢ်ဂီၤ credit ဆူယ brother TLY Karen Story နီၤ. ပတတဲထီတဲယုာ်လၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. ဒီးတၢ်လၢပျၢၤတယုၢ်န့ၣ် အခိၣ်တီဝဲဒၣ်လၢဖးယီၢ်ဆၢၣ်နီၤ, ဖးယီၢ်ဆၢၣ် ဒီးဘီၣ်သိၣ်ဝံနါ ဘျါပှၢ်ကစၢ်ဝံနါနီၤ. ဒီးပတတဲထီတဲယုာ်လၢၤဘၣ်, ပကလဲၤဝဲဒၣ်လၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤတဘျီ, တၢ်တဲဝဲဒၣ်လၢသဝီဖးဒိၣ်တဖျၢၣ်အပူၤန့ၣ်န့ၣ်, ပှၤကညီသ့ၣ်တဖၣ်န့ၣ် ဒုးအိၣ်ဝဲဒၣ်ဒီဒူၣ်ဒီထၢ တၢ်တဲဝဲန့ၣ်, ဒီးစးထီၣ်လၢဂီၤခီမုၢ်ဝါထီၣ်သံၣ်မုၢ်ဝါသံၣ်သူထီၣ်ဒီးတုၤလၢမုၢ်လီၤနုာ်တၢ်ခံးတစုန့ၣ်, ပှၤဟဲနုာ်လီၤ ပှၤဟးထီၣ် ပှၤဟဲပှ့ၤအီၣ်တၢ် ပှၤလဲၤဆါတၢ် ပှၤမလဲမၤလဲမၤကၤတၢ်တဲဝဲ, ပှၤဒီဒူၣ်ဒီထၢ တၢ်တဲဝဲတနံၤဘၣ်တနံၤန့ၣ် ပှၤဟဲနုာ်အါအါဒီး ပှၤဟးထီၣ်သ့ၣ်တဖၣ်န့ၣ် အါအါတဲဝဲ ပှၤဟဲနုာ်လီၤဟးထီၣ်နုာ်လီၤဟးထီၣ်န့ၣ် ဒီနံၤဒီနၤန့ၣ်, ဒီးသဝီတဖျၢၣ်န့ၣ်အပူၤဒ်န့ၣ် ပှၤတၢ်ဆါတၢ်ပှ့ၤသ့ၣ်တဖၣ်န့ၣ် ဒုးအိၣ်ဝဲဒၣ်ကလုာ်ကလုာ်စ့ၢ်ကီးလီၤ တၢ်တဲဝဲ ဒီးဖဲန့ၣ်န့ၣ် တၢ်တဲဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ်န့ၣ် ပှၤအိၣ်ဝဲဒၣ်တဂၤ, ဒီးတၢ်တဂၤန့ၣ်ဒုးတမ့ၢ်ကီးလၢအိၣ်ဒီးကျိၣ်ဒီးစ့, ဒီးစ့အကျိၣ်အဒုးတအိၣ်ဘၣ်, ပှၤနတချုးကီးလီၤနၤ, ပှၤဘၣ်တၢ်ယုၢ်န့ၢ်အမံၤလၢဖးယီၢ်ဆၢၣ် တဲဝဲ ဖးယီၢ်ဆၢၣ် ဖးယီၢ်ဆၢၣ်, အဝဲဒၣ်န့ၣ်ဒုး တနံၤဘၣ်တနံၤ တသီဘၣ်တသီန့ၣ် မၤလဲမၤကၤအီၣ်တၢ်မနုၤလဲၣ် တၢ်တဲဝဲဒၣ်န့ၣ် အဝဲဒၣ်န့ၣ်န့ၣ် တနံၤဘၣ်တနံၤ တသီဘၣ်တသီန့ၣ် ဖဲဝဲဒၣ်လၢအဝဲဖိသၣ်ဆၢကတီၢ်ခါန့ၣ်န့ၣ် ဖးယီၢ်ဆၢၣ်န့ၣ် ဟးခူၣ်ဆါဝဲဒၣ်တကံၤလီၤ တၢ်တဲဝဲဒၣ်အဝဲဒၣ်န့ၣ်န့ၣ် ဟးခူၣ်ဝဲဒၣ်တကံၤ တနံၤဘၣ်တနံၤ တသီဘၣ်တသီန့ၣ် တၢ်တဲဝဲဒၣ်အဝဲဟးခူၣ်အီၤတကံၤန့ၣ်, ပှၤခူၣ်န့ၢ်ကီးတနံၤ တကံၤန့ၣ် တနံၤမ့ၢ်န့ၢ်ကီးတၢ်နုၢ်ထံဒီးလွံၢ်ဘ့ၣ်ယဲၢ်ဘ့ၣ်န့ၣ် ဟဲက့ၤဆါအီၣ်ဝဲဒီးန့ၣ် ကီးဝဲဒၣ်လၢ ခီလဲကီးဒီးဟုဘုဘ့ၣ်ဟုသးဒီးန့ၣ် ကီးဝဲဒၣ်န့ၣ်, ဒီးတၢ်တဲလၢဖးယီၢ်ဆၢၣ်န့ၣ်န့ၣ် အမိၢ်တအိၣ်ဘၣ်, အိၣ်ဝဲဒၣ်ဒီးအပၢ်တဂၤလီၤ. အပၢ်တဂၤနာ်က့န့ၣ် ပှၤကၢၣ်သံကျူသံန့ၣ် မ့မ့ၢ်တၢ်တဲဝဲဒၣ်လၢဖးယီၢ်ဆၢၣ်အပၢ်တဂၤန့ၣ်ဒုး ကၢၣ်ဒၣ်ဒုးန့ၣ် အထံလီၤကၠီညီတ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 ီန့ၣ် လီၤကၠီညီလၢ လီၤကၠီညီလၢ မူခိၣ်ထံလီၤကၠီဘၣ်လၢပှၤဟံၣ်ပူၤ ပှၤဟံၣ်ခိၣ်ဖျိန့ၣ် တဲဝဲ ပှၤဖးယီၢ်ဆၢၣ်အပၢ်န့ၣ် ဒုးကၢၣ်တပှၢ်တၢၢ်န့ၣ် တၢ်တဲဝဲဒၣ်အ့ၣ်ဆါန့ၣ် ပှၤလဲၤအ့ၣ်ဆါတမုာ်ဘၣ် အ့ၣ်ဆါလီၤလၢဒၢးပူၤလီၤန့ၣ် ပှၤတမီၣ်န့ၣ်ညါ ပှၤကၢၣ်တပှၢ်တၢၢ်ဒုး ဘၣ်ဆၣ်သနာ်က့န့ၣ် တၢ်တဲလၢဖးယီၢ်ဆၢၣ်န့ၣ် ပှၤမ့ၢ်ပှၤတဂၤလၢဖိသၣ်လၢဒိၣ်ထီၣ်န့ၣ် မ့ၢ်ပှၤတဂၤလၢ ဒ်သိးအိၣ်ဒီးတၢ်သူၣ်ဆးသးဆး အိၣ်ဒီးတၢ်ဒိသူၣ်ဒိသးလၢမိၢ်အပၢ်အဂီၢ်ဒီး အဝဲဒၣ်န့ၣ်တူၢ်ဆါသး တၢ်တဲဝဲ သဝီတဖျၢၣ်န့ၣ်ဒုး ပှၤတၢ်တဲဝဲလၢတနံၤဘၣ်တနံၤန့ၣ် ပှၤဟဲပှ့ၤအီၣ်တၢ်သ့ၣ်တဖၣ်န့ၣ် အါအါဒီး ပှၤဟဲတီဆါတၢ်သ့ၣ်တဖၣ်န့ၣ် အါအါစ့ၢ်ကီးလီၤ. ပှၤပီၣ်လီၤဆါဝဲဒၣ်ကျီညၣ် ပနၢ်ညၣ် မဲာ်တဲးလဲးညၣ် ဘီၣ်သိၣ်ညၣ် ကဆီညၣ် ကဆီမံၤညၣ် မ့ၢ်မတၤဒုညၣ် တၤဟိညၣ် တၤဃီညၣ်သ့ၣ်တဖၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢ တဲဝဲ ဘျီန့ၣ်န့ၣ် တၢ်လၢဖးယီၢ်ဆၢၣ်တဂၤန့ၣ် မလုၢ်အီၣ်ဒၣ်သးသမူတနံၤဂီၢ်တနံၤဂီၢ်လၢ ဟးခူၣ်အီၣ်တကံၤ တၢ်တဲဝဲ ဘၣ်ဝဲလၢတၢ်စူၤလီၤသီအဆၢကတီၢ်န့ၣ်န့ၣ် တကံၤဘီသ့ၣ်တဖၣ်န့ၣ် တကံၤဖိတရ့သ့ၣ်တဖၣ်န့ၣ် က့ၤလီၤဝဲဒၣ်အါဒိၣ်မး တၢ်တဲဝဲ ဘျီဒီးဖးယီၢ်ဆၢၣ်န့ၣ် ဟးခူၣ်ဝဲဒၣ်တကံၤဘီတနံၤဘၣ်တနံၤ တနံၤဘၣ်တနံၤ တနံၤဘၣ်တနံၤ အဝဲခီ ပှၤမုၢ်ခီလဲအီၣ်ဒီးဘုသးဘုဘ့ၣ်ဒီး ပှၤမုၢ်ခီလဲဒ်သိး တကံၤဘီတဘ့ၣ်န့ၣ် ဘုသးလွံၢ်ဘ့ၣ်ဧါ ယဲၢ်ဘ့ၣ်ဧါန့ၣ် အဝဲခီလဲဝဲန့ၣ် တနံၤဘၣ်တနံၤ တနံၤဘၣ်တနံၤလီၤန့ၣ် တၢ်တဲလၢဖးယီၢ်ဆၢၣ်န့ၣ် ဟဲက့ၤကွၢ်လၢအဟံၣ်ပူၤန့ၣ် ပှၤ ဟုသးဒုးထီၣ်ပူၣ်ထီၣ်ဒုး အိၣ်ညါနွံထၢၣ်ဃိးထၢၣ်အထၢၣ်တဆံခံဆံလံ တဘျီညါဒုး ပှၤတၢ်စူၤခါဂီၢ်ဒုးတလိၣ်မၤတၢ်နီတမံၤလၢၤဘၣ်ဒုး အီၣ်ဒီးပၢ်ခံဂၤဒုးအီၣ်သ့လံ ဆ့ၣ်လီၤဒွးလီၤအသးန့ၣ် ဒီးဖဲန့ၣ်န့ၣ် တၢ်တဲလၢဖးယီၢ်ဆၢၣ်န့ၣ်ဒုး တဒိၣ်ဘၣ် ဒိၣ်ဒိၣ်ထီၣ်ကိးဝဲဒၣ်ဖဲနွံနံၣ်ဃိးနံၣ်ဆၢကတီၢ်န့ၣ် ဃိးနံၣ်ခွံနံၣ်ဖဲဒၣ်ဖဲ ပှၤတဲလဲၣ် သ့ၣ်ညါထီၣ်တၢ်လံ ဆၢကတီၢ်န့ၣ်န့ၣ် ဒီးဝဲဒၣ်န့ၣ်ဘၣ်တနံၤ တနံၤဘၣ်တနံၤန့ၣ် ပှၤလၢတၢ်ကပၤန့ၣ် ပှၤသဝီဖိဖဲန့ၣ်တဂၤက့နၤ ပှၤသဝီဖိဖါတံၢ်အိၣ်ဖဲန့ၣ်တဂၤအံၤနၤ တၢ်ကွၢ်ဝဲဒၣ်ဖးယီၢ်ဆၢၣ်န့ၣ် သးကညီၤဘၣ်ဝဲက့နၤ လၢအပၢ်တဂၤန့ၣ် ပှၤတသးကညီၤဘၣ်ဝဲလၢၤဝဲဒၣ်လၢအပၢ်တဂၤန့ၣ် အပၢ်တဂၤန့ၣ်ဒုး ပှၤတသးသူၣ်ကညီၤသးကညီၤဝဲနီတစဲးဘၣ်နၤ ပှၤမ့ၢ်ထံၣ်လီၤန့ၣ် ပှၤတၢ်အၢထီၣ်ဘၣ်သးဒ်သိးလၢပှၤအဲၣ်ဒိး ပှၤမၤဒၢၣ်အီၤဒၣ်ရဲၣ်ကိးဂၤဒဲးလီၤနၤ တၢ်ကၢၣ်သံၣ်န့ၣ် လဲၤဒၢၣ်ထံမး လဲၤဒၢၣ်ထံတမုာ်ဘၣ်န့ၣ် ပှၤဖီမ့ၤဒ်န့ၣ်တဲလၢၤတဂ့ၤ ပှၤကၢၣ်တပှၢ်တၢၢ်န့ၣ် အထံထီၣ်ဒီးဝဲဒၣ် မ့မ့ၢ်လၢ ဖးယီၢ်ဆၢၣ်အပၢ်တဂၤန့ၣ်န့ၣ် ဖဲမ့ၢ်န့ၣ် တၢ်တဲဝဲဒၣ်လၢဖးယီၣ်ဆၢအပၢ်တၢ်န့ၣ် မ့ၢ်အဲၣ်ဒိးအီၣ်ဒၣ်န့ၣ် ကိးကိးပသူဝဲဒၣ်အဖိခွါန့ၣ် တၢ်တဲဝဲဖးယီၣ်ဆၢန့ၣ် လဲၤတယူၤဖံဘၣ်န့ၣ် လဲၤသံန့ၣ် လဲၤဘီက့ၤမုၢ်ဂ့ၤဖဲလဲၣ်နၤ, ဟဲက့ၤနပၢ်သးဝံၣ်သးလၢမ့ၤလံ အဲၣ်ဒိးအီၣ်မ့ၤ အဲၣ်ဒိးအီထံလံ, ဟဲက့ၤဖီန့ၢ်နပၢ်မ့ၤ တဲဝဲ, ဝံၤဒီး ပှၤသဝီဖိဒီသဝီန့ၣ် ကနၣ်လီၤထံဃီန့ၣ်န့ၣ် ပှၤကၠီ ပှၤသးပှံၢ်ထီၣ်ဝဲဒၣ် ဖးယီၣ်ဆၢအပၢ်ဒၣ်ရဲနၤ, ဖးယီၣ်ဆၢဒၣ်ဒုးတူၢ်တန့ၢ် ကိးတကဲလၢၤဘၣ်လီၤဒီး ဘၣ်က့ၤဒီးလၢအဟံၣ်န့ၣ် က့ၤဖီထီၣ်န့ၢ်အပၢ်မ့ၤ လဲၤဒၢထီၣ်ထံ လဲၤဒၢထီၣ်နိတၢ်တဲဝဲ, ပှၤတနံၤဘၣ်တနံၤ တသီဘၣ်တသီန့ၣ် ပှၤသဝီဖိသ့ၣ်တဖၣ်န့ၣ် ဒုးဒွဲၣ်ဝဲဒၣ်ဖးယီၣ်ဆၢအံၤလီၤ ယံာ်ယံာ်ထီၣ်ဘျီန့ၣ် ပှၤတဲဒၣ်ဖးယီၣ်ဆၢဧၢ, က့ၤလၢနဟံၣ်လီၤတဂ့ၤ, နပၢ်တၢ်န့ၣ် နမ့ၢ်တက့ၤဘၣ် နမ့ၢ်တက့ၤလၢနဟံၣ်ဘၣ်န့ၣ် နပၢ်န့ၣ် မ့ၢ်တအီၣ်ဘၣ်မ့ၤအီၣ်ဘၣ်ထံဘၣ်ယံာ်န့ၣ် တၢ်ဖီမ့ၤလီၤနၤ, အဟီကန့ၣ် ဟီအယံာ်ထီၣ်ယံာ်ထီၣ်လီၤ ဖါတံၢ်ဖဲဒၢးကပၤဟီၣ်တဂၤအံၤနၤ, တၢ်ဟ့ၣ်ကူၣ်ဝဲဒၣ်ဖးယီၣ်ဆၢဘျီန့ၣ်, ပှၤဖးယီၣ်ဆၢနာ်က့ၤဒုး ကနၣ်ဝဲဒၣ်ဖါတံၢ်တဂၤန့ၣ်ကလုၢ်လံနၤ, တၢ်တဘျီညါဒုး ယံာ်ထီၣ်ယံာ်ထီၣ်န့ၣ် တၢ်တဲဝဲဒၣ်လၢ ဖးယီၣ်ဆၢအပၢ်တဂၤန့ၣ်ဒုး ကယုၢ်နာ်က့ၤဒုး တၢ်ကိးပသူအဖိခွါ စးထီၣ်လၢဂီၤခီဒီးတုၤလၢမုၢ်ဟါလီၤခီန့ၣ် ကိးညါဒီနံၤန့ၣ် တၢ်တနံၤန့ၣ်ဒုး တုၤလၢကလုၢ်ဘ့ၣ်န့ၣ် တအဲၣ်ဒိးအီၣ် ပှၤအဲၣ်ဒိးအီၣ်မ့ၤနာ်က့ၤသ့ၣ်မၤတဘၣ်လၢၤဘၣ် တဘျီညါဒုး ပှၤ ဖးယီၣ်ဆၢအပၢ်တဂၤန့ၣ်ဒုး ဂဲၤဆၢထၢၣ်ဖီ ဂဲၤဆၢထၢၣ်ဆ့ၣ်နီၤလီၤဒီး ဖီမ့ၤယ့လီၤတၢ်တဘျီန့ၣ် တၢ်တဲဝဲ ဖီမ့ၤဖီထံလီၤန့ၣ် ပှၤတၢ်အီၣ်မ့ၤဝံၤန့ၣ်န့ၣ် တၢ်က့ၤမံနီၤဒီးလီၤတူၢ်လီၤနၤ, တဂဲၤဆၢထၢၣ်တဟးနီတလိၣ်ဘၣ်, ပှၤတၢ်အ့ၣ်ဆါလီၤနၤ အ့ၣ်ဆါလီၤလၢဒၢးပူၤလီၤတၢ်တဂၤန့ၣ်ဒုး, ဖးယီၣ်ဆၢအပၢ်န့ၣ်, ပှၤသဝီဖိနာ်က့ၤယံာ်ထီၣ်ယံာ်ထီၣ်လီၤ ပှၤဖးယီၣ်ဆၢနာ်က့ၤဖိ ဒိၣ်ထီၣ်ရုၢ်ရုၢ်လီၤဒီး ဒ်သိးသ့ၣ်ညါကီးတၢ်မ့ၢ်ကိၢ်တၢ်မ့ၢ်ဆှးအံၤနၤ တဘျီညါဒုးဒီး ဒီးဖးယီၣ်ဆၢအပၢ်တဂၤန့ၣ်ဒုး ကသံနာ်က့ၤသ့ၣ်န့ၣ် တၢ်တဲဝဲဒၣ်လၢပှၤတဂၤဒုး ပှၤနၤ ဘၣ်တနံၤန့ၣ် တၢ်ကိးဃီၤဝဲဒၣ်အဖိခွါတဲဝဲ ဖးယီၣ်ဆၢအပၢ်န့ၣ်, တၢ်ကိးဃီၤဝဲဒၣ်ဖးယီၣ်ဆၢန့ၣ် ဖးယီၣ်ဆၢဧၢ ဟဲက့ၤလၢပၢ်အိၣ်တဘျီ, ပၢ်ဒုးပှၤတၢ်တနံၤညါဒုး ပှၤပၢ်တူၢ်ဘၣ်တၢ်တမုာ်နီတစဲးဘၣ်နၤ လီၤဂာ်ဒ်သိးလၢ ပၢ်ဒုး ကသါတန့ၢ်လၢၤဒိၣ်ဒိၣ်ဘၣ်နၤ, ပှၤ အီၣ်ဒီးမံအီၣ်ဒီးမံယါယံာ်ယံာ်လီၤဒုး ကသါတန့ၢ်လၢၤဘၣ်နၤ ပၢ်ဒုး, နာ်က့ၤန့ၣ် ဟဲက့ၤဃီၤလၢပၢ်အိၣ်တစဲး ပၢ်ကဟ့ၣ်နၤတၢ်တမံၤနၤ, ဘျီန့ၣ် ဖးယီၣ်ဆၢန့ၣ်က့ၤဃီၤလၢအပၢ်အိၣ်လီၤန့ၣ် အပၢ်တၢ်ဟ့ၣ်လီၤဖဲတဘိတၢ်တဲဝဲ, ပှၤဖဲတဘိန့ၣ်ဒုး တမ့ၢ်ကီးလၢအဒိၣ်ပသ့ဘၣ် တၢ်တဲဝဲ, ဖဲတဘိန့ၣ်ဒုး နကွၢ်ဒီးလီၤဂာ်လၢဝဲဒၣ်လၢတၢ်ဆူၣ်အံၤနၤ, နကွၢ်ဝဲဒၣ်ထံထံဒီးလီၤဂာ်ဒီးလၢ တၢ်မၤလံကံတၢ်ဒ်သိးပှၤထံဝဲလၢတၢ်ဆူၣ်တခါအံၤနၤ ဒီးနကွၢ်က့ၤထံထံန့ၣ် အိၣ်ဒီးအသၣ်တဖျၢၣ်တၢ်တဲဝဲ, အသၣ်တဖျၢၣ်န့ၣ်ဒုးလီၤဂာ်ဒီးလၢတၢ်မဲယ့ၤ တမ့ၢ်တၢ်မဲယ့ၤဘၣ်, နကွၢ်က့ၤနဃၣ်ဒီးတၢ်အမဲတသၣ်ဒီး အသၣ်ဖိတဖျၢၣ်န့ၣ်, တဲဝဲဖဲသၣ်တဖျၢၣ်န့ၣ် နမ့ၢ်ဃၣ်ဒီးလၢဝဲပၢ်န့ၣ် နကွၢ်ဒီးအဖျါဒီးကံၣ်ကွ့ကံၣ်ကွ့လီၤဂာ်ဒီးလၢ တၢ်ဘီၣ်သိၣ်ဘ့ၣ်ဘီၣ်သိၣ်က့ၤဘီၣ်သိၣ်ဘ့ၣ်တၢ်တဲဝဲ, နဃၣ်ကဒါလၢ အဝဲတခီန့ၣ် လီၤဂာ်ဒီးလၢတၢ်မဲ ကၠူဖးထီဖိတဘ့ၣ်တဲဝဲ, နာ်က့ၤ တၢ်တဲဝဲလၢဖဲသၣ်တဖျၢၣ်န့ၣ် တဒိၣ်ဘၣ်တဲဝဲ ကန့ၢ်သိးဝဲဒၣ်စုမုၢ်ခီၣ်မုၢ်န့ၣ်, နာ်က့ၤန့ၣ် တၢ်တဲဝဲလၢဖဲသၣ်တဖျၢၣ်န့ၣ်န့ၣ်, ပှၤ နကွၢ်တကပၤဒုးအိၣ်တမျိုး, နကွၢ်လၢန့ၣ်တကပၤအိၣ်တမျိုး, နကွၢ်လၢန့ၣ်တကပၤအိၣ်တမျိုးလီၤ. ဘျီန့ၣ် တၢ်တဲဝဲလၢဖးယီၣ်ဆၢအပၢ်န့ၣ် တၢ်ဟ့ၣ်လီၤဝဲဒၣ်လၢအဖိခွါအိၣ်ဘျီန့ၣ်, တၢ်တဲထွဲအဖိခွါဒ်အံၤ, ဖိခွါဧၢ, ဆ့ၣ်နီၤ, ဆ့ၣ်နီၤလၢနပၢ်ခီၣ်ထံး နပၢ်ကဆိၣ်ဂ့ၤဆိၣ်ဝါကီးနၤတစဲး, ဒီးနပၢ်ဒီး စးထီၣ်ညီလၢနအိၣ်ဖျဲၣ်လီၤ နဒိၣ်ထီၣ်တဆီတဆီတုၤလၢနဟးနဝံထံတၢန့ၢ်န့ၣ်, နဝံအီၣ်ညီထံ, ဒီးနပၢ်ဒီးနလုၢ်အီၣ်ညီနပၢ်တုၤညါလၢ နအိၣ်ညါ 7 နံၣ် 8 နံၣ် 9 နံၣ် နံၣ် 10 ယါဘျီဒီး, ပှၤပၢ်နာ်က့ၤဒုးအီၣ်ဘၣ်နဘျုးနဖှိၣ်တဆံးကီးဘၣ်နၤ, တၢ်ဘျုးတၢ်ဖှိၣ်လီၤနၤ, ပှၤနၤအံၤဒုးနမ့ၢ်ပှၤတဂၤလၢအသူၣ်ဂ့ၤသးဝါ မ့ၢ်ပှၤတဂၤလၢအသူၣ်ဆးသးဆးလီၤ. ပၢ်နာ်က့ၤဆၢမုၢ်လၢ်နၤလၢနမ့ၢ်ဒိၣ်ထီၣ်ခါဆူညါဘျီန့ၣ် နကမ့ၢ်ဝဲဒၣ်ပှၤတဂၤလၢ မၤအီၣ်မၤအီ ကဲဒိၣ်ကဲထီ အိၣ်ဒီးပျဲၢ်အိၣ်ဒီးဘီ, ဖဲလီၤဒီးပှၤနၤအဖိခွါန့ၣ် တဲကွၢ်ထီၣ်အပၢ်မဲာ်န့ၣ် တဲဝဲတၢ်ဘျုးတၢ်ဖှိၣ်လီၤ ပၢ်ဧၢ တၢ်ဘျုးတၢ်ဖှိၣ်လၢနဆိၣ်ဂ့ၤဆိၣ်ဝါယၤလီၤ. ဖဲလီၤဒီးတၢ်တဲလၢဖးယီၣ်ဆၢန့ၣ် အပၢ်တဲအီၤယါန့ၣ်ဝံၤလီၤန့ၣ် အပၢ်ဟ့ၣ်လီၤဖဲ အပၢ်ဒုးလ့ထီၣ်ဝဲဒၣ်လၢအကိာ်ဘိလိၤဒီး အပၢ်တဲထွဲအီၤဒ်အံၤ, ဖိခွါဧၢ, ဖဲတဘိန့ၣ် တဘၣ်ဘ့ၣ်လီၤလၢနကိာ်ဘိလိၤနီတဘျီတဂ့ၤ. နလုၢ်ထံမ့ၢ်ဂ့ၤ, နဟးတလိၣ်ဂ့ၤတလိၣ်ဂ့ၤမ့ၢ်ဂ့ၤ, နဝၢ်ဝဲဒၣ် တၢ်ပဲဘိခါလါမ့ၢ်ဂ့ၤ, မတၤဒုခါလါမ့ၢ်ဂ့ၤန့ၣ် နကလဲၤဖဲလဲၣ်ဖဲလဲၣ်န့ၣ် ဘ့ၣ်လီၤနီတဘျီတဂ့ၤ. လ့အီၤလၢနကိာ်ဘိလိၤဒီးတုၤလၢနသးပှၢ်နသံန့ၣ် တဘၣ်ဟ့ၣ်လီၤပှၤညီဆူပှၤညီနီတဂၤတဂ့ၤ. လ့ဝဲဒၣ်နၤတဂၤလီၤ တဲဝဲ. ဖဲလီၤဒီးအပၢ်တဲဒၣ်ဒီးအပၢ်ဟ့ၣ်လီၤဖဲတဘိန့ၣ်ဝံၤဒီး တၢ်တဲဝဲလၢ ဖးယီၣ်ဆၢအပၢ်န့ၣ် တၢ်က့ၤဃီၤ တၢ်က့ၤဃီၤလၢသၣ်လၣ်ပူၤတစဲးဒီး တၢ်ဆ့ၣ်နီၤဒီးတၢ်လီၤအီၣ်ကြၢးမဲာ်ဖဲန့ၣ်န့ၣ် တၢ်သံကွံာ်ဝဲဒၣ်ဖဲန့ၣ်န့ၣ် ပှၢ်ဖဲန့ၣ်လီၤန့ၣ် ဖးယီၣ်ဆၢဟီၣ်လံနၤဧၢ တၢ်တဲဝဲ. ဖးယီၤဆၢဟီၣ်လံနၤ, တုၤလၢဖးယီၤဆၢဟီၣ်သီၣ်ထီၣ်ဘျီန့ၣ် တၢ်တဲဝဲသဝီဖိလၢတၢ်ကပီၤကပၤရၢၣ်နာ်က့ဟဲစံၣ်လံနၤ, ဟံၣ်ကပီၤကပၤရၢၣ်န့ၣ် ဟဲစံၣ်လီၤဒီး တၢ်တဲဝဲဒၣ် ဒီးဖိဒိၣ်ခွါဖးယီၤဆၢ နဟီၣ်ဘၣ်မနုၤဒုးလီၤဟီၣ်နၤ ယပၢ်ဒုးသံလံ, တဘျီညါဒုးဒီး ဖဲန့ၣ်ဘျီန့ၣ် ပှၤသဝီဖိသ့ၣ်တဖၣ်န့ၣ် ကမၢကမၣ်အံၤလီၤနၤ, ပှၢ်နာ်က့ဒုးတချုးလၢတၢ်တဲဝဲလၢဖးယီၤဆၢအပၢ်သံတဝဲန့ၣ် ပှၤသဝီဖိကျါန့ၣ် နာ်က့ဆၢသံဆၢလီၤမၢ်ဝဲ, ဆၢသံဆၢလီၤမၢ်ဝဲဒၣ်ဖးယီၤဆၢအပၢ်နာ်က့ဃဲဃဲအံၤလီၤနၤ, ဒီးတုၤမ့ၢ်ကဒီးလၢဖးယီၤဆၢအပၢ်သံယါန့ၣ်ဘျီဒီး ပှၤကွၢ်ဝဲဒၣ်ဒီး ပှၤသူၣ်ကညီၤသးကညီၤဘၣ်ကဒီးလၢဖးယီၤဆၢနၤဧၢ, အိၣ်တ့ၢ်တဂၤလီၤမးလၢနာ်က့ဒီး ပှၤသူၣ်ကညီၤသးကညီၤနာ်က့ ပှၤမၤတဘၣ်လၢၤဘၣ်. ဖဲန့ၣ်ဘျီန့ၣ် မုၢ်ဆ့ၣ်ထီၣ်သီတနံၤဘျီန့ၣ် ပှၤလဲၤခူၣ်လီၤဝဲဒၣ်ဖးယီၤဆၢအပၢ်လီၤ. ပှၤလဲၤခူၣ်လီၤဘျီန့ၣ် ဖးယီၤဆၢနာ်က့တုၤလၢအပၢ်တအိၣ်လၢၤဘၣ်ဘျီန့ၣ်ဒုး တဒွးတၢ်လီၤသးလၢအ့စ့လီၤတဘျီညါဒုး လိၣ်ကိၢ်ယံၤဘၣ်နၤ, ပၢ်တအိၣ်ဘၣ်နာ်က့ဒုး သဝီပူၤဖဲနာ်က့ဒုး ယမုၢ်အဖါတံၢ်, ပှၤသဝီဖိဝဲဟံၣ်ကပီၤကပၤရၢၣ်ဒုး ယပၢ်ဒ်သိးလၢယမုၢ်အဖါတံၢ်ယမိၢ်ယပၢ်လဲၤလဲၤလီၤနၤ, နာ်က့သူၣ်တဆံးသးတဆံးဘၣ်ယၤအံၤဒုး ဖဲန့ၣ်ဘျီဒီး ဖးယီၤဆၢန့ၣ် တၢ်လဲၤဃီၤဝဲဒၣ်လၢဖါတံၢ်တဂၤဃီလၢအဟံၣ်ကပၤတဂၤန့ၣ်ဒီး တဲဝဲတံၢ်ဧၢ, ဒီးပှၤ ယပၢ်တအိၣ်လၢၤဘၣ်ယၤဒုး ယက့ၤအိၣ်လၢဟံၣ်ပူၤတဂၤ ယအိၣ်တမုာ်လၢၤလဲၣ်နၤ, မ့ၢ်ယကဘၣ်ဟဲအိၣ်ဒီးနၤဟီဧါနၤ, နအဲၣ်ယၤနၤ, ယအိၣ်လၢဟံၣ်တဂၤ ယအိၣ်တမုာ်လၢၤဘၣ် ယကဟဲအိၣ်ဒီးနၤ. ဒီးဖါတံၢ်တဂၤန့ၣ် တဲဝဲဒၣ်ဖိဒိၣ်ခွါဖးယီၤဆၢဧၢ, ဟဲအိၣ်ဒီးဖါတံၢ်အံၤန့ၣ်, တဘၣ်ကိၢ်ဘၣ်ဂီၤနီတမံၤဒီး နဟုဘ့ၣ်ဘ့ၣ်ဟုသးအိၣ်ဒီဒူၣ်ဒီထၢန့ၣ် ဟဲတီဃီၤလၢဖါတံၢ်ဟံၣ်န့ၣ်, နဟံၣ်တဖျၢၣ်န့ၣ် ဃိလီၤဝဲအီၤန့ၣ် တဘၣ်အိၣ်လၢၤဖဲန့ၣ်လၢၤတဂ့ၤ. ဒီးတၢ်တဲဝဲဒၣ်ဖဲန့ၣ်ဘျီ ပှၤသဝီဖိတဖၣ်န့ၣ် ဃိလီၤဝဲဒၣ်ဖးယီၤဆၢအဟံၣ်တဖျၢၣ်န့ၣ်န့ၣ် န့ၣ်ဘျီဒီးဖးယီၤဆၢန့ၣ် ဟဲအိၣ်ဝဲဒၣ်ဒီး အဟံၣ်ကပၤဖါတံၢ်အိၣ်ဖဲန့ၣ်တဂၤ တၢ်တဲဝဲ, တၢ်ဟဲအိၣ်ဒီးဖါတံၢ်ဖဲန့ၣ်တဂၤဘျီဒီး ဖါတံၢ်တဂၤနာ်က့ဒုးမ့ၢ်ပှၤလၢအသူၣ်ဂ့ၤသးဝါတဂၤအံၤလီၤ တၢ်တဲဝဲ. ဒီးဖးယီၤဆၢန့ၣ် လဲၤအိၣ်ဒီးတနံၤဘၣ်တနံၤ တသီဘၣ်တသီန့ၣ် ဖးယီၤဆၢတဲအီၤတံၢ်ဧၢ, နတၢ်လိၣ်တၢ်လဲၤမနုၤလဲၣ်, တၢ်လိၣ်တၢ်လဲၤလၢအဂုၤအဂၤလၢဒ်သိးလၢကမၤစၢၤနၤ ဖိဒိၣ်မၤစၢၤနၤသ့အလီၢ်မ့ၢ်ဂ့ၤ, ဖိဒိၣ်ဟံးထီၣ်ဖီၣ်ထီၣ်စၢၤနၤတၢ်အလီၢ်မ့ၢ်သ့အလီၢ်မ့ၢ်တမံၤမံၤန့ၣ် ဖိဒိၣ်ကမၤစၢၤနၤတဲဝဲ. ဒီးဖါတံၢ်တဂၤန့ၣ် တဲဝဲဒၣ်ဖိဒိၣ်ခွါဧၢ, ပှၢ်နၤ, ဖါတံၢ်ဒုးအဲၣ်ဒိးလၢနကကဲဒၣ်ပှၤလၢအကဲမိၤဆိတဂၤနၤ, ပှၢ်ဖါတံၢ်အဲၣ်ဒိးလၢနၤဒုး နကကဲဒၣ်လၢပှၤဟးခးအီၣ် ပှၤဟးခးအီၣ်ဒၣ်လၢပှၢ်ပူၤလီၤန့ၣ်န့ၣ် ဒ်သိး နမ့ၢ်ဟးခးဒၣ်လၢပှၢ်ပူၤန့ၣ် နမ့ၢ်ဟဲက့ၤကၠီဆါလီၤလၢဟံၣ်သဝီပူၤဖဲန့ၣ်န့ၣ် နကအီၣ်ဘၣ်အီဘၣ်, ဒ်သိးနကမ့ၢ်လီၢ်ကီကျိၣ်လီၢ်ကီစ့နာ်က့သ့ၣ်န့ၣ် ပှၢ်နကန့ၢ်ဘၣ်ဒီဒူၣ်ဒီထၢညါ, တၤဃီတဒုမ့ၢ်ဂ့ၤ တၤဟိတဒုမ့ၢ်ဂ့ၤန့ၣ် နကန့ၢ်ဘၣ်လၢယဲၢ်ဘးဃုဘးတုၤလၢအဘး 10 ညါတဲဝဲ. ပှၢ်ဖဲန့ၣ်ဘျီန့ၣ်န့ၣ် တၢ်တဲဝဲလၢဖးယီၤဆၢနာ်က့ဒုးနၢ်လိၤ, အနၢ်ထူၣ်လိၤထီၣ်ယံၤနၤ, တုၤလၢဖါတံၢ်တဂၤန့ၣ် တဲဝဲယါန့ၣ်ဝံၤဘျီခံန့ၣ်န့ၣ် ဖးယီၤဆၢဒီးကွၢ်ထီၣ်ဝဲဒၣ်ဖါတံၢ်တဂၤန့ၣ်မဲာ်န့ၣ် တဲဝဲတံၢ်ဧၢ, ဒီးမ့ၢ် ဖိဒိၣ်ဒုး ခဲဒုးဖိဒိၣ်ခွါဒုးညါဘီၣ်ဒံးနၤ, နာ်က့ဒုးဖိဒိၣ်ခွါဟးလၢပှၢ်ပူၤဒုး ဖိဒိၣ်ခွါပျံၤတၢ်ဒံး, ဘၣ်မနုၤဃိလဲၣ်ဒုး တနၢၤတၢ်ဒူတၢ်ဃိၤဒံးဘၣ်လၢပှၢ်ပူၤဒုးဒီး ဆၢကတီၢ်ခဲခဲဒုး ပှၢ်ဖိဒိၣ်ခွါဟးဘူၣ်ဒံးဘၣ်, ဒီးဖိဒိၣ်ခွါကတဲညီနၤ ကန့ၣ်တီတီလီၤနီၤတံၢ်ဧၢနီၤ, ဝံသးစူၤဒံး ဖိဒိၣ်ခွါဒုးဟးတဘူၣ်တဝါဒံးဘၣ်, နာ်က့လၢတၢ်လိၣ်တၢ်လဲၤလၢအဂုၤအဂၤမ့ၢ်အိၣ်န့ၣ်ဒုးဒီး ဖိဒိၣ်ခွါမၤစၢၤနၤသ့လီၤ. ဒီးဖဲန့ၣ်န့ၣ် ဖါတံၢ်တဂၤန့ၣ် တဲဝဲဖိဒိၣ်ခွါဧၢ, အိၣ်မ့ၢ်တလိၣ်တၢ်ဂုၤအဂၤန့ၣ် လိၣ်နီတမံၤဘၣ် အိၣ်လီၤလဲၤဒၢၣ်အီထံ, ဒီးဟးဒီၣ်ကီးသံၣ်မုၣ်ဖိမနၤဖိဒီး ကွၢ်ပှဲၤကီးထံတၢၢ်ဖိမနၤဖိဒီး ဟးဒီၣ်လီၤသံၣ်မုၣ်ကဒံကဒါဒီး ဖီမ့ၤဖီထံယါန့ၣ်ဘၣ်လီၤ. တၢ်လၢတၢ်ဂုၤအဂၤန့ၣ် ဖါတံၢ်မၤအ့စ့လီၤ လိၣ်ကိၢ်လိၣ်ဂီၤနီတမံၤဘၣ်. ဒီးတၢ်တဲလၢဖးယီၤဆၢနာ်က့ဒုးတနံၤန့ၣ် တၢ်ဟံးထီၣ်ဒီးဖါတံၢ်တဂၤန့ၣ် အဃဲမၤကူၤတဘ့ၣ်န့ၣ်ဒုး ဒီးအဃဲတြၤတဖျၢၣ်န့ၣ်ဒုးတပြဲဘၣ်နၤ, ဃဲတြၤဒီးဃဲမၤကူၤဘ့ၣ်ဘိဒိၣ်န့ၢ်ဟးကစၢ်အီၤ. ဖဲန့ၣ်ဖးယီၤဆၢန့ၣ် အနီၢ်ဆံးဒံး တၢ်တဲဝဲ ကအိၣ်ဝဲဒၣ်ဖဲနံၣ် 9 နံၣ် နံၣ် 10 လီၤ ဖဲန့ၣ်ဆၢကတီၢ်န့ၣ်န့ၣ် တၢ်လဲၤလၢပှၢ်လီၤန့ၣ် ပှၢ်တၢ်ဟးတဂၤလီၤနာ်က့န့ၣ်, လဲၤတဂၤလီၤန့ၣ် လဲၤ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 ပှၢ်တဘ့ၣ်, ပှၢ်မ့ၢ်သံၣ်မုၣ်ဃိဘၣ်ဒီး အိၣ်ဒီဒူၣ်နာ်က့ တအဲၣ်ဒိးကျီဝဲဘၣ်နၤ, ကအဲၣ်ဒိးကျီဒံးဘၣ်နၤ, အဲၣ်ဒိးဟးလိသးလၢပှၢ်ပူၤဒံးလီၤနၤ. လဲၤဒီးလံ ဖးယီၤဆၢန့ၣ် လဲၤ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 တုၤလၢပှၢ်ဖးယီၤဘျီန့ၣ်န့ၣ်, ပှၢ်တၢ်တဲလၢဖးယီၤဆၢန့ၣ်ဒုးတပျံၤတၢ်ဘၣ်, ဒီးဃဲမၤကူၤတဘ့ၣ်န့ၣ်ဒုးလဲၤဒံးလီၤနၤ. လဲၤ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 တုၤလၢ ပှၢ်ဖးယီၤဖးဒိၣ်ပူၤဘျီန့ၣ်ဒုး ပှၢ်ကွၢ်လၢဆၣ်ဖိကီၢ်ဖိဒုးထံၣ်လံနၤ, ဘီၣ်သိၣ်ဒီးအိၣ်က့ၤ, တၤဃီဒီးအိၣ်က့ၤ, တၤဟိဒီးအိၣ်က့ၤ, တၤသူဒီးအိၣ်က့ၤ, ပှၢ်ကွၢ်လၢတၢ်ကပၤန့ၣ် ပှၢ်တဲဝဲဒၣ်ထံၣ်ဝဲဒၣ်လၢဖီဝဲန့ၣ် တထူၣ်ယံၤနၤ. ဖီဝဲဒၣ်န့ၣ်တထူၣ်ဒုး ပှၢ်နၤ ဖီမတၤလဲၣ်ဒုးတသ့ၣ်ညါဝဲဘၣ် နၢမူနၢဆှီတၢ်ဒုး အိၣ်ဝဲတသ့အိၣ်တဘၣ်လီၤဂာ်လၢ တၢ်သယုၢ်သညိဘၣ်အီၤလၢအပၢ်ညါ တၢ်တဲဝဲ. အပၢ်လၢညါန့ၣ် မ့မ့ၢ်ပှၤလၢအကၢၣ်ဘၣ်ဆၣ်နာ်က့န့ၣ် အ့န့ၢ်အီၤဘၣ်ဆၣ်နာ်က့န့ၣ် ပှၢ်တၢ်အဲၣ်အီၤဒိၣ်မး တဲဝဲ တၢ်အဲၣ်ဝဲဒၣ်အဖိခွါဖးယီၤဆၢဒိၣ်မး. ဒီးဖဲန့ၣ်န့ၣ် ဖးယီၢ်ဆၢၣ်န့ၣ် သ့ၣ်နီၣ်ဘၣ်လၢအပၢ်လၢတၢ်ဒုးအီၣ်မ့ၤဒုးအီၣ်ထံလၢအဖိသၣ်ခါ, ဒီးဖးယီၢ်ဆၢၣ်ဆိးက့ဆၢကတီၢ်န့ၣ် အပၢ်န့ၣ်ကၠီပုၢ်အီၤအံၤလီၤ. တၢ်တဲဝဲဖဲန့ၣ်န့ၣ် သ့ၣ်နီၣ်ဘၣ်ပၢ်ဒီးတၢ်ဟီၣ်ဝဲလီၤ. ဖးယီၢ်ဆၢၣ်န့ၣ် ကွၢ်ထီၣ်ဖီတထူၣ်န့ၣ် ဖီတထူၣ်န့ၣ် နၢမူနၢဆှီဘျီန့ၣ် ဖးယီၢ်ဆၢၣ်န့ၣ် သ့ၣ်နီၣ်ဘၣ်ပၢ်လီၤ အဝဲဟီၣ်လီၤနၤ ဟီၣ်လီၤဒီးတကၠိဖိလီၤန့ၣ် ပှၤ တၢ်သီၣ်ညါခြၤလၢတၢ်ကပၤတခါတဲဝဲ, တၢ်သီၣ်ခြၤခြၤ ကွၢ်အ့ၣ်အ့ၣ် ဘီၣ်သိၣ်ဖျါဖဲန့ၣ်တဒုတဲဝဲ, ဘီၣ်သိၣ်တဒုဒု တမျိုးယဲလဲၣ်နၤ, ဖဲန့ၣ်ဘျီန့ၣ် ဖးယီၢ်ဆၢၣ်န့ၣ် ဖီထီၣ်ဃဲမၤကူးတဘ့ၣ်န့ၣ် ဃဲကနၤ နကွၢ်ဃီၤဘီၣ်သိၣ်တဒုန့ၣ် မဲာ်သၣ်တဘျးန့ၣ် ဘီၣ်သိၣ်တဒုန့ၣ်ဒု တမ့ၢ်ဘီၣ်သိၣ်ယိယိဖိဘၣ်, ဘီၣ်သိၣ်တဒုဒု နၢအုၣ်နၢဖုးဒိၣ်မးတဲဝဲ, ပှၤနကွၢ်အီၤန့ၣ်န့ၣ် သၣ်ဘုလါသ့ၣ်တဖၣ်န့ၣ်ဒု ဟဲဖီၣ်ညါန့ၣ် သၣ်ဘုလါကျါန့ၣ်ဒု ဒ့တနၢ် ပှီၢ်တပုၢ်သီၣ်ညီအံၤအူအါ အံၤအူအါ ကၠွံကၠွံကၠွါကၠွါကလါန့ၣ်န့ၣ် တၢ်တဲဝဲလၢဘီၣ်သိၣ်တဒုန့ၣ်အလိၤန့ၣ် ပှၤတဲဝဲဖးယီၢ်ဆၢၣ်ဖီထီၣ်ဒီးအဃဲမၤကူးတဘ့ၣ်န့ၣ်ဒု ပှၤတဘျီညါဒုသံလီၤအသး ဆိကမိၣ်လီၤအသးန့ၣ်ဒုဒီး ဘီၣ်သိၣ်ဖးဒိၣ်တဒုန့ၣ်ဒု ဟဲဃီၤညီကယီကယီ တူၢ်ကျ့ၤတူၢ်ကျ့ၤ ဟဲဃီၤညီကယီကယီ ခးဃီၤန့ၣ် ဟဲခးဃီၤအခီၣ်ဒ့တခါတခါ တုၤဝဲဒၣ်လၢဖးယီၢ်ဆၢၣ်အမဲာ်သၣ်န့ၣ် ဘိကတုၤဝဲဒၣ်ဖးယီၢ်ဆၢၣ်အမဲာ်သၣ်ဟီ တၢ်တဲဝဲအနါဒ့ခံဒီးကိာ်ပူၤန့ၣ် တၢ်အိးထီၣ်ညါကိာ်ပူၤဖးလဲၢ်ဖဲန့ၣ်တပူၤန့ၣ် တၢ်ကိးညီညီန့ၣ် ဘီၣ်သိၣ်ကညီၤထီၣ်ညီဖဲန့ၣ် တထံၣ်ဃီန့ၣ် ပှၤတၢ်တဲလၢဖးယီၢ်ဆၢၣ်န့ၣ်ဒု ဆ့ၣ်နီၤ ဆိလီၤခိၣ်အိၣ်ဃီဒီး သီၣ်တဘူၣ်လၢၤဘၣ်. ဒီးတၢ်တဲဝဲဘီၣ်သိၣ်ဖးဒိၣ်တဒုန့ၣ် ကညီၤထီၣ်ကလုၢ်တထံၣ်ဃီန့ၣ် တၢ်ကၢထီၣ်တၢ်ဃၣ်က့ၤအခိၣ်ဒီးတၢ်က့ၤကဒါက့ၤလီၤနၤ. တုၤမ့ၢ်လၢအက့ၤကဒါလီၤန့ၣ် ဖးယီၢ်ဆၢၣ်ကွၢ်ဒီး အ့ ဘီၣ်သိၣ်တဒုအိၣ်တခီလီၤမ့ၢ်လဲၣ်. ဒီးဘီၣ်သိၣ်တဒုအခံတခါလီၤပှီၤလၢဒီး အ့ကၠါလဲၤဟီ ဘီၣ်သိၣ်တဒုဒု အ့ တၢ်ဝံတၢ်နါဟီဧါသု ပှၤကစၢ်မတၤကစၢ်ဟီဧါသု ဘီၣ်သိၣ်တဒုဒု ဖဲလီၤဒီးဖးယီၢ်ဆၢၣ်န့ၣ် ကၢထီၣ်ခံဟဲက့ၤချ့တံၢ်တၢ်တဘျီညါဒု ဟဲက့ၤစံၣ်ညီတူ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  တုၤဝဲဒၣ်တုၤလၢသဝီကပၤလံ တဘျီညါန့ၣ်ဒု တုၤလၢသဝီကပၤလီၤဒီး ပှၤသီၣ်ပ့လ့သီၣ်ပၤလါ သီၣ်ပ့သီၣ်ပိာ်သီၣ်ပါ ပှၤကတဲဒၣ်ကလုၢ်သီၣ်န့ၣ် သီၣ်ဒီဒူၣ်ဒီထၢဘျီန့ၣ် တဲဒၣ်ဖးယီၢ်ဆၢၣ်န့ၣ် ကျီဝဲဒၣ်သ့ၣ်မုၣ်ဝဲန့ၣ်န့ၣ် တၢ်တဲဝဲ တၢ်ကျီဒၣ်တီၤပျၢ်ဒ့န့ၣ် ပှၤတီၤပျၢ်ကါလီၤဖဲန့ၣ် တထူၣ်ဒုတပြဲထူၣ်ဘၣ်, ဒီးဒ့တကျးန့ၣ်ဒုဘျၢရူ ကနၤန့ၣ်တဒ့တဒ့န့ၣ်, တၢ်တဲလၢဖးယီၢ်ဆၢၣ်ကျီဝဲဒၣ်သ့ၣ်မုၣ်ဘၣ်တဝံဖးပှၢ်တဝံလၢဝံအန့ၣ်န့ၣ်, ဟဲက့ၤလီၤလံ ကိးငါကိးငါ ပာ်ကူပာ်ကူပူၤငါပူၤငါလၢတၢ်ကပၤန့ၣ်, ဟဲက့ၤက့ၤဒီးတၢ်တဲဝဲဒၣ်ခီၣ်ဘၣ်တိၢ်နၤဧၢ, ဒီးသ့ၣ်ခိၣ်ဆၢၣ်တဖျၢၣ်န့ၣ်န့ၣ် ပှၤသ့ၣ်မုၣ်လီၤရံးညါလၢတၢ်ကပၤန့ၣ် တိၤကျိၤတိၤကျိၤတိၤကျိၤတုၤလီၤလၢတိၤတြီၤပူၤလၢပှၤသဝီခီၣ်ထံးန့ၣ်ဖိန့ၣ်, ပှၤ ဖးယီၢ်ဆၢၣ်ဆိၣ်ညီဒၣ်တထံၣ်န့ၣ် ပှၤနခီၣ်မုၢ်တဘိဒီးနထံၣ်မ့ၢ် ခီၣ်မုၢ်တဘိမ့ၢ်နမဲာ်ဘျီၣ်ပၢၢ်သံးဟီတဝဲ, ပှၤတၢ်ကွၢ်လီၤခီၣ်မုၢ်တဘိဒီး အခီၣ်မ့ၣ်တဘ့ၣ်ဒီး ပီၢ်သံသိညီဖဲန့ၣ်န့ၣ် သွံၣ်လီၤကပြၢယၤဝဲန့ၣ်ဒုး ဖးယီၢ်ဆၢၣ်ထုးထူၣ်ထုးထီၣ်ဝဲဒၣ်ခီၣ်မ့ၣ်ပီၢ်တဘ့ၣ်န့ၣ်န့ၣ် ကွၢ်ကနၤဘျီန့ၣ် သွံၣ်လီၤကလါနၤ, ဖးယီၢ်ဆၢၣ်က့ၤလီၤလံ, က့ၤလီၤဒီးဃဲမၤကူးတဘ့ၣ်ဒီးဃဲတြၤဖးဒိၣ်တဖျၢၣ်န့ၣ်န့ၣ်, က့ၤလီၤကယီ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 တုၤလီၤလၢအဝဲအသ့ၣ်မုၣ်လီၤရံး, အသ့ၣ်မုၣ်တဝံန့ၣ်တုၤလီၤအလီၢ်ဘျီန့ၣ်န့ၣ်, ဆွံနုာ်ဝဲဒၣ်သ့ၣ်မုၣ်လီၤန့ၣ် ဟဲက့ၤကဒါလၢ တၢ်ဝဲဒၣ်ဟံၣ်လီၤနၤ, လၢဖါတံၢ်တဂၤန့ၣ်ဟံၣ်န့ၣ် ဟဲက့ၤဝဲဒၣ်တုၤလၢဟံၣ်တဖျၢၣ်န့ၣ်ဘျီန့ၣ်န့ၣ် ပှၤတၢ်တဲဝဲလၢဖးယီၢ်ဆၢၣ်န့ၣ် ကွၢ်ထီၣ်ဝဲဒၣ်ဖါတံၢ်တဂၤန့ၣ်မဲာ်န့ၣ် ပှၤတံၢ်, တၢ်တနံၤညါဒီး ပှၤလဲၤဒီသ့ၣ်မုၣ် ဒီးတ့တၢ်ယံၤညီစဲးဖိနၤဒီး ပှၤဟဲက့ၤဒီးခီၣ်ဘၣ်တိၢ်ပသ့ယဲၢ် ဖါတံၢ်ဧၢ နကွၢ်အံၤခီၣ်မုၢ်တဘိဒီး လီၤဂာ်လၢအမဲာ်သၣ်ချံတအိၣ်ဘၣ်ဟီ ခီၣ်မုၢ်တဘိဒီးတထံၣ်တၢ်ဘၣ်ဟီဧါနၤ, ဟးကိးနံၤကိးနံၤဒီး ဟးတခီၣ်တဘၣ်တိၢ်နီတနံၤ တၢ်တနံၤညါခီၣ်ဘၣ်တိၢ်ညီတထံၣ်ကီးနကွၢ်အံၤ အမ့ၢ်တဘ့ၣ်ဖျိးညီဖီနၤန့ၣ်န့ၣ် ပှၤဒီးဖါတံၢ်န့ၣ်ဒီး ဖိဒိၣ်ခွါဧၢ ဟဲက့ၤလၢဖါတံၢ်အိၣ်လၢန့ၣ်, ဖါတံၢ်ကမၤလီၤနၤဒီးညါသိးဒီးမတၤဒုဒီးဘိၣ်ဘၢထီၣ်နၤစဲးဖိ, ခဲကီန့ၣ် တၢ်ဟူးတၢ်ဃၣ်ကနုာ်လီၤဒီးနခီၣ်ဒ့န့ၣ် နကအုၣ်တိၢ်ဝံၤခဲကီန့ၣ် ဟဲက့ၤဃီၤလၢဖါတံၢ်အိၣ်လၢန့ၣ် ဘျီန့ၣ် ဖးယီၢ်ဆၢၣ်န့ၣ် လဲၤဃီၤလၢဖါတံၢ်တဂၤန့ၣ်အိၣ်လၢန့ၣ် ဖါတံၢ်တဂၤန့ၣ် တၢ်ဘိၣ်ထီၣ်န့ၢ်ဝဲမူနီၢ်ဒီးတၢ်မၤန့ၢ်ဝဲဒီး ညါမုၢ်ညါသိးမတၤသ့ၣ်ညါဘၣ်လီၤ တၢ်သွံၣ်တၢၢ်ဝဲဒၣ်န့ၣ်န့ၣ် ဖးယီၢ်ဆၢၣ်ဆိကမိၣ်လၢသးဒီတနၤန့ၣ် တၢ်ဟဲက့ၤမံမုၢ်နၤခီတၢ်တနၤန့ၣ် ဒီတနၤန့ၣ်န့ၣ် တၢ်မံန့ၣ် တၢ်မဲာ်သၣ်ချံအိၣ်လီၤဝဲဒၣ်လၢဘီၣ်သိၣ်တဒုန့ၣ်လီၤနၤ တၢ်ဘီၣ်သိၣ်တဒုန့ၣ်ဒု တၢ်မ့ၢ်အီၣ်ဒု တၢ်အီၣ်လံ ဆိကမိၣ်လၢသးဝံၤတၢ်တဘျီညါဒု တၢ်က့ၤမံဒီတနၤန့ၣ် တၢ်မံဝဲတန့ၢ်လၢၤဘၣ်နၤ အတၢ်သးပူၤန့ၣ် တၢ်ထံၣ်မှံဝဲဒၣ်လၢဘီၣ်သိၣ်တဒုန့ၣ်လၢတၢ်ဟဲဃီၤလၢအအိၣ်န့ၣ် တၢ်ကညီၤထီၣ်တထံၣ်ဃီဒီး တၢ်က့ၤဃီလီၤန့ၣ် တၢ်ခီၣ်ဒ့လီၢ်ခံတခီန့ၣ်တအိၣ်ဘၣ်န့ၣ် ဝံၤဒီးတၢ်နၢအုၣ်နၢဖုးန့ၣ် ဆိကမိၣ်ဝဲဒီးနၤန့ၣ်, ပှၤ ဖဲန့ၣ်ဘျီန့ၣ်န့ၣ် ဖးယီၢ်ဆၢၣ်ဒုးဆိကမိၣ်ဝဲတလိၣ်ဘၣ်နၤ, ဆူမဲာ်ညါဒီး 3 နံၣ်ဒုး ယကလဲၤဝဲလၢပှၢ်ပူၤလီၤတဘျီညါဒုး, တၢ်သံကွၢ်ဒၣ်မုၢ်ဆ့ၣ်ထီၣ်လီၤန့ၣ် တၢ်ကွၢ်ထီၣ်ဖါတံၢ်တဂၤန့ၣ် မဲာ်န့ၣ် တဲဝဲတံၢ်ဧၢ မ့ၢ်နဲဒၣ်အံၤမ့ၢ်နချံၣ်တအိၣ်နီတဘ့ၣ်ယါနၤ, နချံၣ်ဒ်သိးလၢနချံၣ်န့ၣ်တအိၣ်ယါနၤ, ဒီးတံၤချံၣ်ဝဲသ့နၤ, တံၤဒၣ်လၢညါဒီးကဲမိၤဆိဖါတံၢ်တဂၤအံၤဒီး, မိၤဆိပှၢ်တဂၤအံၤဒီး အဃိန့ၣ်ဒီး, တၢ်လၢနလိၣ်မတၤဒုးဒီးတဲဖါတံၢ်သ့နၤ, နမ့ၢ်လီၤကီချံၣ်ဒီးချံၣ်ဝဲဖါတံၢ်ချံၣ်အိၣ်တခိၣ်အံၤနၤ, ဒီးချံၣ်တခိၣ်အံၤဒုးလၢဖု နဖုလၢညါကဟ့ၣ်နဖါတံၢ်န့ၣ် တဲဝဲ, လၢနီၢ်ကစၢ်ဖုလၢညါန့ၣ်န့ၣ်, ပှၤနဟ့ၣ်လီၤက့ၤဖါတံၢ်လၢချံၣ်တခိၣ်အံၤဒီး, အဃိန့ၣ်ဒုးဒီး ဖါတံၢ်ဒုးဟးခးအီၣ်ဒၣ်တမုာ်လၢၤဘၣ် ဘျီညါန့ၣ်, ဖါတံၢ်နာ်က့ဆါအီၣ်ဒၣ်လၢသဝီပူၤယ့ၣ် ဆါအီၣ်ကျီညၣ် ဆါအီၣ်မဲာ်တဲးလဲးညၣ် ဆါအီၣ်ဆီ တနံၤဘၣ်တနံၤန့ၣ်, လုၢ်အီၣ်ဒၣ်သးသမူယါဒီး မ့ၢ်ဘၣ်ဃးလၢဟးလၢပှၢ်ပူၤဒီး ဟးလီၤဖးဆံဆၢခီၣ်မးတဘျီ, တနံၣ်ခံနံၣ်မးဟးလီၤတဘျီအဃိန့ၣ်ဒုး ပှၤ ဟးတမုာ်တယုၢ်လၢၤလဲၣ်တဘျီညါ, လၢနၤန့ၣ်ဟီ နမ့ၢ်အဲၣ်ဒိးလဲၤန့ၣ်လဲၤ, ဖိဒိၣ်ခွါဧၢ ဖါတံၢ်ကဟ့ၣ်လီၤက့ၤနၤလၢချံၣ်တခိၣ်အံၤန့ၣ် လၢနဖုချံၣ်ဖးဒိၣ်လၢညါတခိၣ်အံၤန့ၣ်, ပှၤတၢ်တဲဝဲဒၣ်ဖဲန့ၣ်ဘျီန့ၣ် ဖးယီၢ်ဆၢၣ်န့ၣ် တုၤမ့ၢ်လၢန့ၢ်ဝဲဒၣ်ဖုချံၣ်တခိၣ်န့ၣ်ဘျီန့ၣ်န့ၣ် ဖါတံၢ်တဂၤန့ၣ် ဟ့ၣ်လီၤချံၣ်တခိၣ်န့ၣ်ဘျီန့ၣ်န့ၣ် ပှၤ ဖးယီၢ်ဆၢၣ်နာ်က့ဒုး ဖိသၣ်ခွါလိၣ်ဘိဖိထီၣ်လံ, အိၣ်ကီးဖဲန့ၣ် တၢ်တဲဝဲအိၣ်ကီး 14 နံၣ် 15 နံၣ်ဖိထီၣ်လံ ဒိၣ်ထီၣ်သီလံနၤ ဖဲန့ၣ်ဘျီန့ၣ်န့ၣ်, ပှၤကွၢ်ဒီးဖါတံၢ်တဂၤန့ၣ်မ့ၢ်န့ၣ် တဲဝဲတံၢ်ဧၢ, တၢ်ဘျုးတၢ်ဖှိၣ်ကီးလီၤနၤ လၢနဟ့ၣ်ယၤချံၣ်တခိၣ်အံၤဒုးဒီး, ချံၣ်ဒုးဘၣ်ခးယၤလဲၣ်နၤ, ခးတသ့ဒံးဘၣ်နၤ မၤလိသးတဘၣ်ဒံးတဝၢ်ဒံးဘၣ်နၤ နာ်က့ဒီး ပျးကွံာ်ဝဲဒၣ်ဖိဒိၣ်ခွါသ့နၤ, ဒီးဖါတံၢ်တဂၤန့ၣ် တၢ်ပျးအီၤတနံၤဘၣ်တနံၤ တၢ်ပျးလိလၢနဘၣ်ခးချံၣ်ယၤလဲၣ် နဘၣ်ခးခွဲချံၣ်ယၤလဲၣ်, နအဲၣ်ဒိးခးချံၣ်ဆၣ်ခံဘ့ၣ်န့ၣ် နကဘၣ်ခးချံၣ်ဆၣ်ကၢ်လဲၣ် နအဲၣ်ဒိးခးချံၣ်ဆၣ်လွံၢ်ဘ့ၣ်ယၤလဲၣ်, န့ၣ်ပှၤတၢ်တဲဖါတံၢ်တဂၤန့ၣ် မိၤဆိလီၢ်လံၤ မိၤဆိဖါတံၢ် မိၤဆိလီၢ်လံၤတဂၤန့ၣ်န့ၣ်, တၢ်ပျးဝဲဒၣ်ဖးယီၢ်ဆၢၣ်န့ၣ် လၢနဘၣ်ခးခွဲချံၣ်ဆၣ်န့ၣ်ကၢ်န့ၣ် နဘၣ်ခးချံၣ်ဆၣ်တဘ့ၣ်န့ၣ်ကၢ်န့ၣ် ပှၤတုၤမ့ၢ်လၢ ဖးယီၢ်ဆၢၣ်န့ၣ် သ့ၣ်ညါဝဲဒၣ်ပှၤခးချံၣ်အပိစၢ်ယၤလဲၣ် တဘျီန့ၣ်ဘျီန့ၣ် ပှၤဖးယီၢ်ဆၢၣ်နာ်လီၤအသးလံ, ဒိၣ်ထီၣ်သီလိၣ်ဘိဖိထီၣ် 16 နံၣ် 17 နံၣ်ထီၣ်လံတၢ်တဘျီညါ တုၤလၢတၢ်မၤလိသးခးချံၣ်ဘျၢ နာ်လီၤအသးသပှၢ်ကတၢၢ်ဘျီန့ၣ်န့ၣ် ပှၤနၤ တၢ်ကွၢ်လီၤဝဲဒၣ်ဖါတံၢ်တဂၤန့ၣ် မဲာ်န့ၣ် လၢတၢ်အိၣ်ဒီးအီၤတဂၤန့ၣ်န့ၣ် ဖါတံၢ်ဧၢ, တၢ်ဘျုးတၢ်ဖှိၣ်လၢနသိၣ်လိယၤလၢချံၣ်အဃိလီၤ, နခးချံၣ်အဃိန့ၣ်ဒီး ပှၤ နသိၣ်လိဖိဒိၣ်ခွါယၤအဃိန့ၣ်ဒီး တၢ်ဘျုးတၢ်ဖှိၣ်လီၤဖါတံၢ်ဧၢ. ပှၤဖါတံၢ်တဂၤန့ၣ် တၢ်ကွၢ်ဝဲဒၣ် အဝဲဒၣ်ဖးယီၢ်ဆၢၣ်န့ၣ် လီၤဆီဘၣ်အီၤနၤ တၢ်အိၣ်မူန့ၣ် စးထီၣ်လၢအဒိၣ်ထီၣ်ဖါတံၢ်လၢတဂၤန့ၣ်န့ၣ် တၢ်ကွၢ်န့ၣ် တုၤလၢ ဖါတံၢ်တဂၤန့ၣ်တဲအီၤမး စးထီၣ်လၢယဒိၣ်ထီၣ်န့ၣ် ပၢၢ်တုၤခဲခဲန့ၣ် ယတထံၣ်ဝဲဒၣ်ပှၤဖိသၣ်ဒ်သိးနၤနီတဂၤဘၣ်နၤ, ပှၤဖိသၣ်လၢအသူၣ်ဆးသးဆးဒီး ပှၤဖိသၣ်လၢ ပှၤ ယတဲထီၣ်ဒီးနကနၣ်ယကလုၢ်ဒီး ပှၤ ခးချံၣ်ဒီးဘျၢ ဒီးမၤသးဖၠးဖၠးလးလး ဖျဲးဖျဲးဆှါဆှါပ့ချ့ဒိၣ်မး ဒ်သိးနၤန့ၣ် သးတထံၣ်ဘၣ်နီတဂၤဘၣ်, သးထံၣ်ဘၣ်နၤဆိကတၢၢ်နၤတဂၤလီၤ ဖိဒိၣ်ခွါဖးယီၢ်ဆၢၣ်ဧၢ. ဘျီန့ၣ်ဖးယီၢ်ဆၢၣ်န့ၣ် ကွၢ်ဒီးတၢ်ဖါတံၢ်တဂၤန့ၣ်မဲာ်န့ၣ် တဲဝဲဒၣ် တံၢ်ဧၢ တၢ်ဘျုးတၢ်ဖှိၣ်ကီးလီၤနီၤ, ဒီးဖိဒိၣ်ခွါဒုး တပ့ၢ်တဆှါဒိၣ်ဒိၣ်ယံၢ်ဘၣ်နၤ မၤသးကါလီၤ, ဒီး တမ့ၢ်လၢပ့ၢ်ဆှါလီၤတအိၣ်ဘၣ်အဃိန့ၣ်ဒီး ဖိဒိၣ်ဒုးမၤပာ်ယသးကစုကစုယါအံၤန့ၣ်, ပှၤဖါတံၢ်တဂၤန့ၣ် ကွၢ်လီၤမဲာ်အါလး ဖိဒိၣ်ခွါနၤအံၤဒုးတၢ်ကစုကစုဝဲသ့ဧါနၤ, ပှၤနဖျဲၣ်န့ၣ်ဆှါတမီၢ်အံၤဒုးတၢ်ယိယိဖိဝဲလဲၣ်နၤ ပှၤတဂၤဧၢ, ပှၤသဝီဖိကျါကျါ ပှၤဖိသၣ်ဒိၣ်ထီၣ်သီဒ်သိးနၤရၢန့ၣ် လူၤနခံတချုးနီတဂၤဘၣ်, နစုမ့ၢ်တက့ၢ်မးလဲၣ်န့ၣ် ပှၤဖိသၣ်ရၢဒိၣ်ထီၣ်သီဖဲတရၢန့ၣ် လူၤနခံတချုးနီတဂၤဘၣ်တဲဝဲ, ဝ့ၢ် ဖါတံၢ်တဂၤန့ၣ် ပတြၢၤဒိၣ်ထီၣ်ဒီးတကဲးဒ်တၢ်တဲဝဲလၢဖးယီၢ်ဆၢၣ်န့ၣ်, ပှၤတဲဝဲတၢ်ကွၢ်ထီၣ်ဖါတံၢ်တဂၤန့ၣ်မဲာ်န့ၣ် တဲဝဲ ပှၤတံၢ် နပတြၢၤပသ့ယၤတခါဒုး ယယူၤထီၣ်လၢမူခိၣ်ဘိကန့ၢ်အီၤနၤ, ယဒ့ဆ့ဘိကထီၣ်ဒၣ်ရဲၣ်ဟီနၤ, ပှၤတၢ်ဘျုးလီၤဖါတံၢ်ဧၢ. ဖးယီၢ်ဆၢၣ်တုၤမ့ၢ်လၢပှၤတဲဒၣ်ဒီးဖါတံၢ်တဂၤန့ၣ်ဝံၤလီၤဒီး ပှၤတၢ်ကွၢ်ဒီးပှၤတံၢ်, တၢ်တဟးဒုး မုၢ်မဲာ်အိၣ်ဒံး မုၢ်အိၣ်ဒံးတစဲးဖိနၤ, ဖိဒိၣ်ဂ့ၤလဲၤဟးပၠီၣ်ဒီးစးလၢပှၢ်ဝဲနၤ, မ့ၢ်နကတိၤနကဒီးတၢ်ဘီတဒုဒု မ့ၢ်နတိၤကီနကဒီး တၢ်ဒိၣ်နကဒီးဒုဒုဧါသ့, အဃိန့ၣ်ဒုးဖိဒိၣ်ကလဲၤလၢပှၢ်ပူၤတဘဲတဲဝဲ. ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢဖးယီၢ်ဆၢၣ်န့ၣ် ကွၢ်ထီၣ်ဖါတံၢ်တဂၤန့ၣ်မဲာ်ဒီး ဖါတံၢ်တဂၤန့ၣ်တဲအီၤဘျီဒီး ဖိဒိၣ်ခွါဧၢဒီး မုၢ်လီၤယဲၢ်ဘီကဆၢကတီၢ်ဒီး အါတက့ၢ်မးလၢတၢ်ဘီမ့ၢ် တၢ်ဘီဒ်သိးလၢ တၢ်ဟိန့ၣ်နီၤ, တၢ်ဟိသ့ၣ်တဖၣ်န့ၣ် အလီၤအီၣ်ဆၣ်မ့ၢ်ဂ့ၤ ဟးလီၤအီၣ်ကမၤသၣ်မ့ၢ်ဂ့ၤ, အီၣ်တဖ့သၣ် အီၣ်တမၤသၣ်မတၤဒုးသၣ်, ဒီးအါတက့ၢ်မးလၢ လီၤအီၣ်အဆၣ်ယံၤမးအဃိန့ၣ်ဒီး နမ့ၢ်ခုမုၢ်မုၢ်န့ၣ် လဲၤဝါဒံး ဖါတံၢ်တဲလဲၤဟီ ဖဲဘျီန့ၣ် တၢ်တဲလၢဖးယီၢ်ဆၢၣ်န့ၣ် လဲၤလီၤ. လဲၤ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 တုၤလၢလဲၤလၢပှၤသံၣ်ဘီၣ်ပူၤနၤ, တၢ်လဲၤလၢပှၤသံၣ်ဘီၣ်ပူၤန့ၣ် လဲၤလၢပှၤသံၣ်ဘီၣ်လီၤန့ၣ် တၢ်လဲၤကွၢ်ဒီးလၢပှၤသံၣ်ဘီၣ်န့ၣ် ပှၤ တၢ်ကွၢ်စိဝဲဒၣ်လၢတၢ်ကပၤန့ၣ် တၢ်ထံၣ်ဝဲတၢ်ဖျါဝဲဘီဘီတခါ တၢ်တဒုဒုတၢ်ဟိလီၤတံၢ်လံနၤ. ဖးယီၤဆၢန့ၣ် လဲၤကစီၤကယီကယီ လဲၤကွၢ်ကွၢ်ကွၢ်တၢ်တဒုဒီး အၢဒီး တၢ်ဟိဖးတံၢ် တၢ်ဟိတဒုတပြဲဘၣ်ဒီးနၤ, ပှၤဘၣ်ခးလီၤနၤဧၢ. ဖဲန့ၣ်ဖးယီၤဆၢခးဝဲဒၣ်တၢ်ဟိတဒုန့ၣ် ဆွံကနၤ ထံကီၢ်န့ၣ် ဘၣ်ဝဲဒၣ် တီတီတၢ်ဟိတဒုန့ၣ်န့ၣ် အတံၢ်လါပူၤန့ၣ် ဆွံကနၤန့ၣ် တၢ်ဟိတဒုန့ၣ် ကီၢ်လီၤဖျၢၣ်ကနၤ. တၢ်တဲဝဲဒၣ်လၢတၢ်ဟိတဒုန့ၣ် ကီၢ်လီၤဖျၢၣ်ကနၤဒီး လီၤတီၢ်ဖူဒၣ်ရဲၣ်န့ၣ် ပှၤ မတၤဒုတဒု မတၤဒုတဘ့ၣ်လဲၣ်နၤ, ဟဲယူၤလီၤညါ ဝီန့ၣ် ဖးဒိၣ်ကဲဒၣ်တဲဝဲ, နကွၢ်ထံကီၢ်ဒုန့ၣ် အိၣ်ညီသူယၢၢ်ကျါန့ၣ် မ့ၢ်သၣ်ချံကပီၤကဲမ့ၣ်အူန့ၣ် ကၠီထီၣ်ညီဝဲဒၣ် တၢ်ဟိဖးတံၢ်တဒုန့ၣ်န့ၣ် ယူၤကဒၢဆွံ ပှၤ တၢ်တဲဝဲလၢဖးယီၤဆၢန့ၣ် ကွၢ်ထွဲဒၣ်တၢ်တဘ့ၣ်န့ၣ်န့ၣ် အခံတၢ်တဒုန့ၣ် အခံဒု ပှၤ တၢ်အံၤဒု လီၤဂာ်လၢဘျါဖီလဲၣ်နၤ, တမ့ၢ်ဘျါဝဲလဲၣ် တၢ်ဖးဒိၣ်တဘၢဘၢအံၤဒု ဘျါဒုတဒိၣ်ကါအံၤဘၣ်. ဟၢ ကွၢ်ထံၣ်ဝဲဒီး တၢ်ယူၤတဝီဝံၣ်ဝီဝဲန့ၣ် တဝီခံဝီလီၤ, တၢ်ကွၢ်ဒုအီၤ တၢ်ဒုဒု မ့ၢ်ဘျါဝံဘျါနါဟီဧါသု, မ့ၢ်ပှၢ်ကစၢ်မ့ၢ်တၢ်ကစၢ်ဂ့ၤဟီဧါသု တၢ်ဒု, တၢ်အိၣ်မူတစိၤတထံၣ်ဘၣ်တၢ်ကစၢ်အံၤနီတဘျီလဲၣ်နၤ. တၢ်ယူၤလီၤ တၢ်က့ၤယူၤဝဲဒၣ်လၢပှၢ်ဖးယီၤပူၤလီၤန့ၣ် တၢ်ကၠီလီၤ တၢ်က့ၤလီၤလၢပှၢ်ဖးယီၤပူၤဖဲန့ၣ်န့ၣ်, ပှၤ တၢ်တဲဖးယီၤဆၢဒု တဟါညါဒု အီၣ်ဘၣ်ကသူလၢၤဘၣ်နၤ မုၢ်ကခံးလီၤနၤ, တၢ်က့ၤကရီက့ၤလၢသဝီန့ၣ် က့ၤလီၤနၤ, က့ၤတုၤလၢသဝီဘျီန့ၣ် တၢ်တဲဝဲဒၣ်ဒီးဖါတံၢ်တဂၤန့ၣ်န့ၣ် တၢ်က့ၤကွၢ်ဒီးဖါတံၢ်တဂၤန့ၣ် မ့ၢ်တဲဝဲတံၢ်, ပှၢ်တၢ်နံၤဒု ယခးတၢ်ဟိန့ၢ်တဒုနၤ, ပှၢ်ယလဲၤလၢသံၣ်ဘီၣ်ပူၤန့ၣ် ယလဲၤခးန့ၢ်တၢ်ဟိတဒုဒုတပြဲဒုဘၣ်, ဒီးတၢ်ဟိတဒု ယခးတီတီတံၢ်လါပူၤန့ၣ် ဆွံန့ၣ် ယဆ့တီတီဖဲအသးန့ၣ် အသးတဝံၤဒီးသးတဝံၤန့ၣ် ကဘၣ်တၢ်ဟီ, ဒီးလီၤကီၢ်လီၤဖျၢၣ်ဒီး လၢကီၢ်လီၤဖျၢၣ် ယကလဲၤစံၣ်လူၤဟံၣ်ဒီး တၢ်တဲဝဲဒၣ်လၢသးထံၣ်ဒီးလၢ ပှၢ်ယထံၣ်ဒီးလၢ မ့ၢ်ဘျါဝဲမ့ၢ်မတၤဒုလဲၣ်, ပှၢ် တၢ်ဒ်သိးညီဘျါန့ၣ် နာ်က့ဒုတပြဲဘၣ်တဲဝဲ တၢ်တဘ့ၣ်ဒု လီၤပျံၤတၢ်လီၤ မ့ၢ်သၣ်ချံအိၣ်ညီကဲၤယုၢ်နၤန့ၣ်, ပှၢ် မဲာ်လီၤစဲး ခီၣ်ခးလီၤစဲး ပှၢ်တပြဲဒုဘၣ် တၢ်တဘ့ၣ်ဒု, ဖဲန့ၣ်ဘျီန့ၣ် ပှၢ်ဖါတံၢ်သးပှၢ်န့ၣ်ဝဲ ပှၢ် ဖိဒိၣ်ခွါဧၢ လဲၤလၢၤတဂ့ၤ တၢ်လီၢ်တတီၤန့ၣ်ဒု မ့ၢ်ကါန့ၣ်ဒု, မ့ၢ်နၤကါမတၤလဲၣ် တသ့ၣ်ညါဘၣ်, ယတထံၣ်ဘၣ်ယၤန့ၣ်နီတဘျီယဘၣ်, ယတထံၣ်ဘၣ်နီတဘျီယဘၣ် နတဲဒၣ်ကါအံၤ ပိၢ်စၢ်ယၤဒုဒီး, မ့ၢ်နၤကါဘျါလီၤဧါသု, နၤအံၤ အ့ၣ်ဒီးဖးယီၤဆၢကွၢ်ထီၣ်ဝဲဒၣ်ဖါတံၢ်တဂၤန့ၣ် မ့ၢ်ဒီးတဲဝဲတံၢ်ဒီး ဘျါတဘ့ၣ်ဒိၣ်ရၤလီၤ, မ့မ့ၢ်ဒ်သိးလီၤပှၤသ့ၣ်လီၤဒုဒီး စံၣ်ကၠီပှၤအီၣ်ဝဲ လီၤမၢ်ဝဲတဘျီဃီန့ၣ်န့ၣ် တပြဲဘ့ၣ်ဘၣ်ဘျါဒုဒု, ဖဲန့ၣ်ဘျီန့ၣ်န့ၣ် တၢ်တဲလၢဖးယီၤဆၢန့ၣ် တုၤမ့ၢ်လၢတၢ်က့ၤကၠီဝဲဒၣ်အဝဲတၢ်ဟိတဒုန့ၣ်ဘျီန့ၣ်န့ၣ် တၢ်မံဒီးမုၢ်နၤခီဒီးလံနၤ, တၢ်မံတန့ၢ်လၢၤဒီးဝဲနၤ တၢ်ဆိကမိၣ်လီၤနၤ ပှၤဘျါတဘ့ၣ်ဒု ဘျါမတၤလဲၣ်နၤ, ဖးဒိၣ်ပသ့ၣ်နမီၢ်အံၤဒု နမၤပ့ၣ်ဝဲလဲၣ်နၤ, မ့ၢ်တိကီၢ်ဒီးနခးအီၤသံဝဲလဲၣ်တၢ်နမီၢ်အံၤဒု, ဖဲန့ၣ်ဘျီန့ၣ်န့ၣ် တၢ်တဲလၢဖးယီၤဆၢန့ၣ်ဒု ပှၤဒိၣ်ပိာ်ခွါဒုဂ့ၤယလီၤ တၢ်တဲဝဲ, ဒိၣ်ထီၣ်သီယါန့ၣ်ဒု လီၤအဲၣ်လီၤကွံဒိၣ်မး လဲၤလၢပှၢ်ပူၤဒီးလံနၤ မုၢ်ဆ့ၣ်ထီၣ်အသီန့ၣ်န့ၣ်ဒု လဲၤဝဲဒၣ်လၢ အထံၣ်ဝဲဒၣ်ဘီၣ်သိၣ်လီၢ်တတီၤန့ၣ် တၢ်တဲဝဲ, ထံၣ်ဝဲဒၣ်ဘီၣ်သိၣ်ဒ်သိးလၢ အဝဲ ဘီၣ်သိၣ်ဖးဒိၣ်လၢအအိၣ်ဝဲဒၣ်တခီတဒုန့ၣ်န့ၣ်, ပှၤတၢ်တဘျီညါအံၤဒု ဖးယီၤဆၢတၢ်ချံဆါတပြၢန့ၣ်ဒုတစှၤဘၣ်, လဲၤလီၤနၤ, လဲၤလဲၤလဲၤတုၤဝဲဒၣ်လၢ ပှၢ်ဖးယီၤတဘ့ၣ်နၤပူၤဘျီန့ၣ်န့ၣ် ဆ့ၣ်နီၤအိၣ်ကစုဒၣ်ဃဲကနၤန့ၣ် ဖဲန့ၣ်ဘျီန့ၣ်န့ၣ် ပှၤတၢ်တဲဝဲလၢဖးယီၤဆၢန့ၣ်န့ၣ် ကွၢ်ဃီၤဒၣ်လၢတၢ်ကပၤန့ၣ်ဒု ထံၣ်ကဒီးဝဲဒၣ်လၢဘီၣ်သိၣ်ဖးဒိၣ်တဒုန့ၣ်လံနၤ, တၢ်ဟးကစီၤတၢ်ကယီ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  တၢ်ဟးအ့ၣ်ဝဲဒၣ်ဆၣ်ဖိကီၢ်ဖိနၤဧၢ, တၢ်တဲဝဲဒၣ်လၢဘီၣ်သိၣ်ဖးဒိၣ်တဒုန့ၣ်န့ၣ်, လၢဘီၣ်သိၣ်တဒုန့ၣ်ဒု ကဲဝဲဒၣ်လၢဘီၣ်သိၣ်ဝံဘီၣ်သိၣ်နၤ တၢ်တဲဝဲ တၢ်ဟးအ့ၣ်ဝဲဒၣ်ဆၣ်ဖိကီၢ်ဖိန့ၣ် တၢ်တဲဝဲဒၣ်လၢမ့ၢ်အ့ၣ်ဘၣ်ဝဲဒၣ်ဆၣ်ဖိကီၢ်ဖိဘျီန့ၣ်န့ၣ်, ဆၣ်ဖိကီၢ်ဖိနာ်က့ဝံထီၣ်နၤထီၣ်ဒ်သိးပီလီၤဝဲဒၣ်ခံဒီး ဘီၣ်သိၣ်ဝံဘီၣ်သိၣ်နၤတဒုန့ၣ်လီၤ တၢ်တဲဝဲ. အပျဲၢ်နာ်က့ဒုအိၣ်ဒီဒူၣ်လံ တဘျီညါန့ၣ်ဒုဒီး ပှၤ ဖဲမ့ၢ်န့ၣ် တၢ်တဲလၢဖးယီၤဆၢန့ၣ်ဒု ပှၤကၠီၣ်ထံအသးနၤ တၢ်တဘျီညါဒုဝဲဒီး အဟၢ ကၢ်လီၤဟီနၤ ဘီၣ်သိၣ်တဒုဒီး ဟးအ့ၣ်ဒီး ဟးအ့ၣ်ဒၣ်မ့ၢ်ဝံၤဒီး တၢ်ပှၤပိာ်ထီၣ်ညါခံတဒုဘၣ်တဒု တဒုဘၣ်တဒုဒီး ကၢ်ဟီလီၤဟီတဘျီညါဒု ဖးယီၤဆၢန့ၣ် တၢ်လဲၤထီၣ်လၢသ့ၣ်ခံနၤတဘျီညါန့ၣ်ဒုး, တၢ်လဲၤထီၣ်သ့ၣ်ခံကယီကယီန့ၣ် ဖီၣ်ဃာ်တ့ၢ်ဒီးအချံၣ်ဒီးအချံၣ်ဆၣ်န့ၣ် မၤမၤဘၣ်ယိၣ်န့ၣ် ထံၣ်လၢချံၣ်ဆၣ်ကလီၤတဲာ်သီၣ်လီၤနၤဧၢ, ဘၣ်ယိၣ်န့ၣ်ထံၣ်ချံၣ်ကလီၤတဲာ်လီၤ. တၢ်လဲၤထီၣ်ကယီကယီန့ၣ် တၢ်တဲလၢဘီၣ်သိၣ်ဖးဒိၣ်တဒုန့ၣ် ဟးအ့ၣ်ဒၣ်မ့ၢ်ဝံၤန့ၣ်, မ့ၢ်တၢ်သူဧါ မ့ၢ်တၢ်ဒုဧါ မ့ၢ်တၢ်ဟိဧါ မ့ၢ်တၢ်ဃီဧါ မ့ၢ်ဘီၣ်သိၣ်ဖိဧါ ဘီၣ်သိၣ်ဖးဒိၣ်ဧါ, တုၤလၢဘီၣ်သိၣ်ဝံဘီၣ်သိၣ်နါတဒုန့ၣ်န့ၣ် မ့ၢ်အ့ၣ်ဘၣ်တဘျီန့ၣ် မ့ၢ်အ့ၣ်ဘၣ်ပှၤကညီ မ့ၢ်အ့ၣ်ဘၣ်တၢ်တမံၤမံၤန့ၣ် တၢ်ပိာ်ထီၣ်က့ၤအခံပြးလီၤ. ဖဲမ့ၢ်န့ၣ်ဝဲ, တၢ်တဲလၢဖးယီၤဆၢန့ၣ် လဲၤထီၣ်လၢသ့ၣ်ခံဘျီန့ၣ် အိၣ်ဃိကစုဒုကွၢ်စူၣ်လိာ်တၢ်ဃဲကနၤ, တၢ်ကွၢ်စူၣ်လီၤတၢ်တကၠိဖိဝံၤဒီး တၢ်တဲဝဲဒၣ်န့ၣ် ဘီၣ်သိၣ်ဖးဒိၣ်လၢအဝံအနါတဒုန့ၣ်န့ၣ် ထိၣ်ကဲထီၣ်က့ၤသးလၢဘီၣ်သိၣ်တဝံတနါလၢၤဘၣ်တဒု တဲဝဲ. ပှၢ်နာ်က့ဒုးအယီၢ်လီၤဆီလီၤ တၢ်တဲဝဲ, ပှၢ်အိၣ်ညါဝါဃးန့ၣ်, ဘီဝါဃးန့ၣ်, ပှၢ်ဘီၣ်သိၣ်ဖးတံၢ်တဒုန့ၣ်ဒုး တမ့ၢ်ဝဲဒၣ်ဘီၣ်သိၣ်ဝံဘီၣ်သိၣ်နါလၢၤဘၣ်, ထိၣ်ကဲထီၣ်ကဒီးအသးလၢဘီၣ်သိၣ်လၢအသီတဒုလံနၤ. ပှၢ်နာ်က့ဒုးအလီၤဆီလီၤ. တၢ်ဟးန့ၣ် ပှၢ်ဖဲန့ၣ်ဘျီန့ၣ် ပှၤပျဲၢ်ဖိတဒူၣ်န့ၣ်ဒုး ဟးတၢ်ယူၤဟးဖံးဘၣ်တၢ်ဘျၢၣ်ဘၣ်ဒီးသ့ၣ်ကပီၤသ့ၣ်ကပၤသ့ၣ်နာ်က့တကးဘၣ်နၤ. တၢ်တဲဝဲဒၣ်ပျဲၢ်တဒူၣ်န့ၣ် နဝံထီၣ်နါထီၣ်လၢကၠီနၤ. ပှၢ်ပှၢ်တဘ့ၣ်န့ၣ်အပူၤဒုး တၢ်တဲလၢဖးယီၤဆၢဒုးလဲၤ ဒွးလီၤသးဒုးတဘျီညါဒုး ယဟဲဘူၣ်ကတၢၢ်ဘူၣ်တဘျီလီၤ. ပှၢ်တဘ့ၣ်အပူၤဒုးလီၢ်ခံယဟဲတဘူၣ်လၢၤဘၣ်. ခဲကိးဘီၣ်သိၣ်ဝံဘီၣ်သိၣ်နါတဒုဒုးကအီၣ်ဝံၤယၤလီၤနၤ. ဖဲန့ၣ်ဒီးဖးယီၤဆၢကွၢ်လီၤဝဲဒၣ်ဘီၣ်သိၣ်ဝံဘီၣ်သိၣ်နါတဒုန့ၣ် အိၣ်တီတီသ့ၣ်ခီၣ်ထံးတုၤဝဲဒၣ်လၢ တၢ်လဲၤထီတလဲက့ၤအသးလၢဘီၣ်သိၣ်တမ့ၢ်အဝံအနါလၢၤဘၣ်ဘျီန့ၣ်န့ၣ်, ပှၢ်ဖးယီၤဆၢဒီးတၢ်တဲဝဲဒၣ်စုဒ့တပျၢ်ဒီးသ့ၣ်ဒ့တဒ့ဒီးဘၣ်ဒီးလၢအဃ့တဒ့ကဝီၤမဲာ်ခဲတဒ့ဒီး တၢ်သီၣ်ညီပြဲးတၢ်လီၤတဲာ်ညီ သ့ၣ်ဒ့တဒ့န့ၣ် လီၤတဲာ်ညီလိၤလိၤဝဲဒၣ်ဖဲဘီၣ်သိၣ်တဒုန့ၣ် ဘီၣ်သိၣ်ဝံဘီၣ်သိၣ်နါတဒုန့ၣ် အအိၣ်န့ၣ်ဖူကနၤန့ၣ်န့ၣ်. ဖဲမ့ၢ်န့ၣ် ပှၢ်တၢ်တဲလၢဖးယီၤဆၢဒုးကၠီၣ်ထံသီသးလံနၤ အိၣ်ဃိဃဲတသီၣ်လၢၤဘၣ်. ဘီၣ်သိၣ်တဒုန့ၣ်ဒုးလၢတၢ်ခီၣ်ထံးန့ၣ် အိၣ်ဃိဒိဃဲကနၤန့ၣ်, ဘီၣ်သိၣ်တဒုန့ၣ် တၢ်ကွၢ်စူၣ်ထီၣ်တၢ်လၢသ့ၣ်ခံန့ၣ် တဲဝဲ, ကွၢ်ထီၣ်ညီမီၤထီၣ်အခိၣ်န့ၣ် ကွၢ်စူၣ်ထီၣ်တၢ်လၢကယီကယီလီၤန့ၣ် ဖးယီၤဆၢဒုး ပှၢ်နၤခံက့ၤလံ တဘျီညါဒုး မၤဂ့ၤကၢ်လီၤဟီနၤ. ဘီၣ်သိၣ်ဝံဘီၣ်သိၣ်နါတဒုဒုး မ့ၢ်ဟဲထီၣ်လၢသ့ၣ်ခံဒုး ကမၤဂ့ၤကၢ်လဲၣ်. တၢ်အိၣ်ဃိဒိကနၤဘျီန့ၣ် ဘီၣ်သိၣ်ဝံဘီၣ်သိၣ်နါတဒုန့ၣ် တၢ်နၢတၢ်ဆွံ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 , တၢ်မၤဝဲဖံးဖံးဖးဖးဝဲတၢ်ခီၣ်ထံးတကၠိဖိလီၤ ဘီၣ်သိၣ်တဒုန့ၣ်န့ၣ် တထိၣ်ကဲထီၣ်ကဒီးသးလၢဘီၣ်သိၣ်ဝံဘီၣ်သိၣ်နါတဒုလီၤန့ၣ် တၢ်ဖျိးဒီးလံနၤ. လဲၤကပံကပၤလၢတၢ်ကပိာ်ကပၤနာ်က့ဒုး တကၠိဖိဒီးလီၤနၤ တၢ်ထိၣ်ကဲထီၣ်ကဒါဒီးသးလၢဘီၣ်သိၣ်တဝံဘၣ်တနါဘၣ်တဒုဒီးလံ. တၢ်လဲၤလီၤတဘျီညါန့ၣ်ဒုး, ဖဲလၢန့ၣ် ဖးယီၤဆၢန့ၣ် ဟဲက့ၤလီၤကရီလၢသ့ၣ်ခံလီၤနၤ. ဟဲက့ၤလီၤကရီလၢသ့ၣ်ခံလီၤန့ၣ် ဟဲက့ၤလီၤတုၤလၢသ့ၣ်ခီၣ်ထံးဘျီန့ၣ် က့ၤစံၣ်ကရီလၢဟံၣ်လၢသဝီပူၤလီၤတဘျီညါန့ၣ်ဒုး ဖးယီၤဆၢလဲၤတၢ်နံၤဒုးတဘၣ်နီတမံၤဘၣ်နၤ. နာ်က့ဒီးတၢ်ခးဆၣ်ဖိကီၢ်ဖိလၢတၢ်ဘူၣ်နီတဒုလၢၤဘၣ် မၤတၢ်လဲၤခးဆၣ်ဖိကီၢ်ဖိန့ၣ်တသ့လၢၤဘၣ်နၤ. လဲၤဝဲပှၢ်တဘ့ၣ်န့ၣ်ပူၤဃဲ တတီၤလံ, တၢ်တီၤအံၤဒုး တၢ်မၤသးတမံၤနၤ. ဖးယီၤဆၢဆိကမိၣ်ဝဲဒၣ်လၢအသးပူၤဒုး တၢ်တတီၤအံၤဒုးတမံၤယဲနၤ, ယကလဲၤဒီးလၢအသီတတီၤဝဲနၤ. ခဲမုၢ်ဆ့ၣ်ဒုး ယကလဲၤထီၣ်လၢထံခံလၢသဝီခိၣ်လၢထးခီတကပၤန့ၣ် ယကလဲၤရီစါဝဲလၢန့ၣ်တပၤနၤ. ဒီးမုၢ်ဆ့ၣ်ထီၣ်တနံၤန့ၣ်န့ၣ် တၢ်က့ၤဘျီန့ၣ် ဖးယီၤဆၢန့ၣ် မံပၢၢ်ထီၣ်ဂီၤမး တၢ်နံၤန့ၣ် ဆီအိၣ် လၢဆီအိၣ်တတၢတဝီန့ၣ် တၢ်ဂဲၤဆၢထၢၣ်ဖီမ့ၤဖီထံတၢ်တဲဝဲ, ဖီမ့ၤဖီထံဝံၤန့ၣ် တၢ်ဘိၣ်ထီၣ်မ့ၤဖးဒိၣ်တဘိ, တုၤမ့ၢ်ဘိၣ်ထီၣ်မ့ၤဖးဒိၣ်တဘိလီၤန့ၣ် ဖျိးလၢထံခံတပၤနၤ. တၢ်လဲၤထီၣ်လၢထံခံတပၤဘျီန့ၣ် တၢ်ထံၣ်ဝဲဒၣ်လၢဘျါတဒူၣ်ဒုးတစှၤဘၣ်နၤ. ပှၤဘျါတဒူၣ်ဒုး ကစၢ်ဧၢ, နကွၢ်နညါအိၣ်ညါသူမှဲလိာ်ဖးန့ၣ် သူခ့ဆွ့န့ၣ်, ပှၤလၢပူၤဖးဒိၣ်ဖဲန့ၣ်တပူၤနၤဧၢ, ပှၤလဲၤကၠီၤစုဒီးသဝီန့ၣ် တၢ်တဲဝဲနကဘၣ်လဲၤတမုၢ်ထူၣ်တဘိဘၣ်နၤ, လဲၤမုၢ်ဘိကဟါညါ တၢ်တဲတုၤလၢမုၢ်ဃ့ၢ်လီၤဃၣ်ဃၣ်ညါ တၢ်လီၢ်တတီၤန့ၣ် နကလဲၤကတုၤအဂီၢ်န့ၣ်န့ၣ်, တုၤမ့ၢ်လၢအလဲၤတုၤဝဲလၢတၢ်လီၢ်တတီၤန့ၣ် အထံၣ်ဝဲဒၣ်ဘျါဒီဒူၣ် ဘၣ်ဆၣ်သနာ်က့ဒီး အအိၣ်တအိၣ်ပတုာ်ဒံးဘၣ် တၢ်တဲဝဲလၢဖးယီၤဆၢန့ၣ် ဆဲးလဲၤဒီးဆူမဲာ်ညါလီၤ. ဆဲးလဲၤ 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 လဲၤ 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 မုၢ်ဟါဆွံနၤ တၢ်တဲဝဲတဘျီညါန့ၣ်ဒုး, မုၢ်ခံးဆွံဘျီန့ၣ် တၢ်မံဝဲဒၣ်လၢထံတြီၤပူၤန့ၣ်, တၢ်မံလၢထံတြီၤဘျီန့ၣ် မုၢ်နၤခီန့ၣ် တၢ်ယူၤသီၣ်ညီဘူးဘူးဘၣ်ဘၣ် ဘူးဘူးဘၣ်ဘၣ် ဖုဖုဖးဖးန့ၣ်, ဘျါတရၢၢ်န့ၣ်ဒုး တမ့ၢ်ဘျါစှၤဘၣ်နၤ, အခီၣ်ထံးလဲၤထံၣ်ဝဲတကျးန့ၣ်ဒုး ဘျါဖိဆံးလီၤနၤ, တ တမ့ၢ်ဘျါဖးဒိၣ်နာ်က့ဒုး တမ့ၢ်လၢဘျါဘျါဒိၣ်ဒိၣ်ဒ်သိးလၢ အထံၣ်ဝဲလၢတၢ်စံၣ်ကၠီတၤဟိဒုန့ၣ် တဖှဲးန့ၣ်တမ့ၢ်ဘၣ်နၤ. ထံၣ်ဝဲဒၣ်ဘျါဖဲဘျါမုၢ်ဆ့ၣ်မုၢ်ဂီၤန့ၣ် ဘျါလၢအဒိၣ်ထီၣ်သးတကရၢတကလုာ်န့ၣ်န့ၣ် တဲဝဲ ဘျီတၢ်မံဖဲန့ၣ်ဘျီန့ၣ် ဘျါရဲၣ်န့ၣ် ယူၤသီၣ်ဖူဖူဖးဖးမုၢ်နၤခီဘျီန့ၣ်န့ၣ် ပှၤဖးယီၤဆၢဒီး အယီၤဒ့လိာ်နာ်က့ဒီးအိၣ်ဒီးဒီတဘ့ၣ်ယဲနၤ, ဒီတဘ့ၣ်န့ၣ်ဒုးလၢအ့ၣ်အ့ၣ်ယဲလီၤ. ဘျီတၢ်မုၢ်ဝါထီၣ်သီတနံၤဘျီန့ၣ် ဖးယီၤဆၢလဲၤခးဝဲဒၣ်လံၣ်ဘီတဒု တၢ်တဲဝဲ, တၢ်ခးအီၣ်လံၣ်ဘီတဒုလီၤန့ၣ် တၢ်အီၣ်ဝဲဒီးမ့ၤဒီးထံဃဲဃဲ, တၢ်မၤကဲၤထီၣ်ဒီးမ့ၣ်အူဖးဆါန့ၣ် ပှၤဆ့ၣ်နီၤအီၣ်ဒီးတဘျုးတၢ်ထံးဃဲဃဲနၤ. ဒိၣ်ပိာ်ခွါဒုးဂ့ၤဒိၣ်မး, တၢ်တဲလၢဖးယီၤဆၢရၤန့ၣ်ဒုး ဒိၣ်ပိာ်ခွါန့ၣ်ဒုး လီၤအဲၣ်လီၤကွံယဲလီၤနၤ. နာ်က့ဒုးမၢလီၤပှၤန့ၣ်ဒုး တဘျီညါအံၤဒုး ပှၤဆီဖါတဘိပှ့ၤနာ်က့လဲၤလီၤ, တၢ်လဲၤဆဲးလဲၤလီၤနၤ. မ့ၤတအိၣ်လၢၤဘၣ်, တဘျီညါဒုးတကးလၢၤဘၣ်နၤ, မ့ၤတအိၣ်လၢၤဘၣ်နာ်က့သ့ၣ်ကဆဲးလဲၤလီၤနၤ. တၢ်လဲၤဒီးလီၤနၤ. လဲၤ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 ဒီးမုၢ်ဟါတနံၤဒီးသီတနံၤန့ၣ်, ပှၤနကဘၣ်လဲၤဝဲဒၣ်ခံနံၤကျဲန့ၣ် တဲဝဲ, ဖဲန့ၣ်ဘျီန့ၣ်န့ၣ် တၢ်ထံၣ်ဝဲဒၣ်လၢ ပှၤလၢဖးဒိၣ်လ့ဖးဒိၣ်လၢမုၢ်ကျိၤလ့မုၢ်ကျိၤကျါဖဲန့ၣ်တတီၤဒုး ပှၤနၤလီၤကဟုကညီၤ, ပှၤ နကွၢ်လၢန့ၣ်သ့ၣ်ဖးဒိၣ်လ့ဖးထီ နကွၢ်လၢန့ၣ်ဒုး ဂ့ၢ်သူဂ့ၢ်ဂီၤကျါမတၤဒုးကျါဒုးဒုး ပှၤ နကွၢ်န့ၣ်တၢ်ခုၣ်က့ၤကနၤထံလီၤဆူဖဲန့ၣ်တတီၤဖိတဲဝဲ. ဘျီန့ၣ်န့ၣ် ဖးယီၤဆၢန့ၣ် လဲၤကယီကယီဒွးဒုး တၢ်တဝီညါဒုး ကမံတ့ၢ်လီၤဖဲတနၤနၤ တုၤမ့ၢ်တၢ်လဲၤတုၤဝဲလီၤ တၢ်ထံၣ်ဝဲဒၣ်လၢပှၤကညီတဒူၣ်နၤဧၢ, ပှၤကညီတဒူၣ်န့ၣ်ဒုး တမ့ၢ်လၢပှၤကညီယိယိဖိမးနၤ, ပှၤတၢ်ကဲလၢဘျါနၤဧၢ, အမိၢ်ပှၢ်ဒုးလီၤဂာ်ပှၤကညီနာ်က့ အခိၣ်သၣ်ဃံန့ၣ်လီၤဂာ်လၢဘျါတဲဝဲ, ဒၣ်ဒ့ဆ့အိၣ်တဲဝဲ, ဝ့ၢ် ဖးယီၤဆၢဆိကမိၣ်တၢ်တဝီညါဒုး ကမၣ်လံဧါသု, ဒီးတၢ်ဘျါတဒူၣ်ဒုးဒုး အကိာ်ပူၤဖးလဲၢ်ဖးကွၢ်န့ၣ် တၢ်အီၣ်မူသူအီၣ်မူဒံးလီၤတၢ်လီၤတဲဝဲ, ပှၤဖဲန့ၣ်ဘျီန့ၣ် ဖးယီၤဆၢကွၢ်လီၤလၢအခီၣ်ထံးန့ၣ် အ့ ထံၣ်လၢပှၤကညီဃံမ့ၢ်လဲၣ်တဲဝဲ, ဖးယီၤဆၢကွၢ်လီၤအခီၣ်ထံးန့ၣ် ကွၢ်လီၤအ့ အ့ ပှၤဃံတပြၢတပြၢတပြၢ ပှၤကညီအခိၣ်သၣ်ဃံလဲၤရၢၢ်န့ၣ်န့ၣ် အိၣ်ညါတဖျၢၣ်တဖျၢၣ်လၢတၢ်ခီၣ်ထံးန့ၣ်န့ၣ်, ဖးယီၤဆၢကၠီၣ်ထံထီၣ်အသးလံ, တဘျီညါဒုးမ့ၢ်တၢ်တဘျီညါဒုးကဘၣ်မၤက့ၤကၢလဲၣ်နၤ, ဖးယီၤဆၢဖီထီၣ်အချံတဘ့ၣ်န့ၣ်ဃဲကနၤန့ၣ်, ကွၢ်ကၠူၣ်ထီၣ်တၢ်လၢလ့ကၢၢ်ခိၣ်လၢတၢ်ဖီခိၣ်လၢတၢ်ဖးထီလၢလ့ကၢၢ်ခိၣ်န့ၣ်န့ၣ် အ့ အ့ ဘျါဖးဒိၣ်တခါဃီဝဲဒၣ်လၢအတၢ်လဲၤကၠီအီၣ်ဝဲဒၣ်တၤဟိတဖှဲးန့ၣ်န့ၣ်လီၤနၤ, ပှၤနကွၢ်လၢနမ့ၢ်ဃၣ်လၢချၢဃံဒီးလီၤဂာ်လၢဘျါဒံးဆ့အိၣ်န့ၣ်, နမ့ၢ်ကွၢ်လၢမဲာ်ညါတပၤဒီးအခိၣ်သၣ်ဃံဒုး လီၤပျံၤလီၤဖုးန့ၣ်, အိၣ်ဒီးကိာ်ပူၤဖးလဲၢ်အီထီၣ်ထံဃီန့ၣ်ဒုး မ့ၢ်ယူၢ်နၤဒုး ဝဲနုာ်ဝဲန့ၢ်ဒီတဂၤန့ၣ် တၢ်တဲဝဲ, ဖးယီၤဆၢ ပီၢ်လီၤဝဲဒၣ်ထံကျိဖိတၢ်ကပၤန့ၣ်, လဲၤလီၤကယီကယီ လဲၤလီၤလဲၤလီၤလဲၤလီၤ ကွၢ်လၢတၢ်ခီၣ်ထံး အ့ အ့ ပှၤသံအိၣ်ဖဲန့ၣ်တပြၢဒံးမ့ၢ်လဲၣ်နၤ, ပှၤသံအကၠိၣ်မ့ၢ်လဲၣ်တၢ်တခါအံၤဒုး တမ့ၢ်မ့ၢ်လၢ ဟ့ၣ် ပှၤကညီသံကၠိၣ်ဝဲဒၣ်တခါအံၤဒုး, တၢ်သံသီသီဒီးလီၤ သွံၣ်လီၤကၠီဒံးတီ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 ဒံးဘၣ်တဂၤဂၤန့ၣ်န့ၣ်, အိၣ်ညါဖဲန့ၣ်အဂၤ 10 20 ညါ ဖဲတဲဝဲဒၣ်ဖဲန့ၣ်န့ၣ် ဖးယီၤဆၢဆိကမိၣ်ဒီးသးဒုးတဘျီညါဒုးတညီလၢၤဘၣ်နၤ, ပှၤဘၣ်ဂုၤက့ၤလၢလီၢ်ခံတစဲး ဘၣ်အိၣ်ဃိဒိကွၢ်ကၠူၣ်စၢ်ဘၣ်လၢတၢ်ခီၣ်ထံးတစဲး, ဖဲန့ၣ်ဖးယီၤဆၢကွၢ်လၢတၢ်ကပၤ အ့ အ့ စုၣ်အိၣ်ဖဲတထူၣ်ဝဲနၤ, စုၣ်တထူၣ်ဒီးအသၣ်လီၤဒီဒူၣ်ဒီထၢဒီးဆၣ်ဖိကီၢ်ဖိဟဲအီၣ်ဒီဒူၣ်န့ၣ်န့ၣ် စုၣ်တထူၣ်န့ၣ်ခီၣ်ထံးန့ၣ် နကွၢ်ဒ်န့ၣ် သူၣ်အဘါအယုၢ်အ လံၣ်ဘီအဃဲအမတၤဒုအယုၢ်ထီဆူၣ်အ ဝ့ၢ်ဆၣ်ဖိကီၢ်တၤဟိတၤဃီဟဲအီၣ်ဒီဒူၣ်ဒီထၢန့ၣ်, ပှၤ ဖဲန့ၣ်ဒုးတၢ်တဲလၢဖးယီၤဆၢဆိကမိၣ်ဝဲဒုး, ပှၤကဘၣ်မ့ၢ်တၢ်လီၢ်တတီၤအံၤဒုး ပှၤကဟဲခးအီၣ်တၢ်အဃိန့ၣ်ဒီး ဘျါတဒူၣ်အံၤဒုး ဘျါဝံဘျါနါဒုး တၢ်တဒူၣ်အံၤဒုး တၢ်ပှၤကစၢ်ဟီဧါ မ့ၢ်တသ့ၣ်ညါဘၣ်, ကဘၣ်ဟဲအီၣ်ဝဲဒၣ်ပှၤဟဲခးအီၣ်တၢ်ဖိတရဲၣ်လီၤ. ဖဲန့ၣ် ဖဲန့ၣ်န့ၣ် တၢ်တဲဖးယီၤဆၢန့ၣ် အိၣ်ခူသူၣ်ဝဲဒၣ်လၢသ့ၣ်ဂံၢ်ခီၣ်ထံးန့ၣ် ဆ့ၣ်နီၤအိၣ် မၤဖျါထီၣ်မဲာ်သၣ်ချံခံတိၢ်လီၤတဘျီညါန့ၣ်ဒုး မၤဘၢထီၣ်သးဒီးသ့ၣ်လၣ်အူဝၣ်လၣ်အူ, ဖဲန့ၣ်န့ၣ် ကွၢ်လၢတၢ်ကပၤန့ၣ် အ့ ဘျါအိၣ်တဘ့ၣ်နၤဧၢ, ထိၣ်ကဲထီၣ်သးလၢပှၤကညီသ့တဝဲ ဘျါတဘ့ၣ်န့ၣ်ဒုး မၤယုၢ်ကနၤန့ၣ်, ဟဲယူၤလီၤညါဒံးဆ့ဖူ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  အခိၣ်သၣ်ဃံန့ၣ် လီၤဂာ်လၢပှၤကညီလီၤနာ်က့န့ၣ်, အကိာ်ပူၤဖးလဲၢ်န့ၣ် တၢ်တဝဲ အါယၤသံကိာ်ပူၤတပူၤန့ၣ်ဒုး ဟဲယူၤကၠီလီၤညီဆူဝဲဒၣ်ဖဲပှၤသံအကၠိၣ်ဖဲန့ၣ် ဖဲန့ၣ် အကပၤတဂၤခံဂၤန့ၣ်န့ၣ် အလီၢ်တတီၤန့ၣ်န့ၣ်, ဘျါဖးဒိၣ်တဘ့ၣ်န့ၣ်ဒုး ကဲဝဲဒၣ်လၢတၢ်တဲဝဲဒၣ်လၢပှၤန့ၣ်ဒုး ကဲဝဲဒၣ်အခိၣ်ဒိၣ်ကတၢၢ်လီၤ. ဘျါခဲလၢာ်အကျါန့ၣ် ကဲဝဲဒၣ်ပှၤခိၣ်ဒိၣ်ကတၢၢ်န့ၣ် ပှၤတဂၤန့ၣ်လီၤ. ဟဲကၠီၣ်လီၤဆူလၢန့ၣ်န့ၣ် အီၣ်ဝဲဒၣ်ပှၤကညီန့ၣ် ပှၤအ့ၣ်ဝဲသီၣ်ညါပြိပြါပြိပြါန့ၣ် ပှၤ ဖဲန့ၣ်လၢတၢ်ကပၤန့ၣ် လၢၢ်ဖိဟဲလီၤရံးဒီးတဖျၢၣ်နၤဧၢ, ဟဲလီၤရံးတူၢ်ကျိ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 တုၤလၢထံဖိကျိဖိန့ၣ်အပူၤန့ၣ် သီၣ်ညါပျူၤလၢထံဖိကျိဖိန့ၣ်အခီၣ်ထံးန့ၣ် ပှၤ ဖးယီၤဆၢၣ်ဒီး တၢ်ကွၢ်ထီၣ်ညီလိၤလိၤဖဲအအိၣ်န့ၣ်န့ၣ်, ဟ့ၣ် လၢတဖျၢၣ်တမ့ၢ်ယမၤလီၤတဲာ်ဒီး တၢ်တဒုဟဲကွၢ်ထီၣ်တၢ်လိၤလၢယအိၣ်ဃီလဲၣ်နၤ, ဘျါဖးဒိၣ်တဘ့ၣ်, ဘျါဖးဒိၣ်တဒု, ဝ့ၢ် တၢ်ကွၢ်ထီၣ်ကီးန့ၣ် တၢ်အ့ၣ်ထီၣ်ညါမဲာ်တၢ်ကိးညီဝါန့ၣ်, ဝ့ၢ်တကၠိဖိလဲၣ် တၢ်ဃါထီၣ်လၢအကလုၢ်ဖးဒိၣ်န့ၣ်နၤ, ပှၤဘျါဖးဒိၣ်တဒုန့ၣ် တဝဲ ပှၤတၢ်နၢလၢခံသီပှၤသီဃီလဲၣ်နၤ, နံၤညါဒုးကအီၣ်ဘၣ်လၢဆၣ်ဝံၣ်ဆၣ်ဆၢ ဆၣ်ဝံၣ်ဆၣ်ဘဲဧါသ့နၤ တၢ်အံၤဒုး, တၢ်နၢလၢခံသီပှၤသီဃီလဲၣ်နၤ, ပှၤတၢ်တဲလၢမ့ၢ်ဖဲန့ၣ်ဒုး ဖးယီၤဆၢၣ်ဒုး လၢအသးပူၤဒုးန့ၣ် ကစၢ်ဧၢ တၢ်တဘျီညါဒုးသံလီၤသ့နၤ, မၤတဂ့ၤအီၤ, ဟဲဒုး လ့နာ်က့ဒုးချံၣ်ဒုး ကခးတံၢ်နၤန့ၣ် ကလိကသံဒုး ကခးတံၢ်ဒံးနၤတထံၣ်ဒံး ဆိကမိၣ်လၢသးပူၤဒုး, ဒီးတၢ်တကၠိဖိန့ၣ် တၢ်တဲဝဲလၢဘျါဖးဒိၣ်တဒုန့ၣ်န့ၣ်, တဲဝဲဒၣ်လၢတၢ်နၢလၢခံသီပှၤသီတကၠိဖိလီၤဒီး ပှၤဘျါလၢ အိၣ်လွံၢ်ဘ့ၣ်ယဲၢ်ဘ့ၣ်လွံၢ်ဒုယဲၢ်ဒုန့ၣ် ထိၣ်ကဲထီၣ်လၢပှၤကညီဒံးဆံးဖးထီရၢန့ၣ်, တၢ်ဟဲကၠီလီၤညါဒီးလၢပှၤကညီသီတဂၤနၤဧၢ, တၢ်သံဒံးဒီးန့ၣ်တဂၤဒုးဒၣ် မူဒံးဒံးလီၤဒီး, ပှၤတၢ်ကိးပသူညါမၤစၢၤ မၤစၢၤပှၤကညီတဂၤန့ၣ်န့ၣ် တၢ်ကိးပသူထီၣ်မၤစၢၤ မၤစၢၤ မတၤအဲၣ်ဒိး ပှၤလၢမၤစၢၤယၤအိၣ်ဒံးကီးမတၤလဲၣ် တၢ်ဟီၣ်ကိးပသူတၢ်ကိးပသ့ မိၢ်မိၢ်ပၢ်ပၢ်ကလါန့ၣ်န့ၣ်, ဖဲန့ၣ်ဘျီဒီး တၢ်တဲလၢဖးယီၤဆၢၣ်ဒုး ပှၤဒွးလၢသးပူၤဒုး ယၤနာ်က့ဒုး ယထံၣ်တၢ်ယၤဒီး ယမ့ၢ်တမၤစၢၤဘၣ်ဒုး တၢ်သွံၣ်တပူၤယခိၣ်ဘၣ်နၤ, မ့ၢ်နၤကါမုၢ်တနံၤနာ်က့ဒုး ပှၤကမၤစၢၤယၤကအိၣ်ယဲနၤ, တၢ်အံၤဒုးယကဘၣ်ယါလီၤသ့, ယါဘူၣ်တဝါဒံးဘၣ်, တၢ်ခါအံၤဒုးကွၢ်လၢန့ၣ် နကပၤဒီး ဘျါဖးဒိၣ် နကွၢ်လၢန့ၣ် ပှၤဘျါဖးဒိၣ် နကွၢ်လၢန့ၣ်ဒီး ဘျါဖးဒိၣ်အခိၣ်ဒိၣ်ကတၢၢ်တဒုဒုဒု မၤယၢကနၤန့ၣ်ဒုး ပှၤမၤတဘူၣ်ဒံးဘၣ်, ဖးယီၤဆၢၣ်အိၣ်ဃိဒိၣ်ကနၤဒံးလီၤနၤ အိၣ်ဃိဒိၣ်ဖဲန့ၣ်တပျၢ်န့ၣ် တၢ်တဲလၢ ပှၤ ဖးယီၤဆၢၣ်ကွၢ်ဘျါဟဲဒီးသီတဘ့ၣ်နၤ, ဘျါတဘ့ၣ်ဒုး ပှၤမိၢ်ပှၢ်လၢပှၤကညီလီၤနၤ, ပိာ်မုၣ်နၤဧၢ, ဘျါမိၢ်ပှၢ်တဘ့ၣ်ဒုး တၢ်ပိာ်မုၣ်တဂၤ, တၢ်ဟဲလီၤဖဲန့ၣ်ဘျီန့ၣ် တၢ်ထိၣ်ကဲထီၣ်လၢပှၤကညီမုၣ်တဂၤနၤ, ပှၤတၢ်သိးဒီးဆ့မိၢ်ဝါဖိတဘ့ၣ်ကပၢၤလၢကကၢၤတဂၤန့ၣ်န့ၣ်, တၢ်ကွၢ်ထီၣ် ပှၤဘျါဖးဒိၣ်ရၢန့ၣ်အမဲာ်န့ၣ် တဝဲ ဒီးသုအီၣ်သုဆၣ်တဘျဲဒံးဧါနၤ, က့ၤဟီယါနၤ, က့ၤထီၣ်လၢတၢ်ဖီခိၣ်ဟီယါနၤ, ဖဲဘျီဒီး ဖးယီၤဆၢၣ်ကွၢ်ဂ့ၤဒီးလၢဘျါမုၣ်ဖိတဘ့ၣ်နၤ, အုၣ်ဟုဒီးကၢ်လီၤဟီနၤ, ဖးယီၤဆၢၣ်ကွၢ်တဂၤ တၢ်ပိာ်မုၣ်တဂၤဒိၣ်ပိာ်မုၣ်ဂ့ၤတၢ်လဲၣ်နၤ, မ့ၢ်တၢ်အံၤဒုး ပှၤဟဲလီၤယၤဟီတၢ်အံၤ, ပှၤကပၢ်ဟဲလၢပှၤဆၣ်အီၣ်အဂီၢ်ဟီသ့ တၢ်အံၤဒုး, ဝ့ၢ်ယမလဲၤမၤဃုတကဲဘၣ်နၤ, ကွၢ်ဂ့ၤနာ်က့သ့ၣ်မၤတဘူၣ်ဘၣ်, မ့ၢ်တၢ်ခါတၢ်လီၢ်တခါဒုး တညီဘၣ်နၤ, မၤတဂ့ၤလီၤ. ဖဲန့ၣ်ဘျီန့ၣ် တၢ်တဲလၢဖးယီၤဆၢၣ်န့ၣ် ကွၢ်ကၠူၣ်တၢ်တပျၢ်န့ၣ်ဘျီဒီး, ပှၤတၢ်တဲလၢဘျါဖးဒိၣ်ဘျါဝံဘျါနါရၢန့ၣ် တၢ်အီၣ်ပှၤကညီရၢန့ၣ် ပြီပြီပြီလီၤ တၢ်ခးလီၤညါဃံန့ၣ် ဖီဖီဝံၤလီၤဒီး တၢ်ဖျိးထီၣ်လၢလ့ကၢၢ်ခိၣ်လၢ လ့ဖးထီခိၣ်န့ၣ်န့ၣ်, တၢ်က့ၤလၢအပူၤဖဲန့ၣ်ဘျီန့ၣ် ဖးယီၤဆၢၣ်ဒီး ပှၤတၢ်တဘျီညါဒီး ကၠီၣ်ထံထီၣ်အသးလံနၤ, တၢ်လီၢ်တတီၤဒီး မံဘူၣ်ဝဲသ့ၣ်အကစၢ်ဧၢ, ဘၣ်မၤလၢအဂၤတတီၤဘၣ်သ့နၤ. ဖးယီၤဆၢၣ်ဘျးလီၤက့ၤအချံၣ်နီၤန့ၣ် က့ၤလီၤလၢထံထၣ်တစဲး, က့ၤလီၤကၠီၤစုဖဲန့ၣ် ဘၣ်ဒၣ်ဖဲန့ၣ် တဲဝဲဒၣ် ဘၣ်တဖၢမီၢ်ဖိညါက့ၤ, ဘျီဒီးက့ၤလီၤလၢတၢ်ခါလၢတတီၤန့ၣ်, ဖးယီၤဆၢၣ်က့ၤဖီထီၣ်မ့ၤလံနၤ, ဖီထီၣ်မ့ၤဖီထီၣ်ထံဒီး ပှၤ ပှၤတၢ်ကပၤဒီး သွံဖးအ့ၣ်ဧါမတၤပျိၢ်ဧါ, သွံဘိဧါမတၤဒုးသ့ၣ်ညါဝဲတၢ်အီၣ်မူသူနါကိၤပှၤယီၤယါလီၤနၤ. မုၢ်ဆ့ၣ်ထီၣ်ဒီးအသီတနံၤန့ၣ် တၢ်တဲလၢဖးယီၤဆၢၣ်န့ၣ် တအိၣ်ဃိဒိတသ့ဘၣ်နၤ, တၢ်လဲၤထီၣ်ကဒီးဒီးလၢ ဘျါဖးဒိၣ်ရၢန့ၣ် အတၢ်လီၢ်တၢ်ကျဲဒီးလံနၤ. တၢ်တနံၤညါဒီး ဖးယီၤဆၢၣ်လဲၤထီၣ်လၢ ကွၢ်စုၣ်တထူၣ်အံၤဒီး ထီၣ်စုၣ်တထူၣ်တပြဲဘၣ်နၤ. ပှၤပျံၤမုၢ်ဆှီၣ်ဘိဧါ မီကဲမုၢ်ဧါ မတၤမုၢ်ဧါ မ့ၢ် မတၤဒုးပျံၤမုၢ်မတၤဒုးကျးဒုးထီၣ်လၢအစုၣ်ကၠီၤခံန့ၣ် တဒီဒူၣ်ဒီထၢန့ၣ် ပျံၤမုၢ်တကျးဒုးရၤထၢနၤ. ဖးယီၤဆၢၣ်ဆိကမိၣ်ဝဲ ပှၤယမထီၣ်လၢစုၣ်ကၠီၤခံဒီး ယကွၢ်စုၣ်ဝဲဒၣ်ပှၤတဒူၣ်န့ၣ် တၢ်အိၣ်သးလီၢ်ဒုးကဂ့ၤနၤ ကဖျါရှဲနၤဝဲဒုး ဖးယီၤဆၢၣ်န့ၣ် ဂီၤဂီၤသီသီန့ၣ် ဖးယီၤဆၢၣ်ထီၣ်လၢပျံၤမုၢ်လိၤလံ. ထီၣ်ကးငါ ကးငါ ကယီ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 တုၤလၢ စုၣ်ဖးဒိၣ်တခိၣ်န့ၣ် အဒ့ကိးငါတြၢ်ပူၤဘျီန့ၣ်န့ၣ် ကွၢ်စုၣ်ဃီၤလၢတၢ်ကဆိးန့ၣ် ပှၤအ့ၣ်အ့ၣ် တၢ်တဖှဲးဒီးတစှၤဘၣ်နၤ. ဒီးလီၤဂာ်ဒီးလၢပှၤကညီလဲၣ် တနီၤနီၤဒုး လီၤဂာ်လၢပှၤကညီ, ဒီးတနီၤနီၤန့ၣ်ဒုး အိၣ်ဒီးအဒံးဆ့ တနီၤနီၤဒုး ထိၣ်ကဲထီၣ်လၢပှၤကညီနာ်က့အဒံးဆ့တအိၣ်ဘၣ်, အိၣ်, ဒီးတနီၤနီၤန့ၣ်ဒုး တၢ်ဒံးဆ့တအိၣ်ဘၣ်န့ၣ် တကၠိဖိလၢတၢ်မၢထိၣ်ကဲထီၣ်သးဒီးလၢပှၤဒံးဆ့အိၣ်န့ၣ် တၢ်ယူၤသ့လီၤနၤ, ဝဲ, ဖဲန့ၣ်မးဒုး တၢ်တဲလၢဖးယီၤဆၢၣ်န့ၣ် ကွၢ်ကၠူၣ်လၢကၠူၣ်ဖးဒိၣ်တထူၣ်န့ၣ် အကြၢးပူၤန့ၣ်, ဆ့ၣ်နီၤအိၣ်ဃိဒိကွၢ်ကၠူၣ်တၢ်ကယီကယီ တၢ်တဒူၣ်ဒုးတစှၤဘၣ်နၤ, တၢ်တဒူၣ်အအီၣ်ပှၤကညီမးလံ ဘျါတဒူၣ်ဒုး, ပှၤကညီတရၢၢ်နာ်က့ဒုးအိၣ်ဒံးဖဲန့ၣ် တဘျုးဂၤဒံးမးလဲၣ် တသံဒံးမး တၢ်ကအီၣ်မူသူအီၤလီၤသု, တဘျီညါဒီးတၢ်ကးဒီးဆ့မိၢ်ဝါတနီၤ တၢ်ကးဒီးဆ့ကၤပျိၢ်တနီၤ, တၢ်ကူဒီးထဲကူတရၢၢ်န့ၣ်ဒုး တဒ်သိးဝဲဒၣ်လၢ ဘျါအပှၤကညီတရၢၢ်န့ၣ်ဘၣ်. တၢ်တဲလၢဘျါအပှၤတရၢၢ်န့ၣ်ဒုး အပိာ်မုၣ်ဖိတဂၤနၤ, ဒီးတၢ်ကးတၢ်မၤသံ ပှၤမၤသံပှၤညီမ့ၢ်ဝံၤန့ၣ် တၢ်ကးထီၣ်ဝဲဒၣ်တၢ်ကူတၢ်ကၤတဝဲ ဖးယီၤဆၢၣ်န့ၣ် ကွၢ်ကၠူၣ်တၢ်ဖဲန့ၣ်တပျၢ်ဖိလီၤန့ၣ် ဟဲက့ၤလီၤဒုးတဘူၣ်လၢၤဘၣ်, မုၢ်ဟဲထီၣ်ရုၢ်ရုၢ်တဝဲ, မုၢ်ဟဲကိၢ်ထီၣ်ရုၢ်ရုၢ်လီၤန့ၣ် မုၢ်ဟဲထီၣ်ရုၢ်ရုၢ်လီၤန့ၣ် တၢ်ကပီၤဂ့ၤထီၣ်ဂ့ၤထီၣ်ဂ့ၤထီၣ်လီၤန့ၣ် ဖးယီၤဆၢၣ်န့ၣ် ဟဲက့ၤလီၤတဘူၣ်လၢၤဘၣ်. အိၣ်တ့ၢ်ဝဲဒၣ်လၢကၠူၣ်ဖးဒိၣ်တထူၣ်န့ၣ် အတြၢ်ပူၤန့ၣ်န့ၣ်, တၢ်အိၣ်ဖဲန့ၣ်ဘျီဒီး မ့မ့ၢ်လၢဘျါဖးဒိၣ်လၢအဂၤတရၢၢ်န့ၣ် တၢ်ယူၤတၢ်လူၤဃုအီၣ်ဆၣ်န့ၣ်, တၢ်ယူၤဝဲဒၣ်လီၤလၢတၢ်ဖီလာ်နီၤ တၢ်ယူၤထီၣ်လၢထံခံနီၤ တၢ်ယူၤလီၤလၢထံထၣ်နီၤ တၢ်ယူၤလၢမုၢ်နုာ်နီၤ ယူၤလၢမုၢ်ထီၣ်နီၤ, ဘျါတရၢၢ်န့ၣ် ယူၤဝဲဒၣ်ပီၢ်ပီၢ်န့ၣ်န့ၣ် ဖဲန့ၣ်ဘျီန့ၣ် တၢ်အိၣ်တ့ၢ်ဝဲဒၣ်တဘ့ၣ်, ဘျါအိၣ်တ့ၢ်တဘ့ၣ်န့ၣ်ဒုး, အပိာ်မုၣ်နၤဧၢ, ဘျါတဂၤန့ၣ်ဒုး, တၢ်ထိၣ်ကဲထီၣ်လၢပှၤကညီ, တၢ်ထိၣ်ကဲထီၣ်သးလၢပှၤကညီနီၢ်ခိသ့တဝဲ လီၤဂာ်လၢပှၤကညီမုၣ်ဒိၣ်ပိာ်မုၣ်ဂ့ၤဒိၣ်မး, ဒီးတၢ်ကွၢ်လီၤတၢ်ကူတၢ်ကၤ တၢ်ကွၢ်ဒီးပှၤကညီကျါန့ၣ် ဆ့ခိၣ်ဆ့ကၤလီၤ တၢ်ကၤထီၣ်ဝဲတဝဲ, ဒီးတၢ်ခိၣ်သူၣ်န့ၣ်ဖးထီဒိၣ်ပိာ်မုၣ်ဒုး ပှၤမဲာ်တူၢ်ဂ့ၤ မဲာ်သၣ်ချံန့ၣ် အိၣ်ညါဂ့ၤတုၤနၤ, အမဲာ်သၣ်တဘ့ၣ်န့ၣ်န့ၣ်, လီၤအဲၣ်လီၤကွံလီၤဖူလဲၤလီၤနၢမူတဲဝဲ, ပှၤနၤ ဖးယီၤဆၢၣ်နၤအိၣ်ဃိဒိတမုာ်ဘၣ်နၤ, ဖးယီၤဆၢၣ်ကိးထီၣ်လၢအကလုၢ်တထံၣ်နၤဧၢ, တဲဝဲ, ဒီးတၢ်တဲဝဲလၢအမၤထီၣ်ကလုၢ်, ကန့ၣ်ဝံၤဒီး တၢ်တဲဝဲလၢတၢ်ပိာ်မုၣ်ရၤန့ၣ်န့ၣ်, ကွၢ်ထံထီၣ်နၤ တၢ်ကွၢ်ကၠူၣ်တၢ်ကယီကယီ, တၢ်ဆှၢလီၤခိၣ်သၣ်ဃံန့ၣ် တၢ်ကွၢ်ကၠူၣ်တၢ်ကယီကယီလီၤဂာ်လၢပှၤမံၤလီၤ, တမ့ၢ်ဒၣ်ပှၤဒၢဘၣ်, ဒီးအဝဲဒၣ်လၢကဲဝဲဒၣ်လၢဘျါကစၢ်မုၣ်ဖိဒီးတဲဝဲ, ဖဲန့ၣ်န့ၣ် တၢ်ကွၢ်ကၠူၣ်တၢ်ကယီကယီလီၤန့ၣ်န့ၣ်, တၢ်တဲဝဲလၢဖးယီၤဆၢၣ်န့ၣ် ဆိကမိၣ်လၢသးပူၤဒုး, မ့ၢ်နပိာ်မုၣ်ဖိဝဲဒုး နအိၣ်လီၤတဂၤဒုး နဟဲမၤယၤတနၢၤဘၣ်, ယခးနၤဒီးချံဒုးနၤဒုး နလီၤ, နဟဲတတုၤယဝဲဒုး နလီၤတဲာ်ဝဲကၢၢ်ပူၤဖဲအံၤဒၣ်ဟီ နတလိၣ်ကိၢ်ဘၣ် မ့ၢ်နၤတဂၤဒုးတကိၢ်ဘၣ် တကၠိဖိလီၤန့ၣ် ဖးယီၤဆၢၣ်န့ၣ် တၢ်ပိာ်မုၣ်နၤ ကွၢ်ကၠူၣ်တၢ်တထံၣ်အီၤဘၣ်နၤ, ဖးယီၤဆၢၣ်ကိးဒီးလံနၤ, ဖဲန့ၣ်န့ၣ် မၤဖးယီၤဆၢၣ်မၤထီၣ်ဒီးအကလုၢ်ယါန့ၣ်တထံၣ်ဃီန့ၣ်, တၢ်ပိာ်မုၣ်ရၤန့ၣ်ဒုး ကွၢ်ကၠူၣ်ထီၣ် ဆၢလဲၤထီၣ်ကီၢ်ထီထီၣ်တစဲးနၤ, ကွၢ်ကၠူၣ်တၢ်လံၤဝါ, လံၤဝါ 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 ဃၣ်ခိၣ်ဃၣ်ကပၤဘျီန့ၣ်, ပှၤဖးယီၤဆၢၣ်ကိးဝ့ခွါမုၣ် ဝ့ခွါမုၣ်, တၢ်ပိာ်မုၣ်ရၤန့ၣ် ကနၣ်နၢ်ဟူထီၣ်တၢ်သီၣ်လၢခွါမုၣ်ခွါမုၣ်ခါဒုး ပှၤကညီကလုၢ်မး, ဘျီန့ၣ် တၢ်ပိာ်မုၣ်ရၤနာ်က့ဒုးတဲဒၣ်လၢပှၤကညီကျိာ်သ့ဒၣ်ဝဲ, ပှၤဒ်သိးတၢ်သူတၢ်ပိၤတခါလီၤ တၢ်ပိာ်မုၣ် ဘျါမုၣ်ရၤနာ်က့သ့ၣ်န့ၣ်, ထိၣ်ကဲထီၣ်သးလၢပှၤကညီသ့ ထိၣ်ကဲထီၣ်သးလၢဘျါယူၤသ့ဒၣ်ဝဲ, မ့ၢ်ပှၤလၢအသးဂ့ၤလီၤ တၢ်တဲဝဲလၢဘျါမုၣ်ဖိတဂၤန့ၣ်န့ၣ် မ့ၢ်ပှၤလၢအသူၣ်ဂ့ၤသးဝါလီၤ, တအီၣ်ပှၤကညီဘၣ် မ့မ့ၢ်ဘျါမုၣ်ဖိတဂၤန့ၣ်ဒုး ဒီးတၢ်ကိးပှၤ တၢ်တဲဝဲလၢဖးယီၤဆၢၣ်ကိးလၢခွါမုၣ်ဝံၤလီၤဒီး တၢ်ကိးဆၢဝဲဒၣ်ဝ့, ဖျီ, နအိၣ်ဖဲလဲၣ်တဝဲ နအိၣ်ဖဲလဲၣ်, နတဲထီၣ်လီၤဂာ်လၢပှၤကညီဟီလဲၣ်နၤ, နအိၣ်ဖဲလဲၣ်ဟီ, နတဲထီၣ်နကလုၢ်သီၣ်လၢပှၤပိာ်ခွါကလုၢ်ဟီလဲၣ်နၤ, ဖးယီၤဆၢၣ်တဲဝဲယၤန့ၣ် ယကဲပိာ်ခွါ ယကဲပှၤပိာ်ခွါဖိ, ယဒိၣ်ထီၣ်သီအံၤလီၤနၤ ယကွၢ်ဂ့ၤလၢနၤဃီတဝဲ, ဝ့ၢ်တၢ်ဘျါမုၣ်ရၤနၢ်ဟူဒၣ်လၢ ဖးယီၤဆၢၣ်တဲအီၤလၢ သးကွၢ်ဂ့ၤလၢနၤထံၣ်ဃီ တၢ်ပိာ်မုၣ်န့ၣ် ဆိကမိၣ်လီၤသးအါ, တၢ်ပိာ်ခွါတဂၤဒုးမ့ၢ်အသူၣ်က့သး မ့ၢ်အသးပှၢ် မ့ၢ်အဒိၣ်ထီၣ်သီဟီလဲၣ်နၤ ဆိကမိၣ်လၢသးပူၤ, နၤန့ၣ်နအိၣ်ပှဲၤနံၣ်လဲၣ်နၤ, တဲယၤနသးနံၣ်ထံၣ် ဖးယီၤဆၢၣ်န့ၣ် တဲဝဲဒၣ် ယအိၣ် 17 နံၣ်, ဘၣ်မနုၤဃီလီၤဟီ, နလိၣ်မံၤမံၤဧါနၤ, ဖဲန့ၣ်ဒီးပှၤတၢ်တဲလၢဘျါမုၣ်ဖိတဘ့ၣ်နာ်က့, တၢ်တဲအီၤနအိၣ်ဖျီၣ် ယတထံၣ်နၤဘၣ်, နကလုၢ်သီၣ်ဖဲန့ၣ်နာ်က့ ယတထံၣ်နၤဘၣ်. ဖးယီၤဆၢၣ်တဲဝဲ ပှၤဒုးထံၣ်နၤလၢယၤတဘူၣ်ဘၣ် မ့ၢ်ယၤဒုး, ယမ့ၢ်ဒုးထံၣ်နၤလၢယၤဒုး နကအီၣ်သံသိဝံၤယၤလီၤ. ယမၤတပ့ၢ်ဘၣ်နၤ, ယထံၣ်ယကွၢ်နၤဒုးဂ့ၤနာ်က့ဒုး, ပှၤယပျံၤလၢနကအီၣ်ယၤလီၤ. ဖဲန့ၣ်ဒီးဘျါမုၣ်ဖိတဂၤန့ၣ် တၢ် တဲဆၢဝဲဒၣ်ဖးယီၤဆၢၣ်န့ၣ် တဲဝဲ, အ့ ခွါဧၢ, ယၤဒုးယတအီၣ်ပှၤကညီဘၣ်, ပှၤအီၣ်ပှၤကညီန့ၣ်လၢယခိၣ် ဒ်သိး ယကစီၤပၤယခိၣ်ဖးဒိၣ်တကျါန့ၣ်န့ၣ် တၢ်အီၣ်ပှၤကညီမ့ၢ်န့ၣ်ကျါဒုး, မ့မ့ၢ်လၢအပျဲၢ်ဖိပျဲၢ်လံၤအဖိအလံၤဒ်သိးပှၤတရၢၢ်ဒုး အအီၣ်ပအီၣ်ပှၤကညီတၢ်တအဲၣ်ဝဲဘၣ်. တၢ်အဲၣ်လီၤလၢအဝဲဒၣ်အခိၣ်ဖးဒိၣ် ယခိၣ်ဖးဒိၣ်ဒ်သိး ယခိၣ်ယနၢ်ဖးဒိၣ်တရၢၢ်န့ၣ်လီၤနၤ, မိၢ်ပၢ်ဖံဖုကျါန့ၣ်န့ၣ် အီၣ်ပှၤကညီလဲၤလဲၤလီၤ. မ့ၢ်လီၤလၢအဖိအလံၤကျါဒုးတအီၣ်ပှၤကညီလၢၤဘၣ်, အီၣ်ပှၤကညီတဘူၣ်ယံၣ်ဘၣ် တဲဝဲပှၤကျါအံၤဒုး ကန့ၣ်ဟီနၤ ဖးယီၤဆၢၣ်ဆိကမိၣ်လၢသးဖိ, နၤဒုးယနာ်နၤတဘူၣ်ဘၣ်တဲဝဲ, ယနာ်နၤတဘူၣ်ဘၣ် ခွါမုၣ်ဧၢ, နကအီၣ်ဘၣ်ဖုးဒီးယၤတဲဝဲ. ဖဲလီၤန့ၣ် တၢ်ပိာ်မုၣ်န့ၣ်တဲဝဲ ခွါ, နအိၣ်ဖျဲၣ် မ့ၢ်ကန့ၣ်ဒုးပျးလၢယၤလၢနၤန့ၣ် နအိၣ်ဖျဲၣ် ယတမၤသံနၤနီတမံၤဘၣ် နၤအီၣ်ယၤအံၤ. ဖဲန့ၣ်ဒီးဖးယီၤဆၢၣ်နာ်က့ၤဖဲထီၣ်ဒီးချံၣ်န့ၣ်, ဖီဒီးချံၣ်န့ၣ်, ချံၣ်ဆၣ်ခံဘ့ၣ်န့ၣ် ကခးခွဲးလီၤနၤ မ့ၢ်ဟဲဃီမ့ၢ် ယါအီၤဒီးကယါအံၤလီၤ. တၢ်ပိာ်မုၣ်ရၤန့ၣ် တုၤလၢဖးယီၤဆၢၣ်ဆၢထၢၣ်ပျးလၢ စုၣ်ဖးဒိၣ်တထူၣ်နၤဒ့ကြၢ်ပူၤဘျီန့ၣ်န့ၣ်, တၢ်တဲဝဲလၢ စုၣ်တထူၣ်နၤက့အခံဒုန့ၣ် နၤ, ကနဲဖးညါဒုး ကနဲ, ကနဲဖးညါတဖၣ်န့ၣ်ဒုး နကွၢ်ညါသူဖးန့ၣ်, ကိၣ်ညါဒၢလၢလွံၢ်ကယၤယဲၢ်ကယၤညါ တဲဝဲစုၣ်တခိၣ်န့ၣ်အခံဒုး, ဒီးစုၣ်တထူၣ်န့ၣ်နာ်က့ဘၣ်လၢအသၣ်လီၤဆၢကတီၢ်န့ၣ်န့ၣ် ဒီး ဖးယီၤဆၢၣ်ဆၢထၢၣ်ယါန့ၣ်ဘျီန့ၣ်န့ၣ် တၢ်ပိာ်မုၣ်ဖိရၤနာ်က့ဒုးတၢ်ဟဲယိာ်ဂီၤညါလၢအိၣ်န့ၣ်, ပှၤ ဘျါမုၣ်ဖိတဂၤန့ၣ်န့ၣ် ဟဲယိာ်ဂီၤညါလၢဖးယီၤဆၢၣ်အိၣ်န့ၣ်, ဖိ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 တုၤလၢသ့ၣ်ဒ့ခိၣ်ဘျီန့ၣ်န့ၣ် ဝ့ၢ်ဖးယီၤဆၢၣ်တဲဝဲခွါမုၣ်, မၤယန့ၣ်တဂ့ၤသုနၤ ပပျံၤနၤလံဒီး လီၤပျံၤတၢ်လံနၤတဂၤဒုး ခီၣ်ထံးယကွၢ်စူၣ်နၤဒိၣ်ပိာ်မုၣ်ဂ့ၤရၣ်ဒီး, ဒီးတကၠိဖိဒီးလၢတၢ်ပိာ်မုၣ်ရၤန့ၣ် အဒံးဆ့ထိၣ်လီၤမၢ်ဝဲအဒံးဆ့ပြး ကနၤတဘျီဃီန့ၣ်ဒီး ပှၤတဘျီညါန့ၣ်ဒုး ဖးယီၤဆၢၣ်ကွၢ်ဂ့ၤဒီးလံနၤ တၢ်ကွၢ်ဖးယီၤဆၢၣ်န့ၣ် တၢ်တဲဝဲတၢ်ပိာ်မုၣ်ရၤန့ၣ် ဘျါမုၣ်ဖိရၤန့ၣ် ကွၢ်ထီၣ်ဖးယီၤဆၢၣ်မဲာ်န့ၣ် တဲဝဲ ခွါဧၢ, နမိၢ်နပၢ်အိၣ်ဒံးဧါနၤ နအိၣ်လၢတၢ်လီၢ်ဖျဲၣ် နအိၣ်လၢသဝီဖးဒိၣ်ဖဲန့ၣ်တဖျၢၣ်န့ၣ်ဧါ. ဖးယီၤဆၢၣ်တဲအီၤမ့ၢ် ယအိၣ်ဖဲသဝီတဖျၢၣ်န့ၣ်လီၤ ယပၢ်န့ၣ်သံလံ ယမိၢ်န့ၣ်သံလံ ယပုၢ်ယဝဲၢ်တအိၣ်နီတဂၤဘၣ် ယအိၣ်က့ၤတဂၤလီၤ. ယၤအံၤန့ၣ် ဖးယီၤဆၢၣ်တဲဒၣ်နာ်က့ ဖးယီၤဆၢၣ်ဖီၣ်ဃာ်ဒီး အစုဒ့လိၤဒီး ဒီဖးဒီတဘ့ၣ်လၢအ့ၣ်အ့ၣ်တဘ့ၣ်န့ၣ်ဒုး တပျဲလီၤစုနီတစဲးမးနၤ ဖီၣ်ဃီၤဒီး ဒွးတၢ်မုၣ်ဂၤဒီး မ့ၢ်ဟဲဃီၤဒီး ယဆဲးဃီၤနၤဖဲဒုး ယမ့ၢ်လီၤတဲာ်နၤသ့ၣ် ယမ့ၢ်သံနၤသ့ၣ်ဒီး ယဆဲးနၤမ့ၢ်ဘၣ်ဒီး နသံဒၣ်ဟီ နၤအံၤဒုး နကဘၣ်လီၤတဲာ်ဃုာ်ဒီးယၤဒၣ်ဟီ. ဖဲမ့ၢ်န့ၣ် တၢ်တဲလၢဘျါမုၣ်ဖိရၤန့ၣ် တၢ်တဲအီၤ ခွါဧၢ, ပှၤနဒိၣ်ပိာ်ခွါဂ့ၤတၢ်လဲၣ်နၤ. ဒီးဖးယီၤဆၢၣ်တဲအီၤဒီး ဒ့မုၣ် ယကွၢ်နၤဂ့ၤယဲလီၤနၤ နအိၣ်ပှဲၤနံၣ်လီၤဟီ, ဒီးယဲဒုးယအိၣ်16နံၣ်ဒံးလီၤ တဲဝဲ ဘျါမုၣ်ရၤန့ၣ် ဒီးမ့မ့ၢ်လၢဖးယီၤဆၢၣ်န့ၣ် တဲဝဲ ယၤဒုးယအိၣ်17နံၣ်နၤ ယကိးနၤလၢဒ့မုၣ်လၢန တဲဒၣ်ခံဂၤန့ၣ် ဘၣ်နၢ်ဘၣ်နၢ်ဘၣ်နၢ်ဝံၤဘျီန့ၣ်န့ၣ် တၢ်တဲဝဲလၢ ပှၤဘျါဖးဒိၣ်လၢအဂၤရၢၢ်န့ၣ်ဒုး တၢ်ဟဲက့ၤယူၤသီၣ်ဒီးလံနၤ ဖူဖူဖးဖးလံ. ဖဲန့ၣ်ဆၢကတီၢ်န့ၣ်ဒုး ဘျါမုၣ်ဖိရၤန့ၣ် တၢ်တဲဝဲဒၣ်ဖးယီၤဆၢၣ်န့ၣ် တဲဝဲ ကၠီဧၢ, အိၣ်ဃိဒိၣ်သီၣ်နီၢ်ကဲးရ့ၣ် သီၣ်နီၢ်ကဲးရ့ၣ်, နၤဒုးပှၤမ့ၢ်ထံၣ်နၤဒုး ပှၤဖုသးပှၢ်ဖံသးပှၢ်ဖးတံၢ်ရၢၢ်န့ၣ်ဒုး မ့ၢ်ထံၣ်နၤဒုး ပှၤခိၣ်ဖးဒိၣ်ရၢၢ်န့ၣ် မ့ၢ်ထံၣ်နၤဒုး ကတံၤလီၤဝဲနၤလၢပှၤဟုးဖၢပူၤလီၤ. အဃိန့ၣ်ဒုးသီၣ်နီၢ်ကဲးရ့ၣ် အိၣ်ဃိဒိၣ်. ဖဲလီၤန့ၣ် တၢ်ဖးယီၤဆၢၣ်အိၣ်ဃိဒိၣ်ဒီးလံနၤ, ဘျါမုၣ်ဖိရၤဒုးက့ၤယိၤဃီၤဒီးလီၢ်ကျဲန့ၣ် က့ၤယိၤလၢလၢၢ်တကၢၤဖးဒိၣ်လၢ လ့ဖးဒိၣ်လ့ဖးထီလၢၢ်တကၢၤဖျၢၣ်န့ၣ်အပူၤန့ၣ်န့ၣ်, နကွၢ်လၢခါလၢန့ၣ် ထံလီၤဆူဆူဆူ နကွၢ်လၢအဖီခိၣ်န့ၣ်ဒုး လ့ဖးထီတဘ့ၣ်န့ၣ် ပှၢ်လၢၢ်ပူၤဖဲန့ၣ်တပူၤန့ၣ်ဒုးတပြဲဘၣ်နၤ တၢ်ပိာ်မုၣ်ရၤန့ၣ် က့ၤအိၣ်ဒီးဖဲန့ၣ်ဃဲကနၤလံ. ဖးယီၤဆၢၣ်ဒုးဆိကမိၣ်ဝဲ ပှၤဒ့မုၣ်ဖိဒုး ပှၤအံၤဒုးမဲာ်ဘၣ်ပ့ၢ်လၢယၤဒုးလီၤတံၢ်လံ ပှၤအံၤဒုး မဲာ်ဘၣ်ပ့ၢ်လၢယၤန့ၣ် လီၤတံၢ်လံ နကိၢ်လၢၤဘၣ် တဘျီညါဒုးလၢသးပူၤန့ၣ် ဖးယီၤဆၢၣ်နာ်က့ဆိကမိၣ်တၢ်ဒုး ပှၤနၤ ပှၤလံတကံတဂၤအံၤလီၤနၤ ဆ့ၣ်ဝဲလၢကအဲၣ်ဘၣ်ကယါဝဲဒၣ်လၢဘျါမုၣ်ဖိတဂၤန့ၣ် ကချုးတထံၣ်ဆ့ၣ်ဝဲဒုး ဒီးဖဲဘျီန့ၣ်န့ၣ် ပှၤနၤ ဖးယီၤဆၢၣ်အိၣ်လၢသ့ၣ်ဒ့လိၤယ့ၢ်ယ့ၢ်လီၤဒီး ပှၤတၢ်တဲအိၣ်ဒီးတၢ်ဃံးပှံၤနၤဧၢ, တၢ်ဃံးပှံၤတရၢၢ်န့ၣ်ဒုး တၢ်အ့ၣ်ပာ်သ့အီၤန့ၣ် တၢ်ဃံးပှံၤတရၢၢ်အိၣ်ဖဲလဲၣ်ဖဲလဲၣ်တသ့ၣ်ညါဘၣ် တၢ်အ့ၣ်ပာ်သ့ဖးယီၤဆၢၣ်အခီၣ်ဒ့န့ၣ်န့ၣ် ကဖိလိထီၣ်ညါတလိၣ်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  ဖးယီၤဆၢၣ်မၤတပ့ၢ်လၢၤဘၣ်. တၢ်ဘျီညါဒုးဖးယီၤဆၢၣ် ကၢထီၣ်အခံန့ၣ် ဖးယီၤဆၢၣ်က့ၤလီၤလၢပျံၤလိၤန့ၣ် လၢတဲဝဲပျံၤလိၤဝဲလဲၣ် က့ၤလီၤဝဲဒၣ်လၢသ့ၣ်ဃံၣ်မုၢ်အလိၤန့ၣ် ပျံၤမုၢ်အလိၤန့ၣ် က့ၤလီၤလံပာ်ကူ ပာ်ကူက့ၤလီၤကယီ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 လီၤဒီး ပှၤတၢ်တဲလၢဘျါဖးဒိၣ်ထံၣ်ချုးအီၤနၤဧၢ, ဘျါဖးဒိၣ်ထံၣ်ချုးဝဲဒၣ်ဖးယီၤဆၢၣ်ဖဲန့ၣ်ဘျီန့ၣ် ဖးယီၤ ဘျါဖးဒိၣ်ဟဲယိၤလီၤညါန့ၣ် တၢ်ကိးထီၣ်ညါလၢအကလုၢ်န့ၣ် ဖှဲကၠီကျါန့ၣ် အံၤဝဲဝ့ၢ် ဟဲလီၤကအီၣ်ညါဝဲဒၣ်ဖးယီၤဆၢၣ်လီၤနၤ, ဟဲယိၤလီၤကတုၤလၢဖးယီၤဆၢၣ်အိၣ်ကကီၤဖးယီၤဆၢၣ်ဒီးတၢ်ပိာ်မုၣ်ဖိရၤန့ၣ် ဟဲယိၤလီၤတဲာ်ညါဝဲဒၣ်တၢ်ဖးဒိၣ်တဒုန့ၣ် ထဲကနၤတစဲးဒီးတၢ်ဖးဒိၣ်တဒုန့ၣ် ဝါ ဘၣ်ဒီးတၢ်ပိာ်မုၣ်အန့ၣ် တဲာ်ဘၣ်အီၤတစဲးဘျီဒီး တၢ်ဖးဒိၣ်န့ၣ် စုဒ့တပျၢ်ဒီး ယူၤယူၤဃီလၢတၢ်ကပၤလိၣ်ဒီး ဘျီန့ၣ် ဖးယီၢ်ဆၢၣ်န့ၣ်ဒုးပှၢ် တဘျီညါဒုးတညီလၢၤဘၣ်နၤ, ဖးယီၢ်ဆၢၣ်န့ၣ် က့ၤလီၤဖိးလီၤညါ ဖးဖိးလီၤညါ ပျံၤမုၢ်ဖးထီတဘိန့ၣ် အိၣ်ညါဘျၢရုၢ်န့ၣ်, ဖးဖိးလီၤညါသး တုၤလီၤလၢ စုခီၣ်ထံးန့ၣ် ဖူထံကီၢ်န့ၣ် လၢတုၤလၢစုခီၣ်ထံးန့ၣ်, ပှၢ်သးနါပှၢ်န့ၣ် လဲၤညီဃဲနၤ တၢ်တဲဝဲ, ဖးယီၢ်ဆၢၣ်အသးနါပှၢ်န့ၣ်, ဒီးစုဒ့ခီၣ်ဒ့နၤဒုး ပှၢ် ပဆိကမိၣ်လီၤသးဒုး တဘျီညါဒုး စုမုၢ်အိၣ်နီဘိလၢပှၢ်လဲၣ်နၤ ကွၢ်လီၤစုညါသးန့ၣ် သွံၣ်လီၤကပြုၢ်အသးနါပှၢ်တဘ့ၣ်နာ်က့ဒုး, ဂီၤတဘျီပြိပာ်န့ၣ် ပှၢ် ဖီထီၣ်ဒီးချံတခိၣ်လီၤန့ၣ် စံၣ်လီၤနၤဧၢ တၢ်တဲဝဲန့ၣ် ဘျီဒုးစံၣ်လီၤ ဖးယီၢ်ဆၢၣ်န့ၣ် စံၣ်စံၣ်လီၤန့ၣ်, စံၣ်လီၤလီၤ စံၣ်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 ဘျီန့ၣ် တၢ်တဲလၢဘျါဖးဒိၣ်လၢဖးဒိၣ်လၢအညါပှၢ်တကျါန့ၣ်န့ၣ် လူၤဖိးလီၤနၤ, လူၤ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 လီၤန့ၣ် တၢ်တဲလၢဘျါမုၣ်ဖိရၤနာ်က့ လူၤဃ့ဝံသးစူၤဝဲဒၣ်ဘျါဖးဒိၣ်ရၢၢ်လီၤနၤ တဲဝဲ, မၤတဂ့ၤ ပှၤတဂၤန့ၣ် မၤတဂ့ၤ ဝံသးစူၤလီၤ မၤသံကီၢ်တဂ့ၤ အီၣ်ကီၢ်တဂ့ၤ တဲဝဲဝံသးစူၤ, ဘျါမုၣ်ဖိရၢၢ်န့ၣ် ပှၤယူၤလီၤဒီးတဲ တဲတၢ်သီဝဲန့ၣ်လၢ မူဖးဖီန့ၣ် လူၤယူၤလၢမူကပိာ်လိၤယါန့ၣ်န့ၣ်, ယူၤဒီးဘျါမုၣ်ဖိန့ၣ် တဲမၤသံတဂ့ၤ မၤသံတဂ့ၤ ဖါတံၢ်ဧၢ ဖုဧၢ မၤသံတဂ့ၤ မၤသံတဂ့ၤ, လူၤလီၤတဂ့ၤ ပှၤတဂၤန့ၣ်န့ၣ် ဖဲမ့ၢ်ဒီး ဖးယီၢ်ဆၢၣ်နၢ်ဟူဝဲဒၣ်တၢ်ပိာ်မုၣ်န့ၣ် ကလုၢ်သီၣ်န့ၣ်ဘျီန့ၣ် ဖးယီၢ်ဆၢၣ်န့ၣ်က့ၤစံၣ်လီၤ တဘျီညါဒုးအိၣ်တသ့အိၣ်တဘၣ်လၢၤဘၣ်, အိၣ်ဖဲန့ၣ်တဘူၣ်လၢၤဘၣ် လူၤပှၤလူၤမုၢ်ချုးဒီး ပှၤကမၤသံအီၤ ပှၤကအီၣ်လီၤတံၢ်လံ ဖးယီၢ်ဆၢၣ်ဖဲန့ၣ်ဘျီန့ၣ် က့ၤတုၤလၢတၢ်လီၢ်တတီၤန့ၣ်ဘျီန့ၣ်, ပှၤဆ့ၣ်နီၤအိၣ်ဃိဃဲၤလီၤဘှံးလီၤတီၤဒုးလိၣ်တဲလၢၤဘၣ်, ကသးဟုကသးဃီၤ ခးထီၣ်က့ၤခီၣ်တခါမး ခးက့ၤတပ့ၢ်လၢၤဘၣ် လီၤဘှံးတပှၢ်တၢၢ်န့ၣ်န့ၣ်, ပှၤကသါညါကိးနံၤ ကိးနံၤအိၣ်ဃိဒိဃဲၤဘျီန့ၣ်န့ၣ် တၢ်တဲဝဲဖဲန့ၣ်တပျၢ်ဖိလီၤန့ၣ်န့ၣ် ဘျါမုၣ်ဖိရၤန့ၣ် ဟဲယူၤလီၤလၢအအိၣ်န့ၣ် တုၤဝဲဒၣ်လၢအအိၣ်လီၤ. ဘျါမုၣ်ဖိရၤန့ၣ် တၢ်တဲအီၤ, ကၠီဧၢ, လၢနဃိန့ၣ်ဒီး ယမၤပူၤဖျဲးနၤလီၤ. နာ်က့ယၤဒုး တၢ်နံၤညါဒုး ဆိကမိၣ်သးဒုး ပှၤကမၤသံယၤအံၤလီၤ, ယၤအံၤဒုး, ဘၣ်သ့ၣ်ဒုး ဘျါဖးဒိၣ်ရၢၢ်န့ၣ် ကမၤသံဝဲယၤ, ကွၢ်နၤ, ဝံသးစူၤလီၤ, ယမၤစၢၤကီးနၤဒီး တၢ်တခါအံၤဒုး ယမၤစၢၤနၤလီၤ. ဒီးယကွၢ်နၤဂ့ၤဒိၣ်မး, ယအဲၣ်ဘၣ်နၤ ယသးအိၣ်နၤဒိၣ်မးလီၤ. နာ်က့ဒီး ဘၣ်သ့ၣ်ဒုး ဘျါဖးဒိၣ်ရၢၢ်န့ၣ်ဒုး တၢ်တနံၤညါဒုး ကမၤသံကွံာ်ယၤဒီး ကအီၣ်ကဒါက့ၤယၤလီၤ. ဖဲန့ၣ်ဘျီန့ၣ် ဖးယီၢ်ဆၢၣ်ကွၢ်လီၤဒ့မုၣ်ဖိရၤန့ၣ် ဘျါမုၣ်ဖိရၤန့ၣ်မဲာ်န့ၣ် တဲဝဲဒ့မုၣ်ဧၢ, နသံတန့ၢ်ဘၣ်ယၤ, နတသံဘၣ်, မၤနၤတဘူၣ်ဘၣ်, မၤမၤနၤဒုး ယကလဲၤပိာ်ကၠိနၤခဲဒၣ်ရ့လီၤနၤ, ဝ့ၢ်ဖးယီၢ်ဆၢၣ်နၤတဲလီၤသး လီၤဂာ်ညီလၢ ကနၢၤတၢ်ဃိတၢ်အံၤအီၤလဲၣ်နၤ, ဒီးတၢ်တဲဝဲဖဲန့ၣ်ဘျီန့ၣ် ဖးတၢ်ပိာ်မုၣ်ရၤန့ၣ်ဒုး ပှၤဘျါဖးဒိၣ်ရၢၢ်န့ၣ် တၢ်ဟဲယူၤလီၤကိးပသူသီၣ်လံနၤဧၢ, ဟဲက့ၤတဲဝဲ တၢ်ကလုၢ်သီၣ်လၢဟဲက့ၤ နမ့ၢ်တဟဲက့ၤဘၣ်ဒုး လူၤဖီၣ်နၤမုၢ်ချုးဒုး ကအီၣ်ဝဲနၤလီၤ. ပှၢ်ဖဲန့ၣ်ဒုးဒီး ဖးယီၢ်ဆၢၣ်န့ၣ် တဲဝဲဒၣ်ဒ့မုၣ်, က့ၤလၢာ်တဂ့ၤ, နမ့ၢ်က့ၤန့ၣ် နကဘၣ်က့ၤဒီးယၤတဲဝဲ. ဖဲန့ၣ်ဘျီဒီး ဖးယီၢ်ဆၢၣ်န့ၣ် တၢ်ပိာ်မုၣ်ဖိရၤန့ၣ် ဘျါမုၣ်ဖိရၤန့ၣ် တဲဝဲဒီး အၢဒီး နမ့ၢ်လဲၤပိာ်ယခံမ့ၢ်ဘူၣ်န့ၣ် လဲၤဟီ, တဘၣ်နီတမံၤဘၣ်, တၢ်တအီၣ်နၤဘၣ်ယၤ နမ့ၢ်ပာ်ဒီးယၤန့ၣ် တအီၣ်နၤဘၣ်. နာ်က့ဒုး ပှၤကမၤဝဲကလဲၣ်ဒုး ပတသ့ၣ်ညါဒံးဘၣ်. ဖးယီၢ်ဆၢၣ်န့ၣ် တဲဝဲဒၣ်အဝဲဘျါမုၣ်ဖိရၤန့ၣ် ဘျါမုၣ်ဖိရၤန့ၣ်န့ၣ်, ပှၢ်ဒ့မုၣ်ဧၢ, နၤအိၣ်နကၠီအံၤန့ၣ်, နကၠီအံၤဒုး ပှၤမၤသံနကၠီကလီကလီဒုး ပှၤမၤသံတန့ၢ်ဘၣ် ဘၣ်သ့ၣ်သ့ၣ်ဒုး, နၤအံၤဒုး ပှၢ်နကၠီနၤအဲၣ်ဒိးစါဝဲ စါစုစါခီၣ်ဘၣ်ဒီး တၢ်မံၤလၢ်အဝဲဘျါဝံဘျါနါ ဘျါအီၣ်တူအီၣ်ကလီပှၤကညီရဲၣ်တဘျီယဲနၤ ဘၣ်သးစါဝဲတဘဲနၤ. ဖဲန့ၣ်ဘျီန့ၣ် တၢ်ပိာ်မုၣ်ရၤန့ၣ် ကွၢ်လီၤဝဲဒၣ် အဝဲဖးယီၢ်ဆၢၣ်န့ၣ် ကယီကယီကွၢ်လီၤဝဲဒၣ်ဖးယီၢ်ဆၢၣ် စးထီၣ်လၢအခိၣ်ဒီးတုၤလီၤလၢအခီၣ်န့ၣ် တဲဝဲ, ပှၢ်ကၠီနၤအံၤဒုး နပူၤလီၢ်တကိးမးတအိၣ်မးလဲၣ်နၤအံၤ, ပှၢ်နၤအံၤဒုးနထံဆးလီၤနၤ, ပှၢ်နလီၤအဲၣ်လီၤကွံဒုး ယကဲထီၣ်လၢနဝၤဒုး ယမ့ၢ်အဲၣ်ဒိး ယအဲၣ်ဒိးကဲထီၣ်လၢနမါလီၤ. ပှၢ်ယဟးဃုဝဲပိာ်ခွါဒ်သိးနၤတဘၣ်ဘၣ် တၢ်မူတစိၤအံၤဒုး အဃိန့ၣ်ဒုး ပိာ်ယခံလီၤ သံသံမူမူ ပကသံဒ်သိးသိးလီၤနၤ. ဖးယီၢ်ဆၢၣ်ကွၢ်လီၤဝဲဒၣ် အဝဲဘျါမုၣ်ဖိရၤန့ၣ်မဲာ်န့ၣ် တဲဝဲ, ဒ့မုၣ်ဧၢ နသံတန့ၢ်ဘၣ်ယၤ, ပိာ်နကၠီခံန့ၣ် နသံတန့ၢ်ဘၣ်, နၤအီနကၠီအံၤ. ဖဲန့ၣ်ဘျီန့ၣ် ပှၢ်ပိာ်လီၤသးခံလံနၤ. ဘျါမုၣ်ဖိက့ၤကၠီက့ၤမူ က့ၤမူဝဲဒၣ်ဖးယီၢ်ဆၢၣ်န့ၣ်, က့ၤပိာ်လီၤသးခံခံန့ၣ် ကနူၤနံၤနူၤနံၤနူၤနံၤနူၤ က့ၤတုၤဝဲဒၣ်လၢ လ့ဖးဒိၣ်တဖျၢၣ်န့ၣ် အခီၣ်ထံးလၢထံလီၤဆူတီၤန့ၣ် အခီၣ်ထံးဘျီန့ၣ်န့ၣ်, ပှၤသံအဃံအါအါလီၢ်လီၢ်န့ၣ်န့ၣ်, ဘျါဖးဒိၣ်လၢတၢ်ဖးဒိၣ်ကဲဝဲဒၣ်လၢအခိၣ်ဒိၣ်ကတၢၢ်တဒုန့ၣ်န့ၣ်, ကညီၤလီၤညါလၢကလုၢ်ဖးဒိၣ်န့ၣ် တဲဝဲတၢ်တနံၤညါဒုး ကအီၣ်ဝံၣ်အီၣ်ဆၢဝဲဒၣ်ပှၤခံဂၤအံၤထံး တဲဝဲ, အဝဲကအီၣ်ဝံၣ်အီၣ်ဆၢဝဲဒၣ်ဘျါပိာ်မုၣ်တဘ့ၣ် ဘျါပိာ်မုၣ်တဂၤန့ၣ်ဒီး အဝဲ ဖးယီၢ်ဆၢၣ်န့ၣ် အခီပညီန့ၣ် ကအီၣ်ဝဲဒၣ်ပှၤခံဂၤန့ၣ် ကအီၣ်ဝဲနၤ. ဖးယီၢ်ဆၢၣ်နာ်က့ဒုး အိၣ်လၢတၢ်ခီၣ်ထံးဖီထီၣ်ဒီးအချံၣ်တခိၣ်န့ၣ်ဒုး ချံဆါခံဘ့ၣ်န့ၣ်ဒုး ဖီၣ်ခွဲးထီၣ်ဝဲလံနီၤ. နဟဲလီၤမ့ၢ်တုၤလီၤဒုး နဟဲန့ၢ်ယၤမ့ၢ်ချုးဒုးနၤဒုး ချံဆါခံဘ့ၣ်ဒုးကဘၣ်နၤ တထံၣ်ဃီဒုးခံဘ့ၣ်တထံၣ်ဃီအံၤလီၤနီၤ. ကခးလၢပၢပၢဝဲဒုး မ့ၢ်ဟဲလီၤမ့ၢ်တုၤလီၤဒုး ဘျါဖးဒိၣ်တဘ့ၣ်န့ၣ် ဟဲယူၤလီၤလံနီၤ. တုၤလီၤလၢတၢ်ခီၣ်ထံးဘျီန့ၣ်န့ၣ် ပှၤဖးယီၢ်ဆၢကွၢ်ထီၣ်ဝဲဒၣ်ဘျါဖးဒိၣ်တဘ့ၣ်န့ၣ်အမဲာ်န့ၣ် တဲဝဲ, ဝ့ၢ်ဖုဘျါဧၢ, နလံၤဖိတဂၤအံၤဒုး တမ့ၢ်ကီးလၢပှၤအၢပှၤသီဘၣ်. ယဲဒၣ်အံၤန့ၣ် ယတဟဲမၤသံမၤဝီတၢ်ဘၣ်. ဒီးယတအဲၣ်ဒိးဟဲဃုနၤလၢယဒုၣ်ယဒါလၢနၤယဲၢ်ဘၣ်ဒီး ယမိၢ်ယပၢ်န့ၣ်တအိၣ်ဘၣ်. ယလုၢ်အီၣ်ဒၣ်ယသးသမူလၢတၢ်ဟးဃုခးအီၣ်တၢ်ဒီး ယဆိကမိၣ်ယကဟဲဃုခးအီၣ်စ့ၢ်ကီးတၢ်ဒီး ယဟဲတနံၤတနံၤဒီး ယဟဲတုၤညီလၢတၢ်လီၢ်တၢ်ကျဲဝဲအံၤ, ယတဟဲ ယတပၢ်ကီးလၢယအဲၣ်ဒိးဟဲဃုဒုၣ်ဃုဒါလၢနၤဘၣ်နီၤ. အဃိန့ၣ်ဒီး အဝဲဒုးကွၢ်လၢနကမၤယၤလီၤ နသးမ့ၢ်လီၤဒီး နမ့ၢ်အဲၣ်ဒိးအီၣ်ယၤဒီးနအီၣ်ယၤသ့, နာ်က့ဒုးတချုးလၢနအီၣ်ယၤကန့ၢ်ဘၣ်ဒီး နကဘၣ်ယါဒီးယၤတဘဲတဲဝဲ. ဝ့ၢ်ဘျါဖးဒိၣ်တဘ့ၣ်န့ၣ်ဒုး ကညီၤထီၣ်ညါလၢအကလုၢ်န့ၣ် ဝ့ၢ်မၢယၢနၤသီၣ်ညါဟိဝါန့ၣ်, ဝ့ၢ်ဖဲန့ၣ်ဘျီန့ၣ်န့ၣ် တၢ်တဲလၢဖးယီၢ်ဆၢနာ်က့ဒုး ဖီၣ်ထီၣ်ဝဲဒၣ်ချံဖိတခိၣ်န့ၣ်ဒုး ဒီးချံဆါခံဘ့ၣ်န့ၣ်န့ၣ် ပှၤတၢ်တဲဘျါဖးဒိၣ်တဘ့ၣ်န့ၣ် ဟဲယူၤတဲာ်ညါဝဲဒၣ်ဖးယီၢ်ဆၢန့ၣ်, ဖးယီၢ်ဆၢဖျိးလၢကလၢခီၣ်ထံးလၢတၢ်ခီၣ်ထံးန့ၣ် ခရူနၤန့ၣ် ဖးယီၢ်ဆၢလီၤတဲာ်ဖၢကနၤ, ခိၣ်သၣ်ဃံဘၣ်ထံးဒီးလၢဖဲန့ၣ် တထံၣ်န့ၣ်ဒုး တဲာ်တကိးသွံၣ်လီၤညါထီထီထီ, ဖးယီၢ်ဆၢန့ၣ် ဖီၣ်ထီၣ်ခိၣ်သၣ်ဃံ အသွံၣ်လီၤကၠီၤရၢၢ်န့ၣ်လီၤန့ၣ် ဖူထီၣ်လၢအမဲာ်လံ. တဘျီညါတၢ်တဲဝဲ ဖးယီၢ်ဆၢဖူထီၣ်အမဲာ်သၣ်ဒီးအသွံၣ်ရၢၢ်န့ၣ်န့ၣ် အကိာ်ဘိလိၤန့ၣ် ဖီၣ်ထီၣ်ဒီးအပၢ်ဟ့ၣ်တ့ၢ်အီၤဖဲတဘိန့ၣ်န့ၣ် တဲဝဲ, ပၢ်ဧၢ, နဟ့ၣ်တ့ၢ်ယၤဖဲတဘိအံၤဒုး ယနာ်အီၤလၢ နကမ့ၢ်တၢ်တမံၤမံၤယဲၢ်လီၤ. ဖဲတဘိအံၤဒုး ယနာ်လၢကမ့ၢ်တၢ်တမံၤမံၤလၢကမၤစၢၤယၤကသ့ယဲၢ်လီၤနီၤ. ဖူလဲၤလီၤဝဲဒၣ်အပၢ်ဖဲတဘိန့ၣ်လၢအသွံၣ်န့ၣ်, ဝံၤဘျီဒီးတၢ်ဖးဒိၣ်တဒုန့ၣ်န့ၣ် ဟဲယူၤတဲာ်ဒီးလံနီၤ. လၢဟဲယူၤတၢ်က အ့ၣ်လီၤဝဲဒၣ်အဝဲဖးယီၢ်ဆၢန့ၣ်ဒီး ဖးယီၢ်ဆၢတၢ်တဲဝဲလၢဖဲသၣ်တတိၢ်န့ၣ် ကပီၤညါဆှံကနၤန့ၣ်, ကပီၤညါဆှံကနၤန့ၣ် လီၤဂာ်ညါလၢတၢ်တဲဝဲဒၣ်လၢ နကွၢ်နမဲာ်သၣ်ချံန့ၣ်ဘျီၣ်န့ၣ် တၢ်တဲဝဲ ပှၢ်ကပီၤညါဖးဆှံန့ၣ်, ဖဲသၣ်တဖျၢၣ်န့ၣ် ဖဲန့ၣ်ဒီးတၢ်တဲလၢဘျါဖးဒိၣ်တဘ့ၣ်န့ၣ် တုၤလၢတၢ်ထံၣ်ဝဲဒၣ် ဖဲသၣ်တဖျၢၣ်န့ၣ်ဘျီန့ၣ် လီၤဂာ်လၢအတထံၣ်တၢ်လၢၤဘၣ်နီၤ. တၢ်ဆ့ၣ်နီၤကဆၢလီၤညါခိၣ်ဃိဒိၣ်န့ၣ် တၢ်ဖီၣ်လီၤမဲာ်သၣ်ချံန့ၣ် ဘျါဖးဒိၣ်တဒုန့ၣ်န့ၣ်လီၤ. တၢ်ဖီၣ်လီၤဝဲဒၣ်မဲာ်သၣ်ချံခံတိၢ်န့ၣ်န့ၣ် ဒီးစုဒ့ခံခီန့ၣ် ပှၢ်တၢ်ဆ့ၣ်နီၤချံးလီၤခီၣ်ဃဲကနၤ, ဘျီန့ၣ် ဖးယီၢ်ဆၢတဲဝဲဒၣ်ဒ်အံၤ, ဖါတံၢ်ဧါ ဖုဧါ နၤနကဲလၢဖုမ့ၢ်နကဲလၢဖါတံၢ်လဲၣ် ယတသ့ၣ်ညါဘၣ်. ဒီးယတမၤသံနၤယဲၢ်ဘၣ်, နတမၤသံယၤယဲၢ်ဘၣ်ဒီး ယတမၤသံနၤယဲၢ်ဘၣ်, ယတပာ်မူနၤယဲၢ်ဘၣ်, နမ့ၢ်တပာ်မူယၤဘၣ်ဒီး ဝဲဒၣ်နဆ့ၣ်နီၤလၢယမဲာ်ညါလိၤလိၤယၤဒီး ယမ့ၢ်ယါနၤဖဲတထံၣ်ဒီးချံဒုးနကသံ. ဖဲန့ၣ်န့ၣ် တၢ်တဲဝဲဒၣ်လၢအဝဲဘျါဖးဒိၣ် အခိၣ်ကတၢၢ်ဖးဒိၣ်တဘ့ၣ်န့ၣ်န့ၣ် တၢ်တဲဝဲဒၣ်လၢအကလုၢ်ယၤအံၤတဲဝဲ, တၢ်ဖိဒိၣ်ဧၢ, ပှၢ်နၤအံၤဒုးနဖးဆူၣ်ညါနၤတဲဝဲ, ဒီးယတမၤသံနၤယဲၢ်ဘၣ်, ဒီးနလိၣ်မၤသံကီးဖါတံၢ်တဂ့ၤတဲနၤ, နဘၣ်မၤသံကီးဖုတဂ့ၤနၤ. ဖဲန့ၣ်လီၤဒီးတၢ်တဲလၢဖးယီၢ်ဆၢန့ၣ် တၢ်ကွၢ်ဃီၤဝဲဒၣ်ဒ့မုၣ်ဖိတဂၤန့ၣ်မဲာ်န့ၣ် တၢ်တဲထီၣ်ကလုၢ်ကဖီလီၤဖိဒ့မုၣ် နသ့ၣ်ညါလံဧါ နထံၣ်ဘၣ်အံၤ, တဲနၤ ကၠီအံၤန့ၣ် မၤတဂ့ၤတဲနၤ, နတသံဘၣ်တၢ်အီၣ်နၤတဘူၣ်ဘၣ်, ဒီးအအီၣ်နကၠီအံၤတဘူၣ်ဘၣ်, နာ်က့န့ၣ် ပှၢ်နာ်က့ပဘၣ်ပာ်ကဲလိာ်သးမး. ဖဲန့ၣ်ဖါတံၢ်အဖုဘျါဖးဒိၣ်လၢအနါတဒုန့ၣ်န့ၣ် ကွၢ်လီၤဝဲဒၣ် တၢ်ကွၢ်ထီၣ်တၢ်ဖျါထီၣ်လီၤန့ၣ် တၢ်ကွၢ်လီၤဝဲဒၣ်ဖးယီၢ်ဆၢမဲာ်န့ၣ်တဲဝဲ, တၢ်လံၤခွါဧၢ, ပှၢ် နၤအံၤနဖးဆူၣ်ညါမးလဲၣ်နၤ, ပှၢ်နာ်က့ဒုး မ့မ့ၢ်ယၤအံၤဒုး ယပျၢ်တၢ်ကမၣ်သ့, မ့မ့ၢ်လၢယပျဲၢ်ဖိပျဲၢ်လံၤလၢတၢ်ဖၢခိၣ်တရၢန့ၣ်ဒုး တသ့ၣ်ညါဘၣ်, ပှၤတရၢန့ၣ်ဒုး အသူၣ်တဂ့ၤအသးတဝါနီတဂၤဘၣ်, အဲၣ်ဒိးအီၣ်ပှၤကညီလဲၤလဲၤလီၤအဃိန့ၣ်ဒုး ယၤဒုးယတမၤနၤလၢၤဘၣ်, နာ်က့ဒုးယတဲတန့ၢ်ဘၣ်, ပှၤတရၢန့ၣ်ဒုး ပှၤတရၢန့ၣ်ဒုးသူၣ်တဂ့ၤသးတဝါနီတဂၤဘၣ်အဃိန့ၣ်ဒုးဒီး ယၤဒုးယတမၤနၤလၢၤဘၣ်, နာ်က့ပှၤတရၢန့ၣ်ဒုးကမၤနၤဒုးလီၤတံၢ်လံ. ဟ့ၣ်ကူၣ်နၤကျဲတဘိလီၤ. ပီလီၤနကွၢ်ဝဲဒၣ် အဝဲဘျါမုၣ်ဖိတဂၤမ့ၢ်ဂ့ၤန့ၣ်န့ၣ် မၢဘျါမုၣ်ဖိတဂၤန့ၣ် ပီနခံန့ၣ်န့ၣ် ဒီးတဘၣ်ဟဲက့ၤနီတဘျီရဲၣ် လဲၤက့ၤစံၣ်မ့ၢ်ချ့ က့ၤ. ဖဲလီၤဘျါမုၣ်ဖိန့ၣ် ကနၣ်ဝဲဒၣ်လၢဖုသးပှၢ်န့ၣ် တဲအီၤဘျါဖးဒိၣ်ဖုသးပှၢ်တဘ့ၣ်လၢအခိၣ်ဖးဒိၣ်တဘ့ၣ်န့ၣ် တဲဒၣ်န့ၣ်ဝံၤဒီး ဘျါမုၣ်ဖိတဂၤန့ၣ်န့ၣ် တၢ်ကွၢ်လီၤဝဲဒၣ်ဖးယီၢ်ဆၢမဲာ်ဒီး တဲဝဲ ကၠီဧၢ က့ၤစံၣ်လီၤ တဲဝဲ က့ၤ, ပဘၣ်က့ၤစံၣ်လီၤ မ့ၢ်တစံၣ်ဘၣ်ဒီး မ့ၢ်လၢန့ၣ်တဖှဲးဒုး ပှၢ်သူၣ်တဂ့ၤသးတဝါဘၣ်, ဟးမၤသံပှၤကညီ ဟးအီၣ်ပှၤကညီမးမၤလီၤ ပှၤတရၢန့ၣ်ဒုး ပပြဲးတန့ၢ်ဘၣ်. ပကဘၣ်စံၣ်လီၤ. ဖးယီၢ်ဆၢတဲဝဲ အၢ ဒ့မုၣ်တလိၣ်စံၣ်ဘၣ် ပက့ၤကယီကယီသ့လီၤ. မ့ၢ်ဟဲလီၤန့ၣ် နကၠီခးနၤတထံၣ်တဒုလဲၣ်, ဘျါရၢၢ်န့ၣ်ဟဲလီၤဒီး နကၠီခးနၤတထံၣ်တဒု တထံၣ်တဒုန့ၣ် သံလၢာ်လီၤ လိၣ်ကိၢ်ဘၣ်. အ့ဟ့ ဖုသးပှၢ်တၢ်ဆိကမိၣ်လၢသးပပှၢ်တၢ်ပိာ်ခွါဖိတဂၤဒီး ဒိၣ်ထီၣ်သီလီၤဒီး တီၢ်ဒိၣ်လီၤညါသးတဘၢဘၢန့ၣ် ဟီဧါနၤ. ဖုသးပှၢ်န့ၣ် ကညီလီၤညါကလုၢ်ဖးဒိၣ်န့ၣ် က့ၤမ့ၢ်ချ့တဝဲ နက့ၤမ့ၢ်တချ့ဘၣ်ဒီး သုကသံခံဂၤဒဲး, ပှၤတၢ်ကအီၣ်သု. ဖုသးပှၢ်န့ၣ် က့ၤယိၤထီၣ်လၢလ့ဖးထီခိၣ်လၢ လၢၢ်တကၢၤပူၤဖးဒိၣ်လၢတၢ်တီၤန့ၣ်လံနၤ. က့ၤထီၣ်တုၤတကၠိဖိလီၤဘျါဖးဒိၣ်လၢတၢ်ရၢၢ်န့ၣ် ဒုးကညီထီၣ်ညါတၢ်ယူၤထီၣ်ညါဖူဖူဖးဖးယူၤလီၤလံ. ဖးယီၤဆၢၣ်ဒီးတၢ်တဲဝဲဘျါမုၣ်ဖိခံဂၤန့ၣ် ဒုးက့ၤစံၣ်လံနၤ. က့ၤစံၣ် က့ၤစံၣ် စံၣ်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 တလၢစံၣ်တကဲစံၣ်တကီလီၤဘှံးလီၤတီၤဘျီန့ၣ်န့ၣ် ဘျါမုၣ်ဖိန့ၣ် ကွၢ်လီၤဝဲဒၣ်ဖိ အဝဲဖးယီၤဆၢၣ်မဲန့ၣ် တဲဝဲ ကၠီဧၢ, ယကကၠီနၤ, ယကထိၣ်ကဲဒၣ်လၢဘျါလီၤန့ၣ် ယကကၠီနၤ, လီၤပီၢ်ယခံအီၤ. ဖးယီၤဆၢၣ်ကွၢ်လီၤဝဲဒၣ်ဒ့မုၣ်မဲန့ၣ် တဲဝဲဒ့မုၣ်ဧၢ, နမ့ၢ်ထိၣ်ကဲထီၣ်သးလၢဘျါဒီး ယအဲၣ်နၤ, ယတအဲၣ်နၤလၢၤဘၣ်. ထိၣ်ကဲထီၣ်သးလၢဘျါလၢၤတဂ့ၤ. တလိၣ်ထိၣ်ကဲထီၣ်သးလၢဘျါနီတဘျီလၢၤတဂ့ၤ. နတုၤလၢနပီၢ်ယခံတဘျီညါန့ၣ်န့ၣ် ထိၣ်ကဲထီၣ်နသးလၢဘျါနီတဘျီလၢၤတဂ့ၤ. နမ့ၢ်ထိၣ်ကဲထီၣ်သးလၢဘျါန့ၣ် ထိၣ်ကဲထီၣ်သးလၢယလီၢ်ခံလၢယသုတထံၣ်နၤတဂ့ၤ. ဒီးယအဲၣ်နၤယသးကလီၤဒံးဝဲ, နာ်က့ဒီး တဘၣ်ထိၣ်ကဲထီၣ်သးလၢဘျါလၢၤတဂ့ၤ, နမ့ၢ်အဲၣ်ယၤသပှၢ်ကတၢၢ်န့ၣ်. ဘျါမုၣ်ဖိတဂၤန့ၣ် တုၤမ့ၢ်လၢအတၢ်တဲလၢဖးယီၤဆၢၣ်တဲအီၤကန့ၣ်ဝံၤလီၤန့ၣ်န့ၣ် တၢ်ဆိလီၤခိၣ်လၢဖးယီၤဆၢၣ်မဲညါန့ၣ် တၢ်တဲဝဲဒၣ်ကၠီဧၢ, ဒ်နတၢ်မုၢ်လၢ်နတၢ်အဲၣ်ဒိးဘၣ်အသိးန့ၣ်န့ၣ် မ်ယသုယူၤသုတသ့နီတဘျီလၢၤတဂ့ၤ. ဖဲန့ၣ်ဒီးတၢ်တဲဝဲဒၣ်ဘျါမုၣ်ဖိတဂၤန့ၣ် တဲဆိၣ်ဃီၣ်လီၤက့ၤအသးယါန့ၣ်ဝံၤဒီး ဘျါမုၣ်ဖိတဂၤန့ၣ် အစုမ့ၢ်ခီၣ်မ့ၢ်ထီၣ်န့ၣ် လီၤမၢ်ဝံၤလၢကၠီတၢ်တဲဝဲ, လီၤဂာ်လၢပှၤကညီမုၣ်ဖိလီၤအဲၣ်လီၤကွံကပၢလၢဃံလၤ လီၤအဲၣ်လီၤကွံလၢလီၤအဲၣ်ကတၢၢ်တဂၤန့ၣ်န့ၣ် ဖဲန့ၣ်ဘျီန့ၣ် တၢ်တဲလၢဖးယီၤဆၢၣ်န့ၣ် တဲဝဲဒ့မုၣ်, ကၠီကမၤပူၤဖျဲးနၤလီၤ, နၤဒီးကၠီန့ၣ် ပသံတန့ၢ်ဘၣ်. လၢတဲဒၣ်န့ၣ်ဝံၤဒီးဖးယီၤဆၢၣ်န့ၣ် ဖဲထီၣ်ချံဆါခံဘ့ၣ်န့ၣ် ထွံကနၤန့ၣ် ဖဲထီၣ်ချံဆါလွဲၢ်ခံဘိခံပူၤန့ၣ် တၢ်တဲဝဲဘၣ်ညီဝဲဒၣ်လၢ ပှၤဘျါဖးဒိၣ်ဟဲခံဘ့ၣ်န့ၣ်န့ၣ် လီၤတဲာ်ဘၣ်တီတီဘျါခံဘ့ၣ်န့ၣ်န့ၣ် အသးန့ၣ် ဘျါခံဒုန့ၣ်န့ၣ် ဘၣ်တီတီဝဲအသးတကိးအသးန့ၣ် ထွံကနၤခံဘ့ၣ်န့ၣ် ဘၣ်တီတီချံဆါခံဘ့ၣ်န့ၣ်န့ၣ် လဲၤဘၣ်တီတီတၢ်ခံဒုန့ၣ်အသးန့ၣ် လီၤတဲာ်ခံဒုတီတီဝဲဒၣ်လၢဖးယီၤဆၢၣ်မဲညါန့ၣ် ဖူဖူ ဖဲန့ၣ်ဝံၤဒီး ဖးယီၤဆၢၣ်န့ၣ် ကွၢ်လီၤဝဲဒၣ်ဒ့မုၣ်တဂၤန့ၣ် မ့ၢ်တဲဝဲဒ့မုၣ်ဧၢ, က့ၤ က့ၤဒီးလီၤ, အိၣ်ဘှံးအိၣ်သါဝံၤလံက့ၤဒီးလီၤ. တၢ်က့ၤဒီးတကုာ်ဒီး တၢ်တဲလၢဘျါဖးဒိၣ်ခံဘ့ၣ်သၢဘ့ၣ်ဟဲယူၤဒီးလံနၤ, ဟဲယူၤ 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 ကၠီထီၣ်ညီဝဲဒၣ် အဝဲတၢ်ပိာ်မုၣ်ဖိတဂၤန့ၣ်န့ၣ် ဘျါမုၣ်တဂၤန့ၣ်န့ၣ် ကၠီထီၣ်ဝဲဒၣ်ဘျါမုၣ်တဂၤခိၣ်သူဒီး ပှၤ ဖးယီၤဆၢၣ်ဖဲထီၣ်ချံန့ၣ် ခးထီၣ်ဝဲထွံကနၤဘၣ်တီတီ ဘျါဖးဒိၣ်လၢဟဲကၠီထီၣ်ဝဲဒၣ် ဖးယီၤဆၢၣ်တၢ်ပိာ်မုၣ်တဂၤန့ၣ် အခိၣ်သူတဂၤန့ၣ်န့ၣ် အသးပူၤန့ၣ် ဆွံကနၤန့ၣ် လီၤတဲာ်ဒီးလံနၤ. ဒီးတၢ်ပိာ်မုၣ်လီၤတဲာ်ဖူဖဲန့ၣ်ဒီး တၢ်ပိာ်မုၣ်တဂၤန့ၣ် ခီၣ်ဒ့ဆါနၤဧၢ, တၢ်ဘျီညါန့ၣ်ဒုး ယူၤတသ့လၢၤဘၣ်. ခီၣ်ဒ့ဆါလီၤဒီးဟးဝဲတကဲလီၤနၤ. ပှၤဖးယီၤဆၢၣ်ဒီးဘၣ်ယိးထီၣ်ဒီး အတၢ်ပိာ်မုၣ်တဂၤက့ၤဒီးလံနၤ. က့ၤ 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 ဘျါရၢၢ်န့ၣ်ဒုး ဟဲယူၤမး ဟဲယူၤ ဟဲယူၤမး ဟဲယူၤ ပှၤဖးယီၤဆၢၣ်ခိးခး ခိးခး ခိးခး ခိးခးန့ၣ် သံကလၢာ်လီၤနၤ, အိၣ်တ့ၢ်က့ၤဝဲတဒုလီၤ. တၢ်တဲဝဲဖးဒိၣ်တဒုန့ၣ်ဒုး မ့မ့ၢ်လၢအဖးဒိၣ်ကတၢၢ်တဒုန့ၣ်ဒုး တဟဲလူၤဝဲဒၣ်ဖးယီၤဆၢၣ်တဘူၣ်လၢၤဘၣ်. အိၣ်တ့ၢ်က့ၤတဒုန့ၣ်ဒုး ဟဲညါန့ၣ်န့ၣ် ပှၤဖီညါဖးယီၤဆၢၣ်အစုဒ့န့ၣ် တဲဝဲညါဖးလဲၢ်တကိးန့ၣ်ဒုး လီၤဂာ်ညီလၢပှၤကွဲးလီၤဒီးဒီအ့ၣ်အ့ၣ်န့ၣ် လီၤဂာ်ညီလၢလီၤလဲၤဟုန့ၣ် ဖးယီၤဆၢၣ်ကွၢ်လီၤထံဃီဒီး တၢ်တဘျီညါဒုး ယစုဒ့တခီဒုး သူတသ့လၢၤဘၣ်, ဆိကမိၣ်လၢအသးပူၤဒုး ခးချံနၤဒုး ဖ့ၣ်ထီၣ်ချံတန့ၢ်လၢၤဘၣ်. ဒီးတၢ်တဲလၢဘျါဖးဒိၣ်တဒုန့ၣ် ဟဲက့ၤယူၤဃီၤဒီးလံနၤ, ဟဲက့ၤယူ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 ၤ ဖီဃီၤဒီးဝဲဒၣ်လၢဖးယီၤဆၢၣ်ဒီးအချၢဃံန့ၣ် လီၤလဲၤဒီးဖးလဲၢ်တကိးနၤ. ဖဲန့ၣ်ဘျီဒီးဘျါဖးဒိၣ်တဒုန့ၣ် တၢ်ဟဲကၠီလီၤညီလၢ တၢ်မဲာ်ညါလၢလၢၢ်ဖးဒိၣ်တဖျၢၣ်နၤခိၣ်န့ၣ် တၢ်နံၤထီၣ်ညီ ဟါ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 , နၤအံၤဒုးတနံၤညါဒုး ပှၤနၤ, နကဲထီၣ်လၢယဆါအီၣ်လံနၤဧၢ, တဘျီညါအံၤဒုး သုခံဂၤအံၤဒုး သုကဲထီၣ်လၢယဆါအီၣ်လံ, တၢ်နံၤထီၣ်လံနၤ ဟါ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 . ဖးယီၤဆၢၣ်ဆိကမိၣ်လၢသးပူၤဒုးန့ၣ် ကွၢ်ဃီၤဝဲဒၣ်န့ၣ် တၢ်သးပူၤ ဆိကမိၣ်လၢသးပူၤလီၤဒီး အထးခိၣ်ထူၣ်ဖျဲးထီၣ်ညီန့ၣ် နဆါအီၣ်သု, နဆါအီၣ်, နဆိကမိၣ်ယၤလၢနမၤယၤကါန့ၣ် နဆိကမိၣ်ယကသံညီညီဧါ, တသံညီညီဘၣ်ယၤ. ဖဲန့ၣ်န့ၣ် ဖးယီၤဆၢၣ်ဖီထီၣ်ချံဆါတဘ့ၣ်နီၤနၤ, ဖီထီၣ်ချံန့ၣ် ခးညီဝဲချ့သဒံးန့ၣ် တၢ်တဲဝဲ ချ့သဒ့လၢဖ့ၣ်ထီၣ်ချံဆၣ်န့ၣ် ဆွံကနၤန့ၣ် ချံတဘ့ၣ်န့ၣ် လဲၤဆွံဘၣ်ထီၣ်တီ တဲဝဲဘျါတဘ့ၣ်န့ၣ် တၢ်နံၤထီၣ်ဟးဟး တၢ်အိးထီၣ်ကိာ်ပူၤ တၢ်နံၤထီၣ်ဒီး ချံတဘ့ၣ်န့ၣ် ဝၢ်နုာ်ညီကိာ်ပူၤန့ၣ် ဆွံကနၤန့ၣ် ဒီးချံတဘ့ၣ်န့ၣ် ဖျိဖျိဖျိတဂၢၢ်ဝဲဒၣ်လၢ ဘျါဖးဒိၣ်တဘ့ၣ်န့ၣ် အကိာ်ပူၤ ဖျိလၢအကိာ်ဆၢထံးလၢ အကိာ်ချၢဃံလၢဘးခီတပၤန့ၣ်န့ၣ် ဖျိထီၣ်ဆွံဘျီဒီး ဘျါတဘ့ၣ်န့ၣ် ကိးဃာ်လီၤညီသးပြၢကယီကယီဒီး လီၤတဲာ်ညါဖူလၢလၢၢ်ဖးဒိၣ်တဖျၢၣ်န့ၣ် ခီၣ်ထံးန့ၣ်ဖူနၤသံဝဲဒၣ်ဖဲန့ၣ်န့ၣ် မ့မ့ၢ်လၢဘျါရၢၢ်န့ၣ်ဒုးသံလၢာ်လံ တုၤမ့ၢ်လၢဖးယီၤဆၢၣ်န့ၣ် အသွံၣ်လီၤအါဘျီန့ၣ် တၢ်တဲဝဲဒၣ်လၢပှၢ်ဖိတပှၢ်န့ၣ်အပူၤနာ်က့န့ၣ် ပှၢ်ဘီၣ်သိၣ်ဝံၤဘီၣ်သိၣ်နါတဒုန့ၣ်ဒုး နၢဘၣ်လၢဖးယီၤဆၢၣ်အသွံၣ်နၤဧၢ တၢ်နၢဆှံနၢမ့ၣ်အလီၢ်ဒီး ဖးယီၤဆၢၣ်နာ်က့ဆိကမိၣ်လိာ်သး ပှၢ်ဘီၣ်သိၣ်ဝံၤဘီၣ်သိၣ်နါတဒုဒုးကဟဲလီၤ တဘျီညါဒုးဆိကမိၣ်သးဒုး ပှၢ်တရၢၢ်ဒုး ကဲဘူးလိာ်သးယါဒုး အိၣ်မုၢ်ထီၣ်မုၢ်ထံ ထံထါတဘ့ၣ်ထံခံတဘ့ၣ်နာ်က့ ပှၢ်ရၢၢ်ကဲဘူးလိာ်သးလီၤ. အဃိန့ၣ်ဒုးဒီး ပှၢ်ဘီၣ်သိၣ်ဝံၤဘီၣ်သိၣ်နါတဒုဒုးကပၢၢ်ထီၣ်လၢသု တယံာ်ဘၣ်လၢ တၢ်တဲဝဲလၢဖးယီၤဆၢၣ်ဆိကမိၣ်တၢ်ကန့ၣ်ဝံၤဒီး ဘီၣ်သိၣ်ဝံၤဘီၣ်သိၣ်နါတဒုန့ၣ် ဟဲကညီၤထီၣ်ညါလၢတၢ်ကပၤန့ၣ် ကနၤန့ၣ် ပှၢ် ဖးယီၤဆၢၣ်ဆိကမိၣ်လိာ်သး တၢ်ကိးလီၤဒ့မုၢ် တဘျီညါဒုးနၤဒီးယၤဒုးသံလံဧါသု မူန့ၢ်လၢၤဘၣ်လဲၣ် တဘျီညါဒုး ဖးယီၤဆၢၣ်ဆိကမိၣ်ဝဲနၤ အချံၣ်ဖ့ၣ်ထီၣ်ချံဒီး ဖ့ၣ်ထီၣ်ချံဆါဒီး ဖ့ၣ်ထီၣ်န့ၢ်လၢၤဘၣ် စုဒ့တခီဒုးလီၤလဲၤလၢကၠီဒီး ပှၢ်တုၤညါလၢ အဃံဖျါညါဝါဝါအံၤ ဒီးယချၢဃံတခီဒီး ပှၢ်ကိၢ်အူကိၢ်ကဲၤသွံၣ်လီၤညါရူၤရူၤန့ၣ်ဒၣ်အံၤဒုး ဒီးဘီၣ်သိၣ်ဖးဒိၣ်ဘီၣ်သိၣ်ဝံၤဘီၣ်သိၣ်နါတဒုန့ၣ်န့ၣ် ဟဲကညီၤထီၣ်ဘူးထီၣ် ဘူးထီၣ်ဘျီန့ၣ်န့ၣ် တၢ်တဲလၢဘျါမုၣ်ဖိတၢ်န့ၣ်န့ၣ် တၢ်ဆိကမိၣ်လၢသးပူၤနၤ အါ အိၣ်ဒီးယဖုသးပှၢ်ဘျါဖးဒိၣ်ဖုသးပှၢ်အိၣ်ဒံးတဂၤဧၢနၤ ဘၣ်ယၢၤထီၣ်ညီမံၤတစဲးဖိဧၢ တၢ်ဘျီညါအံၤဒုး ဘျါမုၣ်ဖိန့ၣ် တၢ်ကိးထီၣ်ညီဝဲဒၣ် ဖုဖးဒိၣ်ဘျါဖးဒိၣ်ကစၢ် ပှၢ်လံၤမုၣ်လိၣ်ဘၣ်ညီနတၢ်မၤစၢၤလၢတဘျီလီၤ လိၣ်ဘၣ်လီၤနတၢ်မၤစၢၤတဘျီလီၤ ဝံသးစူၤမၤစၢၤညီနလံၤမုၣ်မး ဖဲန့ၣ်ဒီးတၢ်တဲဝဲလၢဖုဖးဒိၣ် ဘျါဖးဒိၣ်တဒုန့ၣ်န့ၣ် ဟဲယူၤလီၤလၢ တၢ်တဲလၢ ဘျါမုၣ်ဖိတၢ်န့ၣ် အခီၣ်ထံးန့ၣ် ကၠိနၤ တၢ်လံၤမုၣ်ဧၢ နလိၣ်ဘၣ်မတၤလဲၣ် တဲဝဲနကွၢ်လီၤဝဲနလံၤခွါတဂၤအံၤန့ၣ် တဲဝဲအံၤ အစုဒ့လီၤလီၤခီၣ်ဒ့လီၤ လီၤလဲၤသွံၣ်ကပြုၢ်ပြိပာ်လံ မၤစၢၤက့ၤအဘီလီၤဝါလီၤဘီလၢာ်လံ အဃိဒီးမၤစၢၤက့ၤ ကွၢ်လၢနမၤစၢၤသ့န့ၣ် ဖုတၢ်တဲလၢဘျါဖးဒိၣ် ဘျါကၢ်နါဖုဖးဒိၣ်တဂၤန့ၣ်န့ၣ် ဟဲတုၤလီၤဖဲတၢ်ခီၣ်ထံးလီၤန့ၣ် တၢ်ဒဲးတံၢ်လီၤဝဲဒၣ်ဝဲဖးယီၤဆၢၣ်တဂၤန့ၣ် အချၢဃံဖီဖီသၢထံၣ်ဒီး တၢ်ဖူလဲၤလီၤဝဲဒၣ်စုဒ့တခီန့ၣ် စွါကနၣ်ဝံၤဒီး တၢ်သွံၣ်တၢၤတၢ်ပူၤလီၢ်လီၤန့ၣ် လီၤဘျါကယီကယီ တၢ်တဲဝဲတသွံၣ်လီၤလၢၤနီတစဲးလၢၤဘၣ် ချၢဃံန့ၣ်တသွံၣ်လီၤလၢၤဘၣ်. ဘျီန့ၣ်ဖုဖးဒိၣ်တဂၤန့ၣ် တၢ်တဲဝဲလံၤမုၣ်ဧၢ နကလိၣ်ဘၣ်တၢ်မၤစၢၤမတၤလဲၣ် ပှၢ်ဘီၣ်သိၣ်ဝံၤဘီၣ်သိၣ်နါတဒုန့ၣ်ဒုး ဟဲကညီၤလၢတၢ်ကပၤန့ၣ်ဒုး တမ့ၢ်နထံးတဒုလၢၤဘၣ်နၤ ဘီၣ်သိၣ်ဟဲကညီၤထီၣ်ဒီဒူၣ်တဝဲ ဝံၤဒီးဟဲဒီးဘီၣ်သိၣ်တၢ်ကဝဲၤဟဲဒီး တၢ်ဟိတၢ်ဃီနါဝံနါလဲၤလဲၤနၤ ဖုဖးဒိၣ်န့ၣ် တဲဝဲဒၣ် ဖုဖးဒိၣ်ဘျါကၢ်နါဖးဒိၣ်တဂၤန့ၣ် ကွၢ်လီၤဝဲဒၣ်ဖိအဝဲဖးယီၤဆၢၣ်မဲာ်န့ၣ် တဲဝဲဖိတၢ်လံၤခွါဧၢ နကခးဒံးဧါ နခးနၢၤဝဲလဲၣ် တၢ်ဒူၣ်အံၤဒုး တဲဝဲဖုဧၢ ဖးယီၤဆၢၣ်ကွၢ်ထီၣ်ဝဲဒၣ်ဘျါဖးဒိၣ်တဒုန့ၣ်မဲာ်န့ၣ် ဖုဧၢ အရ့ဒိၣ်ကတၢၢ်ဖဲတၢ်မဲာ်ညါဘီၣ်သိၣ်ဖးဒိၣ်ဝါဃးတဒုအံၤလီၤ. မ့ၢ်သံဒုန့ၣ် အပျဲၢ်ဖိရၢၢ်န့ၣ်ဒုး သံလၢကၠီလီၤ. မၤမ့ၢ်နၢၤ မၤမ့ၢ်တနၢၤဘၣ်ဒုး ပတနံၤညါဒုး ပကဝံထီၣ်နါထီၣ်ခဲလၢာ်လီၤ. အဃိန့ၣ်ဒီး ဖုဘျါဖးဒိၣ်တဒုန့ၣ် တဲဝဲတၢ်လံၤဖိဧၢ, ဖုမ့ၢ်သံဖဲတၢ်တဝီဒုး ဖုဘၣ်သ့ၣ်ဖုသံလီၤ. အဃိန့ၣ်ဒုး ဖုကတူၢ်သံသးလၢသုဂီၢ်. အဃိန့ၣ်န့ၣ် သုဝဲဒၣ်ဒီးတၢ်လံၤခွါန့ၣ် ချံၣ်ဆၣ်အိၣ်ဒံးတဘ့ၣ်ဘ့ၣ်ဒံးဧါနၤ, ဟ့ၣ်ဖုတဝဲ လီၤန့ၣ် တၢ်တဲလၢဖးယီၤဆၢၣ်န့ၣ် ချံၣ်ဆၣ်အိၣ်ဂ့ၤလွံၢ်ဘ့ၣ်နၤ, တၢ်ဟ့ၣ်လီၤဝဲဖုဘျါဖးဒိၣ်တဂၤန့ၣ်န့ၣ် အချံၣ်ဆၣ်တဘ့ၣ်, ဘျီန့ၣ် အဝဲတၢ်အိၣ်ဒံးသၢဘ့ၣ် ဆ့ၣ်ဝဲဒၣ်ဒုး တဘျီညါဒုး မ့ၢ်ဘၣ်ခးသံလိာ်သးဒုး ကခးဝဲ အဝဲအကစၢ်တဂၤ ဒီးကခးဝဲဒၣ်ဒီးတၢ်အဲၣ်တီမုၣ်တဂၤ, ဒီးကခးသံဝဲဒၣ်ဒီး ဖုဘျါဖးဒိၣ် ဘျါကၢ်နါတၢ်နါဖးဒိၣ်တဒုန့ၣ်တဂၤန့ၣ်လီၤ. အချံၣ်ဆၣ်အိၣ်ဒံးသၢဘ့ၣ်န့ၣ် ဖဲန့ၣ်ဘျီဒီး ဖုဖးဒိၣ်ဘျါကၢ်နါဖးဒိၣ်တဒုန့ၣ်န့ၣ် လဲၤမၤစၢၤဝဲဒၣ် အဝဲဖးယီၤဆၢၣ်ဒီး တၢ်အဲၣ်တီမုၣ်ဘျါမုၣ်ဖိတဂၤန့ၣ်လံ. တဲဝဲတၢ်လံၤဖိဧၢ, အိၣ်လၢဖုလီၢ်ခံအံၤ ဘီၣ်သိၣ်ဖးဒိၣ်တဒုန့ၣ် ဟဲညိဃီၤလံ တၢ်ဘျီညါဒုး, လၢဟဲညိဃီၤတုၤဝဲဒၣ်လၢဖုဖးဒိၣ်ဘျါကၢ်နါဖးဒိၣ်တဒုန့ၣ်အအိၣ်လီၤန့ၣ်, ဖုဖးဒိၣ်ဘျါကၢ်နါတဒုန့ၣ်န့ၣ် ကၠီၤထီၣ်ညါဘီၣ်သိၣ်ဝံၤဘီၣ်သိၣ်နါတဒုန့ၣ်လၢတၢ်ဖးဖီန့ၣ်, ဒီးတၢ်ဆဲးညါဝဲဒၣ်ဘီၣ်သိၣ်ဝံၤဘီၣ်သိၣ်နါတဒုန့ၣ်လၢချံၣ်ဆၣ်တဘျုး ဖးယီၤဆၢၣ်ဟ့ၣ်လီၤတဘ့ၣ်န့ၣ်န့ၣ်, ကၠီကနၤဒီး တၢ်တဲဝဲလီၤတဲာ်ဝဲဒၣ်ခံဂၤတဘျီဃီဖဲန့ၣ်န့ၣ်, ဖုဖးဒိၣ်တဂၤန့ၣ် လီၤတဲာ်ဒီးတၢ်သံညီဝဲဒၣ်န့ၣ်, ဒီးဘီၣ်သိၣ်ဝံဘီၣ်သိၣ်နါဖးဒိၣ်တဒုနာ်က့ လီၤတဲာ်ဒီး လီၤကမူၣ်လီၤခဲ လီၤကမူၣ်လီၤကရဲလၢကၠီဘျီန့ၣ် ဝ့ၢ်လၢအလီၢ်ခံဘီၣ်သိၣ်ဝံဘီၣ်သိၣ်နါမုၣ်အံၤ တၤဟိဝံတၤဟိနါ တၤဃီၤဝံတၤဃီၤနါရၢၢ်နာ်က့ လီၤဘှံးဝဲလၢကၠီဖဲန့ၣ် ဒီးတၢ်ဘျီဒီးဖးယီၣ်ဆၢၣ်ဒီးက့ၤလံနၤ, မူၤထီၣ်ဒီးအဝဲဒၣ်ဘျါမုၣ်ဖိတဂၤန့ၣ် အစုဒ့တခီန့ၣ် က့ၤလီၤလံ တဲဝဲ, က့ၤမးကူမးကူပှၢ် ဖးယီၣ်ဆၢၣ်န့ၣ် အစုဒ့ဒီးပှၢ်ပူၤလီၢ်ဖးလဲၢ် အချၢဃံနၤပူၤလီၢ်ဖးလဲၢ်တကိးနၤ, မၤပ့ၣ်လီၤဝဲနၤ, က့ၤဝဲဒၣ်က့ၤခံဂၤန့ၣ်န့ၣ် က့ၤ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  တၢ်တဲဝဲလၢဘျါမုၣ်ဖိတဂၤန့ၣ် နာ်က့ဒီး မၤတၢ်သ့ကယီကယီယဲ, တၢ်ဖီၣ်ထီၣ်ဝဲဒၣ်အဝဲဒၣ်လၢ သ့ၣ်ဂံၢ်ဝၣ်စဲအပျံၤမုၢ်ပျံၤဖီ အတၢ်ဘံထီၣ်ဝဲဒၣ် တၢ်စံၣ်လီၤန့ၢ်ဝဲဒၣ်လၢ အဝဲဖးယီၣ်ဆၢၣ်အလိၤန့ၣ်န့ၣ်, ဖဲန့ၣ်ဝံၤဘျီဒီး တၢ်တဲလၢဖးယီၣ်ဆၢၣ်အစုဒ့လၢအဝဲအသွံၣ်ပူၤလီၢ်အပူၤလီၢ်ရၢၢ်န့ၣ် ဘျိၣ်က့ၤဘျါက့ၤအချၢဃံနာ်က့ ဘျိၣ်က့ၤဘျါက့ၤလၢကၠီ က့ၤလံနၤ တၢ်ခံဂၤန့ၣ်ဒုး ဖးယီၣ်ဆၢၣ်ဒီးဘျါမုၣ်ဖိန့ၣ်က့ၤလံ, က့ၤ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 တုၤလၢ ပှၤသဝီဘျီဒီး ဝ့ၢ်ပှၤသဝီရၢၢ်န့ၣ် ပှၤသဝီဖိရၢၢ်န့ၣ် တဲဝဲဝ့ၢ်သုလီၤမၢ်ယ့ၢ်တၢ်လီၤနၤ, ဖးယီၣ်ဆၢၣ်ဧၢ နလဲၤသံ နလဲၤဘီက့ၤမုၢ် နလဲၤတယူၤဖံဘါ နလဲၤသံ နလဲၤက့ၤဖျီ နလဲၤက့ၤလၢပျုၤပူၤဆံးယံာ်လံ, နလီၤမၢ်တၢ်ဒုးဖးယံာ်ဖးစၢၤညါလဲၣ်ဒၣ်အံၤဒုး ဟ့နၤ, နဟဲက့ၤကွဲဒီးမတၤမုၣ်မတၤဂီၤတဂၤလီၤ ဝ့ၢ်နၤ, ဖါတံၢ်တဂၤန့ၣ် တၢ်ဟဲစံၣ်လီၤညါတူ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  တၢ်တဲဝဲ, ပှၤ ဖိဒိၣ်ခွါဖးယီၣ်ဆၢၣ်ဧၢ နတၢ်အဲၣ်တီမုၣ်ဧါ နမါဟီဧါ နလီၤမၢ်ညါတဘျုးနံၣ်တဘျုးလါညါလီၤလဲၣ်နၤအံၤ, ဖးယီၣ်ဆၢၣ်တဲဝဲ အၢ တံၢ်ဧၢ တၢ်ဂၤန့ၣ် နဖိဒိၣ်မုၣ်နၤ, ဒီးတဲနၤဂ့ၢ်ကျိၤဒံးဘၣ်ခဲအံၤဒုး, တဲလီၤနၤ နဖိဒိၣ်မုၣ်ယါန့ၣ်ဒီးဝံၤလီၤနၤ, အၢ န့ၣ်ဘျီဒီးပှၤသဝီဖိဒီသဝီန့ၣ် ဟဲစံၣ်ဟဲကွၢ်ဝဲဒၣ်ဖးယီၣ်ဆၢၣ်လီၤမၢ်န့ၣ် ပှၤဆိကမိၣ်လၢဖးယီၣ်ဆၢၣ်သံလံဟီ, ပှၤမၤဘူၣ် ပှၤမၤဘူၣ်ပှၤမၤဘါထီၣ်ဝဲဖးယီၣ်ဆၢၣ်ဝံၤလၢထးဃဲဃဲလံ, ဖဲန့ၣ်ဘျီဒီးဖးယီၣ်ဆၢၣ်ဟဲက့ၤက့ၤလၢလီၢ်ခံန့ၣ် ပှၤကၠီၣ်ထံ ပှၤသဝီဖိကျါကၠီၣ်ထံသးဒီသဝီန့ၣ်, ဖဲန့ၣ်ယံာ်ထီၣ်ယံာ်ထီၣ် ဟဲက့ၤအိၣ်ယံာ်ထီၣ်တစဲးလီၤဒီး ဖးယီၣ်ဆၢၣ်န့ၣ် တဲက့ၤဝဲဒၣ်ပှၤသဝီဖိကျါန့ၣ် အဂ့ၢ်လၢ သးမါန့ၣ် ကဲဝဲဒၣ်ဘျါမုၣ် ဘျါမုၣ်တဝဲ, ဘျါမုၣ်ဖိ, တမ့ၢ်ဒၣ်ပှၤကညီဒ်သိးနၤပှၤကလုာ်ဘၣ်, ကဲဝဲဒၣ်ဘျါလီၤ အဝဲဒၣ်န့ၣ် အမိၢ်အပၢ်န့ၣ်လၢဘျါလီၤနၤ, နာ်က့အမိၢ်အပၢ်န့ၣ်သံလံ, အဝဲဒၣ်န့ၣ် ထိၣ်ကဲထီၣ်လၢပှၤကညီသ့အဃိန့ၣ်ဒီး တုၤမ့ၢ်လၢအအဲၣ်ဘၣ်ယၤဘျီန့ၣ် တၢ်ထိၣ်ကဲထီၣ်က့ၤသးလၢဘျါတသ့လၢၤဘၣ်, ထိၣ်ကဲထီၣ်က့ၤသးလၢပှၤကညီတခါလီၤ, ထိၣ်ကဲထီၣ်က့ၤသးလၢဘျါတသ့လၢၤဘၣ်, တဘျီညါဒုးကဲထီၣ်က့ၤလၢပှၤကညီလံအဃိန့ၣ်ဒီး တၢ်အဲၣ်ဘၣ်ယၤလံဒီး ယအဲၣ်ဘၣ်က့ၤအီၤဘျီဒီး တဘျီညါဒုးတယံာ်ဘၣ်ဒီး ပကတ့သးဖျီသးအံၤလီၤနၤ, ဖဲလီၤပှၤသဝီဖိသ့ၣ်တဖၣ်န့ၣ် တဲဝဲဒၣ် ကွၢ်လီၤဝဲဒၣ်ဖးယီၣ်ဆၢၣ်မဲာ်န့ၣ် တဝဲဖိဒိၣ်ခွါဧၢ တဘၣ်ကိၢ်ဘၣ်ဂီၤတနီတမံၤတဂ့ၤ, မ့ၢ်ဘၣ်ဃးလၢတၢ်တ့တၢ်ဖျီအဂီၢ်န့ၣ် ထုးထီၣ်လၢနကျိၣ်နစ့နီတဘးတဂ့ၤ, ပှၤဝဲဒၣ်အံၤနာ်က့တဘျီညါဒုး ထိးထီၣ်တီၤထီၣ်ရုရုလီၤနၤ, ပှၤဖဲန့ၣ်န့ၣ် တၢ်တဲလၢဖးယီၣ်ဆၢၣ်ဖျီသးတ့သးဖျီသးလံနၤ, လၢဖးယီၣ်ဆၢၣ်တ့သးဖျီသးအဆၢကတီၢ်န့ၣ်န့ၣ် ပှၤအိၣ်တဂၤ ကွၢ်ဝဲဒၣ်ဖးယီၣ်ဆၢၣ်တမုာ်ဘၣ်တဝဲ, ဖဲဖးယီၣ်ဆၢၣ်တ့သးဖျီသးဆၢကတီၢ် အီဒၣ်မူၤထီၣ်ဆၢကတီၢ်န့ၣ်န့ၣ်, ဒီးဘျါမုၣ်ဖိတဂၤနာ်က့ဒုး တၢ်တဲလၢပှၤအိၣ်တဂၤန့ၣ် ကွၢ်ဂ့ၤဝဲဒၣ်လၢဖးယီၣ်ဆၢၣ်အမါဘျါမုၣ်ဖိတဂၤန့ၣ် တၢ်ဟဲခးဝဲဒၣ်ချံၣ်တဘ့ၣ်နၤ တၢ်တဲဝဲ, တၢ်ဆ့ထီၣ်ညါချံၣ်ဆၣ်တတိၣ်န့ၣ် ခးဝဲလိၤလိၤဝဲဒၣ်လၢဖးယီၣ်ဆၢၣ်အသးပူၤန့ၣ်, ခးဃီညါဆွံလၢပှၤကမျၢၢ်မဲာ်ညါန့ၣ် ဆွံဒီးတၢ်တဲဝဲလၢ ချံၣ်ဆၣ်တဘ့ၣ်န့ၣ် လဲၤဘၣ်တီတီ ဖးယီၣ်ဆၢၣ် အပၢ်ဟ့ၣ်အီၤဖဲတဘိန့ၣ် အဖဲသၣ်တတိၣ်န့ၣ်န့ၣ် ခရံကနၤန့ၣ်, ဖးယီၣ်ဆၢၣ်အဖဲသၣ်တတိၣ်န့ၣ် သဲၣ်ဖးခွါကနၤ, ဖဲန့ၣ်ဒီးဖးယီၣ်ဆၢၣ်န့ၣ် ရ့းလီၤဖူလီၤတၢ်တဲဝဲ, ဖးယီၣ်ဆၢၣ်ရ့းလီၤဘျီန့ၣ်န့ၣ် တၢ်တဲဝဲပှၤသဝီဖိကျါန့ၣ်ဒုး ပှၤကွၢ်ဃီၤလၢပှၤခးဝဲဒၣ်ဖးယီၣ်ဆၢၣ်တဂၤန့ၣ်ဒီးချံၣ်တဂၤန့ၣ်န့ၣ်, ပှၤလူၤတရီးဝ့ၢ်ဝီၤ ပှၤလဲၤဖီၣ်တံၢ်အီၤချုးလံ ဖဲန့ၣ်ဘျီဒီး ဖးယီၣ်ဆၢၣ်အမါန့ၣ် ဆ့ၣ်နီၤဟီၣ်လံနၤဧၢ, တၢ်ဘျီညါန့ၣ်ဒုး ပှၤလၢအခးတၢ်တဂၤန့ၣ်ဒုး နံၤညါဟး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 န့ၣ် နံၤဝဲဆၣ်သးအံၤနၤ, ဆိကမိၣ်ဝဲဒၣ်လၢဖးယီၣ်ဆၢၣ်ဒုးသံလံ, ဝဲဒၣ်ဒုးချံၣ်ဆၣ်နုာ်လီၤလၢအသးပူၤဒုး, လိၤလိၤနသးဝဲဒုးန့ၣ် နသံအနၤအံၤဒုး, တကၠိဖိလီၤနၤ, တၢ်တဲလၢဖးယီၣ်ဆၢၣ် အမါဝဲဒၣ်လၢ ဘျါမုၣ်ဖိတဂၤန့ၣ်ဟီၣ်, ဒီးပှၤသဝီဖိတကျါန့ၣ်ဒုး ပှၤ သူၣ်ကိၢ်သးဂီၤဝဲန့ၣ်ဒုး ပှၤတသီၣ်နီတဂၤလၢၤဘၣ်န့ၣ် ပှၤလဲၤဖီၣ်ဟုဖီၣ်လဲၤထီၣ်ဖးယီၣ်ဆၢၣ်လီၤ ပှၤဟီၣ်ဒီးဒီဖှဲးန့ၣ် ဖဲန့ၣ်ဒီးဖးယီၣ်ဆၢၣ်နာ်က့အသွံၣ်လီၤလံ တၢ်တဲဝဲ, ဘၣ်ဒၣ်ဖဲသၣ်တတိၣ်န့ၣ် သဲၣ်ဖးခွါနာ်က့န့ၣ် တၢ်တဲဝဲချံၣ်ဆၣ်နုာ်လီၤဒံး တစဲးဖိကဘၣ်ဝဲဒၣ်ဖဲ နုာ်လီၤတစဲးဖိလၢ နုာ်ဒ်သိးနသွံၣ်ထီၣ်ဒ်န့ၣ် တၢ်တဲဝဲတတုၤလၢအသးတဝၢ်ဘၣ်, နုာ်ဝဲဒၣ်ဖဲဘ့ၣ်ခိလီၤ. ဖဲန့ၣ်သွံၣ်လီၤတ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 ပျၢ်ဖိလီၤန့ၣ် တၢ်တဲလၢဖးယီၣ်ဆၢၣ်နီၣ်ထီၣ်က့ၤအသး ဆ့ၣ်တုၤလၢပှၤသဝီဖိပှၤကမျၢၢ်ဖိဟီၣ် ဂဲၤဆၢထၢၣ်နီၤဟီၣ်တပီၢ်ပီၢ်လီၤန့ၣ်, တၢ်တဲလၢဖးယီၣ်ဆၢၣ်န့ၣ် ဂဲၤဆၢထၢၣ်ဆ့ၣ်နီၤညီခွါကနၤ, ဖဲန့ၣ်ဝံၤလီၤဒီး ပှၤသဝီဖိကျါန့ၣ်ဒုး ကၠီၣ်ထံအသးဒီဝ့ၢ်ဒီဖှဲးအ့လီၤနၤ, ပှၤနံၤထီၣ်ဝဲၤထီၣ် နံၤဝဲၢ်ပျီၢ်ကဒီထီၣ်က့ၤနၤ သူၣ်ခုသးခုထီၣ်က့ၤလၢ ဖးယီၢ်ဆၢၣ်န့ၣ် မူထီၣ်ကဒါက့ၤ တၢ်တဲဝဲ, မ့မ့ၢ်လၢပှၤသးတမုာ်သူၣ်တမုာ်ဝဲဒၣ် အဝဲဖးယီၢ်ဆၢၣ်တဂၤန့ၣ်ဒုး ပှၤဟဲမူထီၣ်လၢဖးယီၢ်ဆၢၣ်အိၣ်လံနၤ, ဖးယီၢ်ဆၢၣ်တဲဝဲနၤအံၤန့ၣ် နသူၣ်အၢသးသီညါတဘၢဘၢလၢဘၣ်မနုၤဃိလဲၣ်နၤ, ဖဲန့ၣ်န့ၣ်တၢ်တဂၤန့ၣ်တဲဝဲဒၣ်, ယကွၢ်ဂ့ၤနမါတဲဝဲ, ယကွၢ်ဂ့ၤနမါ ယဆိကမိၣ်သးလၢယခးသံနၤ နမ့ၢ်သံဝံၤဒီး ယကအဲၣ်က့ၤနမါဒီး, ယခးနၤနတသံဒီးနၤတဂၤအံၤဒုး, ဖဲန့ၣ်ဖးယီၢ်ဆၢၣ်တဲဝဲဒၣ် ဒ့ခွါဧၢ နၤနညါဘီၣ်ဒံး, နမၤသံနကၠီန့ၢ်ဘၣ်နၤ, နကၠီကဘၣ်မၤသံက့ၤနၤလီၤတဘျီညါဒုး, ပှၤဖဲန့ၣ်ဒုး ပှၤကၠီၣ်ထံသးဒီဝ့ၢ်ပှၤတသီၣ်လၢၤဒီးဘၣ်နၤ, ဖဲန့ၣ်ဒီးပှၤသဝီဒီသဝီန့ၣ် ပှၤတသီၣ်လၢၤဘၣ်. ဖးယီၢ်ဆၢၣ်ဖီထီၣ်ဝဲဒၣ် ဒီတဘ့ၣ်ဃီလၢအယီၢ်ဒ့လိၤလၢအ့ၣ်အ့ၣ်တဘ့ၣ်န့ၣ်န့ၣ်, ဖီထီၣ်ဝဲဒီတဘ့ၣ်န့ၣ်, ယူၤစှီၤလီၤဝဲဒၣ်တၢ်ပိာ်ခွါလၢဟဲခးအီၤဒီးချံၣ်တဂၤန့ၣ်န့ၣ်, အခိၣ်သူန့ၣ်န့ၣ် ဘျီဒီးပှၤသဝီဖိဒုးကွၢ်တဘူၣ်ဘၣ်နၤ ပှၤဘံၣ်လီၤပှၤမဲာ်ကိးဂၤဒဲးပြးကနၤဝဲန့ၣ်ဒုး ပှၤဆိကမိၣ်လၢ ဖးယီၢ်ဆၢၣ်ဒုးကိးဝဲဒၣ်ပှၤဖးန့ၣ်ကိာ်ဘိလံဝဲဒုး, ဖဲန့ၣ်ဒီးဖးယီၢ်ဆၢၣ်န့ၣ် ကိးပသူထီၣ်လၢကလုၢ်ဖးဒိၣ်န့ၣ်, နကကူၣ်သံယၤတဘျီဘျီဒံးဧါနၤ, နအဲၣ်ဒိးကူၣ် နကကူၣ်သံပှၤကညီတဘျီဘျီဒံးဧါ, နမ့ၢ်အဲၣ်ဒိးကူၣ်သံပှၤကညီသီတဘျီန့ၣ် ကကိးဝဲနကိာ်ဖဲလီၤနၤ, ပှၤဘံၣ်ဒီးပှၤမဲာ်ဒိးထီၣ်ဒီးတစဲးဖဲန့ၣ် တၢ်တဂၤန့ၣ်တဲဝဲ အၢ ဝံသးစူၤလီၤနၤ ဖးယီၢ်ဆၢၣ်ဧၢ ဝံသးစူၤလီၤ, ယဟးမၤသံပှၤကညီနီတဘျီလၢၤဘၣ်, ယတဟးမၤပှၤကညီနီတဘျီလၢၤဘၣ်, စးထီၣ်မုၢ်တနံၤညါအံၤဒီးဆူညါန့ၣ် ယအၢၣ်လီၤဝဲဒၣ်လၢသဝီဖိသ့ၣ်တဖၣ်အမဲာ်ညါလီၤ. ပှၤလၢကွၢ်လၢမ့ၢ်လၢယမ့ၢ်ဟးမၤကမၣ်တၢ်တမံၤမံၤန့ၣ် ကွၢ်ဖဲတၢ်ကဘၣ်ယၤတမံၤမံၤဒီး ပှၤမ့ၢ်မၤသံဝဲယၤန့ၣ် ကမၤသံဒၣ်ဝဲယၤ, တဘၣ်နီတမံၤဘၣ်နၤ. ယမ့ၢ်ဟးမၤတၢ်မံၤမံၤန့ၣ် ပှၤမ့ၢ်ကူၣ်သံယၤဒီး ပှၤမ့ၢ်မၤသံယၤန့ၣ် ကမၤသံဒၣ်ဝဲ. ဖဲလီၤဒီး ဖးယီၢ်ဆၢၣ်န့ၣ်သးလီၤက့ၤနၤ တမၤအီၤလၢၤဘၣ်. ဖးယီၢ်ဆၢၣ်ကျီလီၤဝဲဒၣ်ခိၣ်သၣ် ကျီဝဲဘၣ် တၢ်ကျိးလၢဒီကနူၤဘၣ်ဟီ, တၢ်ကျိးလီၤဝဲဒၣ်ပှၤတဂၤန့ၣ် ခိၣ်သၣ်ဃံန့ၣ်ဒီးဒီကနူၤန့ၣ် ထးကနၤတထံၣ်ဒီး သွံၣ်လီၤညီတစဲးနၤန့ၣ်ဒုး, ခိၣ်သၣ်ဃံတဲာ်တကိးသွံၣ်လီၤကပြုၢ်နၤ ဟဲက့ၤလီၤလၢတၢ်ခီၣ်ထံးဘျီန့ၣ် ပှၤသဝီဖိတနီၤနီၤဒုး သးပှံၢ်ထီၣ်ဝဲဒၣ်ပှၤလၢအလဲၤခးဝဲဒၣ် ဖးယီၢ်ဆၢၣ်တဂၤန့ၣ်န့ၣ် ဟဲက့ၤလီၤတၢ်ခီၣ်ထံး ပှၤသဝီဖိဖါတံၢ်တနီၤဒီး ပှၤသူၣ်စၢ်သးဘီၣ်တနီၤထိတပျုာ်ဝဲဒၣ်န့ၣ် တၢ်တဲလၢပှၤဖါန့ၣ်န့ၣ် မဲာ်ပိာ်ခါပိာ်ခိၣ်ဝ့ၤနၢ်ဝ့ၤကလၢ်နၤ. ဖဲလီၤဒီး ဖးယီၢ်ဆၢၣ်ဘၣ်ပြဲးကဒါဒီး အၢ မၤယါန့ၣ်တဂ့ၤ, ပှၢ်နၤ, မၤကန့ၣ်ဆါန့ၣ်ဘၣ်လံနၤ န့ၣ်ထံၣ်အကျိးခိၣ်ဒီးဃဲဒီကနူၤတထံၣ်န့ၣ်န့ၣ် ခိၣ်သၣ်ဃံပိာ်တက့ၢ်လံအဃိန့ၣ်ဒီး ဘၣ်လံဘၣ်လံမၤလၢယါန့ၣ်တဂ့ၤ. တၢ်တဂၤန့ၣ်န့ၣ် ဆ့ၣ်နီၤဟီၣ်တၢ်ဘါလီၤညီပှၤကညီတဂၤ တဂၤတဂၤဖဲန့ၣ်ဘျီဒီး ဖဲန့ၣ်ပှၤဖျီဝဲဒၣ်ဖးယီၢ်ဆၢၣ်ဒီးအဝဲ ဘျါမုၣ်ဖိတဂၤန့ၣ်လံနၤ. ပှၤဖျီဝဲဒၣ်ဖဲန့ၣ်ဘျီဒီး တၢ်အီၣ်အိၣ် အီၣ်ဝဲဒၣ်မိာ်ဖဲန့ၣ်န့ၣ် ဖျီသးတ့သးဖျီသးအိၣ်မုာ်ဆိးပၢၤဘျီန့ၣ်န့ၣ် တၢ်တဲလၢဖးယီၢ်ဆၢၣ်န့ၣ်န့ၣ် ပှၤဆါဝဲဒၣ်နာ်က့န့ၢ်ဂ့ၤမး တဘျီညါန့ၣ်ဒုး ပှၤတၢ်တဲလၢအမါ ဘျါမုၣ်ဖိတဂၤန့ၣ်န့ၣ် ပှၤတဲတၢ်တထံၣ်န့ၣ် ကိၣ်တဝံၣ်ဘၣ်နာ်က့ မ့ၢ်တဲလၢအကိၣ်တလိၣ်ဝံၣ်မးန့ၣ် ပှၤပှ့ၤညါဖဲန့ၣ် အလိၣ်တဆံဒၣ်ဒဲးန့ၣ် စးထီၣ်ဖဲန့ၣ် ဖးယီၢ်ဆၢၣ်န့ၣ် ထိးထီၣ်တီၤထီၣ်ရုရုအိၣ်လၢသဝီတဖျၢၣ်န့ၣ် အပူၤလၢန့ၣ် မၤဘူၣ်မလီၤဒဲးလၢပှၤဖှီၣ်ဖိယာ်ဖိ ပှၤမုၣ်ကမဲကလၢ်နၤ. ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လီၤန့ၣ် ဖးယီၢ်ဆၢၣ်န့ၣ် အိၣ်မုာ်အိၣ်ဆိးပၢၤဘၣ်ဒီးအမါဒီး ဘျါမုၣ်ဖိတဂၤန့ၣ်လီၤဒီး ပှၤသဝီဖိဖဲန့ၣ်န့ၣ် အိၣ်မုာ်ဆိးပၢၤဘၣ်လီၤ. တၢ်တဲဝဲလၢတၢ်လၢပျၢၤဖိတယုၢ်န့ၣ် ကတၢၢ်ဝဲဖဲလီၤနီၤ. စံးဘျုးဘၣ်က့ၤဝဲဒၣ် ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါလၢ ကနၣ်ယတၢ်လၢပျၢၤဒီးဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ် တၢ်ဘျုးတၢ်ဖှိၣ်ကိးဒံနီၢ်ဂၤဒဲးလီၤနီၤ. စံးဘျုးဘၣ်သု, မ်သုကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါနၢၤဒုၣ်နၢၤဒါတၢ်သုဝဲကိးဒံနီၢ်ဂၤဒဲးတက့ၢ်. တၢ်ဘျုးနီၤ.